FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါညါဒ်ပတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါဒီး ပကဟဲတဲကဒီးလၢ မိၤဆိတဖျၢၣ်နၤနီၤ. မိၤဆိတဂၤအံၤန့ၣ်နီၤ ဘၣ်တၢ်ယုၢ်နၢမံၤလၢ မိၤဆိဖါတီၤပျၢ်, မိၤဆိဖါတီၤပျၢ်နၤနီၤ. အဃိန့ၣ် တၢ်တဲတဖျၢၣ်န့ၣ် ဟဲခီဖျိသးလၢ ပဒီပုၢ်ဝဲၢ်ခွါတဂၤ, ဘၣ်ဆၣ်သနာ်က့ဒီး ပကိးဝဲဒၣ်အမံၤအသၣ်တအဲၣ်ဒၣ်ဘၣ်နီၤ, ခီဖျိလၢဘၣ်သးအုးဝဲဒၣ်လၢတၢ်တဲမ့ၢ်တမုာ်ဘၣ်, တၢ်တဲမ့ၢ်ကၠီၤမုၢ်ဒုဒီး ဘၣ်သးပှၤကတဲဆူးတဲဆါဘၣ်ဖိးဝဲဒၣ်နၤနီၤ. အဃိန့ၣ် ပနၢ်ပၢၢ်လီၤ ပှၤကနီၣ်ဒၣ်အါဂၤဒီးအါမံၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဝဲဒၣ်တဖျၢၣ်နီၤ, ပှၤသဝီတဖျၢၣ်န့ၣ် အိၣ်သူၣ်လီၤသးလၢ ကစၢၢ်ခိၣ်ကလိကျါလီၤ. တၢ်တဲဝဲဒၣ်ဖဲန့ၣ်ဆၢကတီၢ်ခါန့ၣ် ဘၣ်ဃးလၢတၢ်လဲၤထီၣ်လဲၤထီဒုတအိၣ်ဒံးဘၣ်နီၤ. နကွၢ်လၢမုၢ်နုာ်ဒီး ပှၤလဲၤလဲၤ နကွၢ်လၢမုၢ်ထီၣ်လဲၤလဲၤလီၤ. အဃိန့ၣ် နကဘၣ်လဲၤလၢပှၤဒူပှၤသဝီဃၣ်ဃၢၤန့ၣ် ပှၤတဲဝဲဒၣ်နကဘၣ်လဲၤန့ၣ် 2 သီကျဲ, နမ့ၢ်ဟဲက့ၤကဒီး 2 သီကျဲနၤနီၤ. အဃိန့ၣ် သဝီတဖျၢၣ်န့ၣ် အက့ၢ်အဂီၤအိၣ်တၢ်လၢ တမ့ၢ်သဝီကရံၣ်ကရံၣ်ဘၣ်နီၤ. သဝီန့ၣ် တၢ်တဲဝဲဒၣ်ဖးထီညါက့, ဖးထီနာ်က့သ့ၣ်န့ၣ် ပှၤဟံၣ်ပှၤဃီန့ၣ် ကအိၣ်တၢ်ဖဲန့ၣ် အဖျၢၣ် 20 ဘျဲၣ်ဘျဲၣ်အံၤလီၤ. အဃိန့ၣ် ရဲၣ်လီၤသးတဖျၢၣ် တဖျၢၣ်တဖျၢၣ်တဖျၢၣ်နၤ, ပှၤဘၣ်တဖျၢၣ်ဖျၢၣ်န့ၣ် ကၠီၤကၠိလိာ်သးဖးယံာ်ညါက့နၤ, ဖဲတၢ်ဘၢၣ်စၢၤဖဲလီၢ်ခံသ့ၣ်မတၤ, တၢ်သူၣ်တၢ်ဖျးအီၣ်ဒ်မုၢ်သၣ်မံၤနီၢ်ဝါတပီၢ် တၢ်နၢမူနၢဆှီ တစဲးဖိတမှဲးဖိအိၣ်က့ တၢ်မၤမဲာ်လၢတၢ်ကတီၢ်ထံးတကန့ၣ်နီၤ, ဘၣ်လၢပှၤကတီၢ်ထံးအီၤန့ၣ် တနီၤနီၤန့ၣ် ပှၤမၤအီၣ်ဃုာ်မၤအီၣ်သံး, ပှၤမၤအီၣ်စှၤဒီး ပှၤတၢ်တဲဒၣ်တထံၣ်ကီကီယံၤဘၣ်နီၤ, ပှၤကညီလၢကစၢၢ်ခိၣ်ကလိကျါန့ၣ်. အဃိန့ၣ် ဖဲသဝီတဖျၢၣ်အပူၤန့ၣ်နီၤ အိၣ်ကဒီးဒီးမိၤဆိကဒီးတဂၤက့နီၤ. မိၤဆိတဂၤန့ၣ် ဘၣ်တၢ်ကိးမံၤလၢ မိၤဆိဖါတီၤပျၢ်, မိၤဆိဖါတီၤပျၢ်နီၤနီၤ. တၢ်လၢမိၤဆိဖါတီၤပျၢ်အံၤ ပှၤဘၣ်ဃးလၢဃုအီၣ်တၢ်တကပၤန့ၣ်နီၤ ဖျဲးဂ့ၤမး တၢ်ကူၣ်ဘၣ်ကူၣ်သ့န့ၣ် မ့ၢ်လဲၤထီၣ်ပှၢ်ပူၤတဘျီဘျီန့ၣ်နီၤ အါတက့ၢ်လၢဟဲက့ၤကၠီၤဝဲဒၣ်တၢ်မံၤလၤညါလီၤ. မ့ၢ်တဟဲက့ၤကၠီၤတၤဃိဘၣ် ဟဲက့ၤကၠီၤတၤဃီၤ, မ့ၢ်တဟဲက့ၤကၠီၤတၤဃီၤဘၣ် ဟဲက့ၤကၠီၤထီမံၤ. အဃိန့ၣ် ဟဲက့ၤကၠီၤဝဲဒၣ်မးမးလီၤ. မ့ၢ်အါတက့ၢ်ပှၤတဂၤန့ၣ် လဲၤအီၣ်ပှၢ်ဆူၣ်က့နီၤ, လဲၤဃုအီၣ်ဃာ်တၢ်န့ၣ်, မ့ၢ်လဲၤဝဲဒၣ်ဘျီဘျီန့ၣ်နီၤ အစှၤကတၢၢ်ဖဲန့ၣ် 2 သီ 3 သီန့ၣ် စှၤကတၢၢ်လီၤ. ဘၣ်ဘျီဘျီန့ၣ် လီၤမၢ်လၢဒီဒီနွံ ဟဲက့ၤပၢၢ်ထီၣ်ဝဲဒံး. ဘၣ်တဘျီတခီၣ်န့ၣ်နီၤ တၢ်မၤတမ့ၢ်ထီဘိဘၣ်, တဘျီတခီၣ်န့ၣ် လဲၤဃုအီၣ်ဃာ်တၢ်န့ၣ်နီၤ အယံာ်ကတၢၢ်န့ၣ် ပၢၢ်တုၤလၢဒီလါဒီလါညါ. အဃိန့ၣ် မ့ၢ်ဘၣ်ဃးလၢတၢ်အူတၢ်ပီဒီး ပှၤတဂၤန့ၣ် သ့ယဲၢ် တသ့ဒိၣ်သ့ဆံးနီၤ. အဃိန့ၣ်နီၤ အလဲၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ ခီဖျိလၢအပၢ်. အဃိန့ၣ် မိၤဆိဖါဝဲဒၣ်ဖါတီၤပျၢ်န့ၣ်နီၤ တၢ်ဖဲအပၢ်အိၣ်မူဒံးခါန့ၣ် အပၢ်သိၣ်လိအီၤဘၣ်ဃးတၢ်ကူၣ်ဘၣ်ကူၣ်သ့ တၢ်ခးကျိခးဝး ဘၣ်ဃးတၢ်အူတၢ်ပီသ့ၣ်မတၤန့ၣ်နီၤ အပၢ်သိၣ်လိအီၤနီၤ ပၢၢ်တုၤလၢအပၢ်ခိၣ်လီၤဘၢန့ၣ်လီၤ. အဃိန့ၣ် အပၢ်ခိၣ်လီၤဘၢဒီး အဝဲန့ၢ်ဝဲဒၣ်အပၢ်န့ၣ် တၢ်ကူၣ်ဘၣ်ကူၣ်သ့ဒီဒူၣ်ညါ. အဃိန့ၣ် ပှၤတဂၤန့ၣ် ကဲဒၣ်ဖိသၣ်ခွါလီၤ. အသးနံၣ်ဒ်ထဲလဲၣ်ထဲလဲၣ်ဒီး ပှၤတတဲဖျါဝဲက့ဘၣ်နၤ. တၢ်န့ၣ် ဘူးထီၣ်လၢ 28, 29 ဘူးထီၣ်လၢ 30 ညါက့ ဘၣ်ဒီးတဲအဖိစၢ်န့ၣ်နီၤ. မ့မ့ၢ်လၢအပုၢ်အဝဲၢ်ဒီး မ့ၢ်အအိၣ်တအိၣ် ပှၤတတဲဖျါယံၤဘၣ်, ပှၤတဲဖျါဖဲဝဲဒၣ်မိၤဆိဖါတီၤပျၢ်တဂၤန့ၣ်လီၤ. ခီဖျိဘၣ်မံၤဟူသၣ်ဖျါယၤလၢဖဲသဝီတဖျၢၣ်အပူၤန့ၣ်. အဃိန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီ ပှၤဒူဖိတဝီဖိသ့ၣ်တဖၣ်န့ၣ် အဲၣ်လိာ်သးဂ့ၤမးနီၤ. ပကတဲမးလၢ မ့ၢ်လီၤဘၣ်တၢ်ကိၢ်တၢ်ဂီၤ မ့ၢ်အီၣ်မ့ၢ်တသ့အီၣ်မ့ၢ်တသ့ဘၣ်ဒီး မ့ၢ်လဲၤဃ့တၢ်မၤစၢၤဒီးပှၤမၤစၢၤ, မ့မ့ၢ်အဘုသးတဂၤတပူၤ တၢ်ဒိးတဂၤဒ့ခံဒ့ တသ့ဖဲသ့န့ၣ် ပှၤကညီလၢညါန့ၣ် အဲၣ်သးဂ့ၤမး. အဃိန့ၣ် တၢ်တဲဖဲသဝီတဖျၢၣ်ပူၤန့ၣ်စ့ၢ်ကီးန့ၣ် အိၣ်ကဒီးအနီၢ်ဒီမါဝၤခံဂၤယ့ၤ, အမါန့ၣ်ဘၣ်တၢ်ကိးမံၤလၢ နီၢ်ဆၢၣ်ကုာ်, နီၢ်ဆၢၣ်ကုာ်နၤနီၤ. ပှၤမံၤတဖျၢၣ်ကနၣ်ဖးမုာ်ညါနီၤ နီၢ်ဆၢၣ်ကုာ်နၤနီၤ. အဃိန့ၣ် တၢ်တဲဝဲနီၢ်ဆၢၣ်ကုာ်န့ၣ် ကဲညါပှၢ်ဒိးန့ၢ်ဝဲဒၣ် ဝဲဒၣ်ပကတဲမးဖါတီၤပျၢ်တဂၤန့ၣ်နီၤ, ဝဲနီၢ်တဂၤန့ၣ် အဖိန့ၣ်အိၣ်တဂၤလံနီၤ. အဖိခွါန့ၣ်ခဲန့ၣ် ကအိၣ်ဒၣ် 4 နံၣ်နီၤ, အဝဲသ့ၣ်ဒီမါဝၤခံဂၤန့ၣ်. ဖဲအဖိခွါအိၣ် 4 နံၣ်ခါန့ၣ် အဝဲဒၢကဒီးတဖျၢၣ်ဒီး အဒၢကဒီးတဖျၢၣ်န့ၣ် ခဲခါန့ၣ်ခါ ကအိၣ်ဒၣ်ဖဲန့ၣ် 4 လါဘျဲၣ်ဘျဲၣ်ဖဲန့ၣ်နၤနီၤ. အဃိန့ၣ်န့ၣ် အဝဲသ့ၣ်ဒီမါဝၤခံဂၤန့ၣ် အဝဲသူၣ်ထီၣ်ဟံၣ်န့ၣ်နီၤ လၢသဝီကတီၢ်ထံး ဘူးထီၣ်လၢပှၢ်ကတီၢ်ထံးဒ်န့ၣ်တကုာ်န့ၣ်နီၤ ဖဲတၢ်ဘၢၣ်စၢၤန့ၣ်. ဘၣ်ဆၣ်သနာ်က့ နမ့ၢ်လဲၤစံၣ်လၢသဝီပူၤဒုးပှၤနီၤ ကဘၣ်တဘျုးပနံး ကဘၣ်တစဲးဖိညါက့. အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် မ့ၢ်အဲၣ်လၢတၢ်မုာ် အဝဲဒၣ်အဲၣ်တၢ် ပကတဲမးတၢ်ဘှ့ၣ်တၢ်ဘှီတယာ်တဘၣ်ဘၣ်. အဃိန့ၣ် ခီဖျိလၢအဝဲတၢ်ချၢညါန့ၣ် အိၣ်ဝဲမုာ်တကျိၤယဲ ပှၤကညီတနီၤနီၤကဲန့ၣ်. အဃိန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ. အဃိန့ၣ် ပှၤဒူဖိတဝီဖိတနီၤနီၤလၢချုးလၢဒၣ်လဲာ်ဃုအီၣ်ဃာ်တၢ်လၢပှၢ်ပူၤ လဲၤဃုအီၣ်တၢ်ဒိးတၢ်လၣ်သ့ၣ်မ့ၢ်ဂ့ၤ, လဲၤဃုအီၣ်အဝဲဘီၣ်ဧိၤမံၤဧိၤသ့ၣ်မတၤန့ၣ်နီၤ တဘျီခီန့ၣ် ပှၤအဝဲသ့ၣ်သ့ၣ်တဖုန့ၣ် ဟဲက့ၤတိၢ်လၢဘီသိၣ်ခီလီၢ်နၤဧၢ. ဟဲက့ၤတိၢ်ဝဲဒၣ်ဘီသိခီလီၤန့ၣ် တၢ်တဲအီၤဘူးထီၣ်လၢသဝီနၢ်ပၤထံးလံန့ၣ် တကပၤနၤဧၢ နတၢ်န့ၣ် ပှၤတၢ်မၢတထံၣ်လၢဘီသိအိၣ်က့ၤဘၣ် ထံၣ်ဝံၤအခီလီၤလီၤ. အဘျီန့ၣ် ပှၤဒူဖိတဝီဖိန့ၣ် ဟဲက့ၤလီၤ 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 က့ၤလီၤ ပှၤဒူဖိတဝီဖိခဲန့ၣ် ခံဂၤသၢဂၤန့ၣ်နီၤ အဝဲဟဲက့ၤတုၤလၢ ပကတဲမးနီၢ် ဝဲဒၣ်နီၢ်ဆၢၣ်ကုာ်အဟံၣ်ခီၣ်ထံးနီၤ ကိးဝဲဒိၣ်မုၢ်ပှၢ် ဝဲဖိဒိၣ်မုၢ် ဟၢ ဘၣ်လီၤမုၢ်ဂၤ ပှၤနၤတၢ်တီၢ်ဖိဒိၣ်မုၢ် ပှၤနသုအိၣ်ဒၣ်ဒူသဝီတဖျၢၣ်ပှဲၤ နသုအိၣ်သုဒီဖိမိၢ်ဒီဖိပၢ်တဒူၣ်အံၤဒီး မုၢ်ဂၤတဲ နသုလဲၤလီၤအိၣ်ဝဲလၢသဝီပူၤမၢ်နၤ ဒီးဘၣ်လီၤမုၢ်ဂၤ ဒ်ဒီးပဟံၣ်ပဃီအိၣ်ဖဲဒီး ပကဘၣ်အိၣ်ဖဲပလဲၤလၢသဝီပူၤလဲၤအိၣ်သ့ဧါ မုၢ်ဂၤဒၣ်န့ၣ် တမ့ၢ်ဘၣ် တၢ်တီၢ်ဖိဒိၣ် တၢ်ဖဲမုၢ်ဘၣ်မနုၤဃိလဲၣ် ဖဲမုၢ်ဆါခီ ပလဲၤဃုအီၣ်ဃာ်န့ၣ် ပထံၣ်လၢဘီသိခီလီၤလီၤ. တၢ်မၤဒုးအိၣ်ဘူးထီၣ်ဘူးလီၤလၢန့ၣ်ဖးယံာ်ညါ တၢ်မၤဒုးဒီးဖးမုၢ်ဂၤန့ၣ်ကသ့ၣ်သူၣ်ကိၢ်သးဂီၤလၢနသုဂီၢ်ဒီး ပမၢနသုလဲၤအိၣ်လၢသဝီပူၤကဲန့ၣ်တၢ်လီၤ. ဘၣ်ဆၣ်သနာ်က့ဒီး နသုသူၣ်မုာ်နသးမုာ်နၤဒီး ဘၣ်နီတမံၤဘၣ် မုၢ်ဂၤတဲ ဒီးမုၢ်ဂၤဧၢ တၢ်ဘျုးလီၤ လၢနတဲကျၢၤဝဲန့ၣ် ဘၣ်ဆၣ်သနာ်က့ ယဆိကမိၣ်ဒုးတဟဲလၢပဒူပတဝီက့ပၠးလဲၣ်နၤ တၢ်ဘီသိမ့ၢ်တၢ်ဝဲဒူပှၤတဝီလၢပျံၤတၢ် ဝဲဘီသိပျံၤတၢ်သ့လီၤဒီး မုၢ်ဂၤဒီးပှၤဒူဖိတဝီဖိန့ၣ် တဂၤခံဂၤန့ၣ် တဲအါတဲကဲဝဲက့ၤလီၤဒူတဝီပူၤန့ၣ်နီၤ. အိၣ်ဒီးဝဲဒၣ်တသီဘၣ်တသီ တနံၤဘၣ်တနံၤန့ၣ် ပှၤထီၣ်ဘးဒီလါ ဒီလါဒီလါ ထံၣ်လၢတၢ်အၢတၢ်သီသ့ၣ် ဘီသိသ့ၣ်မတၤဟဲလီၤမၤတၢထီၣ်တအိၣ်ကဒီးက့ဘၣ်. အဃိန့ၣ် အိၣ်အပၢၢ်တုၤလၢတၢ်တဟါန့ၣ် ပှၤအမါဒီးဟၢဖၢဆါထီၣ်လံနီၤ ဘၣ်နီၢ်ဆၢၣ်ကုာ်န့ၣ်နီၤ ဟၢဖၢဆါထီၣ်လံ သ့ၣ်ညါသးလၢတၢ်တဟါညါဒီး အဖီဒုးကအိၣ်ဖျဲၣ်လီၤနီၤ မၢပှၤလဲၤစံၣ်ကိးနဂိၢ်စွဲလံနီၤ အဝၤန့ၣ်လဲၤလီၤစံၣ်ဝဲန့ၣ်နီၤ လဲၤလီၤစံၣ်ကိးဝဲဒၣ်ဂိၢ်စွဲဝံၤလီၤန့ၣ်နီၤ ဟဲက့ၤကွဲလၢဂိၢ်စွဲနီၤ ဖံဂိၢ်စွဲတဂၤန့ၣ်လၢ ပှၤဖံဂိၢ်စွဲန့ၣ် ဟဲတုၤလီၤန့ၣ်နီၤ တၢ်တဲအီၤဖိဒိၣ်ခွါ တၢ်လံၤဖိ မံၤမ့ၢ်ဝဲဒီး နကဲမၤကိၢ်ထီၣ်ဒီးမုၢ်ဂၤထံချီတထံၣ်နီၤ မၤတၢ်လၢအဝဲတယီကမူၣ်သ့ၣ်မတၤန့ၣ် ကတဲာ်ကတီၤဘၣ်န့ၣ် နမါဂီၢ်န့ၣ် သးကွၢ်လၢ တၢ်အိၣ်သးဝဲဒံးဘၣ်ဒီး နမါဒီး မုၢ်ဘၣ်လီၤဖဲန့ၣ် 7 နၣ်ရံၣ် မုၢ်ဟါ 7 နၣ်ရံၣ်ဘျဲၣ်ဒီး ဆိကမိၣ်နကအိၣ်ဖျဲၣ်လီၤ. ပှၤအမါန့ၣ်ဝံလီၤလၢလိၤ နကအုလဲၤလိၤ ဟဲဖၢဆါန့ၣ် ပှၤတဘျီန့ၣ် ဖံဂိၢ်စွဲန့ၣ် လဲၤကလၢာ်လီၤဝဲဒၣ်ယၢ်ဟီ ယၢ်ဟီယၢ်နၤ အပှၤပှၤပှၤဖံလံ ပာ်ဆူၣ်နသးနီၤ ဖံတဲ မၤဘှီဘှီမၤဘှီတၢ်သ့ၣ်တဖၣ်အံၤ ပှၤဆူလံ နဆူဒီးဆူ ဆူဒီးဆူ ကိးပသူညါ နမ့ၢ်အဝၤန့ၣ် ပှၤဒိထီၣ်ပၠးထံချီခီခီ မၤထီၣ်ပၠးလၢတယီကမူၣ်ခီခီ ပှၤမၤပၠးလၢကီၢ်လဲၤခီခီ နပှၤကတဲာ်ကတီၤပၠးလဲၤလိၤန သူၣ်ကိၢ်သးဂီၤက့ၤ နဒီးဖိခွါလ့ၣ်န့ၣ်တဂၤ တၢ်အိၣ်ဒၣ် 4 နံၣ်န့ၣ် တၢ်တကျၢၤကံက့ၤကံထွဲဒံးက့ၤဘၣ် 4 နံၣ်ဘျဲၣ်ဘျဲၣ်ဖဲန့ၣ်နၤနီၤ ပှၤ တဘျီဒီးဖိခွါနာ်က့သ့ၣ်ပာ်လီၤဖဲစၢၤပူၤန့ၣ် တၢ်တၢ်ကျၢၤထီၣ်ကယီကယီလံနၤ တဲဒၣ်တဘၣ်ခဲလၢာ်ဒံးက့ၤဘၣ် ပှၤနတဘျီန့ၣ် အဝဲအိၣ် နကီဆူလဲၤလိၤ နပှၤဖံဂီၤစွဲနၤ ဂုာ်ကျဲးစၢး ဂုာ်ကျဲးစၢး ပှၤဒ်သိးဖံဂီၤစွဲတဲပာ်ဝဲအသိးန့ၣ် 7 နၣ်ရံၣ်ဘျဲၣ်ဘူးထီၣ်လၢ 8 နၣ်ရံၣ် အတၢ်အိၣ်ညါသပှၢ်ကတၢၢ်ညါနၤ အတၢ်အိၣ်ဝဲဒၣ်တဂၤန့ၣ် မ့ၢ်အပိာ်မုၣ်ဖိနၤဧၢ နပှၤတၢ်တဲဖံလံဧၢ ဟဲကၠီၤနံၣ်တဘ့ၣ်မၤနံၣ်တဘ့ၣ်မၤနံၣ်တဘ့ၣ် ပှၤလဲၤထံချီကလၢာ်ကလၢာ်ဖဲန့ၣ် ပကသ့ကဆှီက့ၤဝဲဒၣ်နဖိမုၣ်တဂၤထံၣ် အပိာ်မုၣ်ဖိ ပိာ်မုၣ်ဖိ ဟါ ဖံပိာ်မုၣ်အီၤ ပှၤအဝဲသးလီၤကိးဒၣ်လၢပိာ်မုၣ်နၤ တၢ်ဖိခွါန့ၣ်အိၣ်တဂၤလံ ကမၤတၢ်ပိာ်ခွါတၢ်ပိာ်မုၣ်တဂၤနၤဧၢ ပှၤမ့ၢ်အမါန့ၣ် လဲၤလီၤဘှံးလီၤတီၤဒီးသွံၣ်လီၤလူအါထီၣ်က့ၤ နတဘျီန့ၣ်သ့ဃၢၤဝဲဒၣ်အဖိမုၣ်န့ၣ် မၤဝဲမူမူဒီးသ့ဃၢၤကၠိဝဲဝံၤလီၤဒီး ပှၤဘိၣ်ထီၣ်ဝဲလၢနံၣ်န့ၣ်နီၤ ဒ်သိးကသွံန့ၣ်နီၤ ဘိၣ်ထီၣ်ဝဲပာ်လီၤလၢကီၢ်လဲၤပူၤဖဲန့ၣ်ဃဲ ပာ်လီၤဆိဘၣ်ဝဲဖဲန့ၣ် ကဲ တမံၤတမံၤဒီး နဲဒၣ်မ့ၢ်နမၤပာ်န့ၣ် နမၤအလၢာ်ကိးဝံၤလံဧါ ဘၣ်မနုၤဃိလၢပှၤပိာ်မုၣ်အံၤတၢ်အိၣ်ဖျဲၣ်လီၤသီအံၤန့ၣ် တၢ်နမၤနာ်က့သ့ၣ် တမ့ၢ်လၢအိၣ်ဖျဲၣ်လီၤသီသီကတၢၢ်တဂၤဘၣ် နနၢ်ပၢၢ်လီၤသၢ တၢ်တီတၢ်လံၤဖိ နၢ်ပၢၢ်လဲၣ်ဖံဒိၣ်တၢ် ဟဲကၠီၤန့ၢ်ဝဲဒၣ်လၢာ်ကိးတဖျၢၣ် ဘိၣ်လၢနံၣ်တပ့ၢ်တထၢခံထၢ အဝဲဒၣ်ဒ်အထီၣ်ခုၣ်လီၤဝဲဟၢဖၢ သွံၣ်ကိၣ်လိၣ်သ့ၣ်မနုၤတကလီၤက့ၤ သွံၣ်ကိၣ်လိၣ်မ့ၢ်တလီၤန့ၣ် ဘၣ်ပှၤပိာ်မုၣ်နးမး တၢ်တဲဝဲနီၤ မၤပၠးလၢတယီကမူၣ်အံၤန့ၣ် ပှၤ ဂုာ်ကျဲးစၢးန့ၣ် နတဘျီန့ၣ် အဖိမုၣ်ဖိန့ၣ် တၢ်ဟီၣ်ဝဲ ဝဲ နပှၤနတဘျီဒီးအမိၢ်န့ၣ် ဘၣ်က့ၤကၠီလၢအမိၢ်ကပၤန့ၣ် အမိၢ်န့ၣ်ပျဲအီၣ်ဝဲနုၢ်န့ၣ် နအိၣ်ဝဲလၢမ့ၣ်အူထံးန့ၣ် တၢ်လၢပှၤပိာ်မုၣ်န့ၣ် အိၣ်ဖျဲၣ်လီၤသီန့ၣ် ပတဲမးသွံၣ်ဘီၣ်ထံဘီၣ်ဧါ မၤတၢ်ဃၢသ့ၣ်မတၤဒီး မၤတပ့ၤယ့ၢ်ဘၣ် အဃိန့ၣ် တၢ်နၢဃိသ့ၣ်မတၤန့ၣ် မၤတပ့ၤယ့ၢ်ဘၣ် ကဘၣ်အိၣ်တၢ်ကလၢာ်ကလၢာ်ဘိၣ်ပၠးလၢခိၣ်သၣ်ဃံဘၣ်ဃဲဃဲ တၢ်လၢပှၤကညီလုၢ်လၢ်န့ၣ်နီၤ မ့မ့ၢ်ဒ်လၢကီၢ်ချၢခါဒီး ကိၤလၤဝါကၢ်ပျံၤနီၤ အိၣ်ဖျဲၣ်လီၤဝံၤဟးလံလၢ်ဃဲဃဲယါ မ့မ့ၢ်ပှၤကညီန့ၣ်မ့ၢ်ဘၣ် ဘၣ်ဘိၣ်ခိၣ်သၣ်ဃံလီၤ အဃိန့ၣ်ဒီး အိၣ်ဖဲဒီးကိးပူၤန့ၣ်နီၤ မ့မ့ၢ်အသ့ဒီးဘၣ်ဃးလၢဖံဂိၢ်စွဲတဂၤန့ၣ်ဒီး အဝဲဒၣ်အဝၤန့ၣ်ဒီးတဲသကိးတၢ်နံၤနူ နံၤနူ နံၤနူ ပှၤနၤ တၢ်တဲအီၤဖံဧၢ နတၢ်ဘျုးတဆံဘၣ်နၤ နမၤစၢၤပှၤဒ်ခံဘျီကဒီးလံ နတၢ်လံၤဖိခံဂၤအံၤ တမံၤတမံၤဒီး ပှၤနၤ အံၤဒီးသးကွၢ်ဒီးမုၢ်ဘၣ်ယီၤထီၣ်လံ နမုၢ် 8 နၣ်ရံၣ်ဘျဲၣ် 9 နၣ်ရံၣ်လၢန့ၣ်ဒ်ဒီး မံၤမံၤဒ်ဘၣ်က့ၤဒီး တၢ်တဲအီၤပိာ်မုၣ်ပှၢ် တမံၤမံၤယကက့ၤဆှၢဆိက့ၤဖံဒ်နီၤ တၢ်တဲအီၤမုၢ်ဟါယီၤထီၣ်လံဒီး ခဲမုၢ်ဆ့ၣ်တဂီၤဒီးမး ကဟဲအိၣ်သကိးကဒီးပှၤဒီး အဃိန့ၣ် ခဲမုၢ်ဆ့ၣ်မးနီၤ ဖံဘၣ်ဃးလၢစုဘူးခီၣ်လဲၣ်ဒီး ပကမၤကွၢ်ကျဲနၤ တၢ်တဲအီၤ အတလိၣ်ဘၣ် တၢ်လံၤဖံတဲ ဖံနာ်က့သ့ၣ် မၤစၢၤသ့ယဲၢ်န့ၣ် မၤစၢၤယဲၢ်လီၤ လိၣ်ဘၣ်ဖံ ခဲမုၢ်ဆ့ၣ်မးနီၤ တၢ်တဲအီၤ ဘျီတက့ၢ် ဆၢဝဲဖံန့ၣ် တၢ်တဲအီၤပှၤမုၣ်ပှၢ်, အိၣ်လၢခံန့ၣ် တၢ်တဲအီၤဒီး အိၣ်မ့ၢ်မုာ်နီၢ်နီၢ် တၢ်ကျဲးစၢးနဖံတတးလီၤ တၢ်တဲအီၤ, ဘျီန့ၣ် အဝၤန့ၣ်နီၤ စံၣ်လီၤလီၤဒီးလဲၤဆၢဝဲဖံဝဲယွၤန့ၣ်လီၤ. ခဲန့ၣ် တၢ်တဲဝဲဒၣ်တၢ်တနၤန့ၣ် လါကပီၤလီၤညါခွံကၠီညါ ပှၤနကွၢ်တိၢ်လီၤဒ်န့ၣ် ဖျါဖးယံၤညါ မ့မ့ၢ်တၢ်မုၣ်ပှၢ်တဘိန့ၣ်ဒီး အိၣ်ဝဲလၢအဖိခွါဒီးနီၤ မၤသးလၢအဖိခွါလၢဝဲန့ၣ်တဂၤဒီး ပှၤတကၠိၢ်ဖိအတၢ်တီၢ်လီၤမံနီၤ အဖိခွါ 4 နံၣ်ဘျဲၣ်တဂၤန့ၣ် တီၢ်ဖဲအမိၢ်ကပၤဝဲန့ၣ် မ့မ့ၢ်အတဒါပှၤမုၣ်န့ၣ် အီၤန့ၣ်ကၠီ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 နီၤ မ့ၢ်အဝၤဒ်လဲၤလဲၤခံတဒၢလီၤန့ၣ်နီၤ ပှၤတဖျၢၣ်ဖိန့ၣ် အဖိမုၣ်ဟီလံ အဝဲ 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 ဝဲနီၤ ဟီလဲၤလိၤနီၤ ဆီဝဲဒၣ် ဆီဝဲလဲၤလိၤနီၤ ဒီးအဖိမုၣ်န့ၣ် တၢ်ဟီလဲၤလိၤနၤနီၤ တၢ်လၢပှၤဖိသၣ်အိၣ်ဖျဲၣ်လီၤသီမ့ၢ်တၢ်တဲတုၤမ့ၢ်အမ့ၢ်ဟီၣ်တမီၢ်န့ၣ် အကဘၣ်ဆိးက့ တၢ်ဘၣ်တမုာ်ဘၣ်တကၠိၢ်ကၠိၢ်အီၤ တၢ်မ့ၢ်ဘၣ်မ့ၢ်မုာ်မ့ၢ်တဆိးက့ဘၣ်န့ၣ် ဒ်သိးလၢတၢ်အၢတၢ်သီ ဒ်သိးလၢတၢ်ကးလၢအဂုၤအဂၤမးဒီးကအိၣ်ဒၣ်အီၤတကၠိၢ်ကၠိၢ်နၤ ပှၢ်တဘျီန့ၣ် အမိၢ်န့ၣ်ဂဲၤဆၢထၢၣ်ဆ့ၣ်နီၤဝဲနၤ ဂဲၤထၢၣ်ဆ့ၣ်နီၤပာ်လၢဟုလါပူၤန့ၣ်ပျဲ အဝဲန့ၣ်န့ၣ် အတၢ်ကအၢ အဖိမုၣ်န့ၣ်နီၤ တဘျီန့ၣ် အမိၢ်န့ၣ်ကွၢ်ပၠးတၢ်တၢ်လၢတၢ်ပျီပူၤန့ၣ် ကွၢ်တၢ်ယၢ်ဟီ ယၢ်ဟီတဖျၢၣ်ဖိန့ၣ် အမိၢ်န့ၣ်န့ၣ် ကျ့ဘၣ်လၢမုၢ်ထီၣ်တကပၤနၤ မုၢ်ထီၣ်တကပၤန့ၣ် တၢ်တဲလၢပှၢ်ကတီၢ်ထံးန့ၣ် အိၣ်ဒီးသ့ၣ်ဒိၣ်ကျိၤသွါဖဲန့ၣ်ဝဲ လၢသ့ၣ်ကဒုဝၣ်ကဒုန့ၣ် နတၢ်ဖျါထီၣ်ဝဲဒၣ်ဖဲန့ၣ်သူ သူသူတဒုနၤ နကွၢ်တိၢ်ဒၣ်လၢအယံၤန့ၣ် တၢ်ယံၤတလၢန့ၣ် ကွၢ်ဝဲခါမးဆ့ၣ်ဝဲတဘၣ်ယံၤဘၣ်န့ၣ် တၢ်သူသူဖးဒိၣ်တဒုန့ၣ်ဒုး မ့ၢ်ကဘၣ်ဒီးပှၤကျီၢ်ဟးဖျိးဧါ နကျီၢ်တနီၤနီၤန့ၣ် အဝဲစံၣ်လီၤမုၢ်ပှ့ၤပြါတနီၤဒံးဧါ အဃိန့ၣ် ဟဲက့ၤလၢမုၢ်နၤတၢ်ခံး မ့ၢ်မတဂၤကျီၢ်တဒုလဲၣ်နၤ ဘျီန့ၣ်ကွၢ်ထံဝဲဃဲ ဃဲတၢ်ဟဲလီၤလံ တၢ်ခံးကျါန့ၣ် သူ သူသူသူနၤ ပှၢ်နကၠိၢ်မုၢ်နၤ တၢ်ဟဲဖျိးတၢ်ဖဲတၢ်ချၢဖဲလါကပီၤဆဲးလံန့ၣ် လဲၤမၤဖဲန့ၣ် ကွ့လ့ ကွ့လ့ ကွ့လ့နၤ ဝါနၤ တဘျီန့ၣ် နီၢ်နီၢ်ဆၢကၢးနၤ တုၤမ့ၢ်ဝဲထံၣ်ဝဲဒၣ်ကွ့လ့ ကွ့လ့ဘျီဃီန့ၣ် နခးသ့ၣ်ညါဝဲဒၣ်ဘျီဃီလံနၤ နတၢ်တဒုတမ့ၢ်ကျီၢ် နကၠီကျီဘီ တၢ်ကံၣ်ဃ့ဒီဒီဒုဒီး ပှၢ်ဘီသိၣ်တဒုကွၢ်လၢယံၤမးဖးဒိၣ်လံဒု ဟဲမ့ၢ်တုၤဒုတပြ့ဘၣ် နပှၢ်တဘျီန့ၣ် ပကတဲမး နီၢ်နီၢ်ဆၢကၢးန့ၣ် အသူၣ်န့ၣ် အသူၣ်အသးတအိၣ်လိၤလိၤလၢၤဘၣ် နသူၣ်တနီၤသးတနီၤန့ၣ် အဖိမုၣ်န့ၣ်နၢၤထီၣ်ဒီးလံ နကိးဂဲၤထၢၣ်ဝဲဖိခွါန့ၣ် ဖိခွါ ဖိခွါ ဖိခွါဂဲၤထၢၣ်ဂဲၤထၢၣ်မူဒါ ဖိခွါ တၢ်ဒီးဖိဒံဖိသၣ်တနီၤန့ၣ်သ့ၣ်ညါတၢ်နီၤ တုၤမ့ၢ်မ့ၢ်မံတၢ်မံမ့ၢ်လီၤဒၢးန့ၣ် နကိးနငဲၢ်ကၢ်ပအံၤကၢ်ပအံၤလီၤ တၢ်ဒီးအမိၢ်န့ၣ်အိၣ်ဖျဲၣ်လီၤဒီးသီဒီး အိၣ်ဖျဲၣ်လီၤဖိသီကဒီးဒီး ကကၠီထီၣ်ဖိခွါဒီးကၠီ တန့ၢ်တဝါဒံးဘၣ်နၤ တၢ်ဘၣ်မုၢ်နၤ အသွံၣ်အထံန့ၣ် တတုၤဒီးယံၤဘၣ် တၢ်အိၣ်ဖျဲၣ်လီၤပိာ်ဝံၤဒီးတၢ်န့ၣ် ဝါန့ၣ် ကကၠီထီၣ်ဖိခွါ ဖိခွါန့ၣ် ကၠီထီၣ်တန့ၢ်ဝဲဒၣ် နမ့ၢ်ထီၣ်ဒီးလၢတကွၢ်ခိၣ်ဒီး တၢ်ဘီသိၣ်ဒီးညိထီကဒီးယံၤနၤ ဆိကမိၣ်ထီၣ်ဝဲဒၣ် မၤကဒီးလၢအဒဲတဖျၢၣ်ဒီးအတၢ်ခီဖုၣ်ဒီးအဝဲသူၣ်ထီၣ်ဝဲန့ၣ် ဘၣ်မနုၤပှၤကညီလၢညါန့ၣ် တၢ်တဲဝဲဒၣ်အသူၣ်ထီၣ်အဟံၣ်အဃီန့ၣ် နသူၣ်ထီၣ်အခီထီဂ့ၤမး ဘၣ်မနုၤလၢညါန့ၣ် တၢ်ဒူတၢ်ဃိၤအိၣ်အါတလၢ ဘီသိၣ်နာ်က့သ့ၣ်တဘျီခီၣ်ဟးဃုအီၣ်ဆၣ်ဟးဖျိးလၢပှၤဒူပှၤတဝီအိၣ် အဃိန့ၣ် အဝဲသ့ၣ်န့ၣ် ပလီၢ်ပဒီဘၣ်ဝဲ ခီၣ်ဟံၣ်ခီၣ်မ့ၢ်ထီဒီး တၢ်ပူၤဖျဲးအိၣ်ဝဲတစဲး ဘၣ်ဆၣ်သနာ်က့န့ၣ် ဘၣ်ဃးလၢပှၤဒီမုၢ်ဝၤခံဂၤန့ၣ် အဝဲသူၣ်ထီၣ် အဟံၣ်ဒီးဟံၣ်မ့ၢ်မ့ၢ် ဒဲဒီးဒဲမ့ၢ်မ့ၢ် အတၢ်န့ၣ် အတၢ်န့ၣ်ခီဖုၣ်ပၠးဒ်ဝံၤတၢ်နၤ နကွၢ်ဘီသိၣ်ဒုန့ၣ် အတၢ်ဟဲဘှၢ ဘှၢဘှၢနၤ မဲာ်သၣ်ချံမးလၢမၤဂီၤဘီ ဂီၤဘီဂီၤဘီနၤ လါမ့ၢ်ဆဲးလီၤပၠးပဲာ်ပဲာ်နၤ ပှၢ်နၤဘီသိၣ်ဒုန့ၣ် တၢ်ထိဒီခိၣ်လိၤလၢဟံၣ်န့ၣ် လီၤဂာ်ဒီးတၢ်ပာ်လီၤသးလၢတၢ်ကဟဲဘ့ပှၤဟံၣ်တဖျၢၣ်အံၤ ဝ့ၢ် တၢ်တဲအီၤဖိခွါဧၢ ဂဲၤထၢၣ် ဂဲၤထၢၣ်နၤ ပှၢ်ဂဲၤထၢၣ်တုၤန့ၣ်နၤ ကိးဂဲၤဖိခွါ ဖိခွါတဂဲၤထၢၣ်လၢၤဘၣ်စ့ၢ်နၤ ဖိသၣ်ဖိခွါန့ၣ်မံကွံာ်နံၤကွံာ်နံၤနၤ ပှၢ်တလိၤညါလၢၤဘၣ်နၤ ဒီးတၢ်မၤတဘၣ်လၢၤဘၣ်နၤ အဲၣ်ဖိခွါဒီးအဲၣ်ဖိခွါနၤ တၢ်မၤဒ်ကၠီၤန့ၢ်ဖဲဖိမုၣ်ဖိတဂၤတဂၤနၤ တဘျီကၠီဒီးဖိမုၣ်တဒါဒီးလဲၤလီၤစံၣ်ဝဲန့ၣ်န့ၣ် လီၤစံၣ်လၢတၢ်န့ၣ်ကွၢ်ဒၢဒဲန့ၣ်တလၢလံဧါ တလၢလံန့ၣ် နပှၢ်နီၢ်နီၢ်ဆဲးကိးန့ၣ် ကိးပသူလံ ဘီသိၣ် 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 မၤစၢၤတထံၣ်မး ဘီသိၣ် မုၢ်အဖါတံၢ်ဧၢ မၤစၢၤ မၤစၢၤနၤ ပှၢ်ဟဲလီၤလၢတဝီခိၣ်တၢ်န့ၣ် ပှၢ်နုာ်ဒီးဖဲတဝီပူၤန့ၣ် နဝ့ၢ် တဘျီန့ၣ် ထွံၣ်မီၤထီကုၢ်နၤ တကၠိၢ်ဖိန့ၣ် ပှၤဒူဖိတဝီဖိဒီးကတၢၢ်ဒီးပလၢပၢ်လါလံ နၤ နဒွဲၣ်ဒီးစိခံ ယၤဒွဲၣ်ဒီးစိခံ မ့ၢ်နၤဒွဲၣ်ဒီးအိၣ်ဆီကြီ ယၤဒွဲၣ်ဒီးအိၣ်ဆီကြီကလါနၤဧၢ ဝ့ၢ် မုၢ်အဖါတံၢ်ဧၢ မၤစၢၤ မၤစၢၤနၤ ဘီသိၣ် ဘီသိၣ်နၤအံၤ မၤစၢၤတထံၣ်မး နၤအံၤဒ်ဝံသးစူၤ ဒီးယဖိခွါတဂၤန့ၣ် ယကိးဂဲၤထၢၣ်တန့ၢ်လၢၤဘၣ်ဒီး ကၠီဒီးကၠီတန့ၢ်လၢၤဘၣ် အံၤဒ်ဘီသိၣ်ဟဲထီၣ်လၢသးဟံၣ်လံ မ့ၢ်မၤဒီးသးဖိခွါဒီးကလဲၣ်နၤ နဟီၣ်ပၠးန့ၣ် ဒီးမဲာ်ထံမဲာ်နိလီၤန့ၣ် ပှၢ်ဖဲဝဲစံၣ်လီၤန့ၣ် တၢ်တဲဝဲဒၣ်ပှၢ်ဆ့ကၤနာ်က့သ့ၣ် အီၣ်မုၢ်အီၣ်ဖးသးလၢကၠီ ဘၣ်တပဲာ်ပဲာ်န့ၣ်မးန့ၣ် သးနၢပှၢ်န့ၣ်ဖျါထီၣ်က့ၤ ဘၣ်ဆၣ်သနာ်က့လၢတၢ်ပျံၤတၢ်ဖုးမ့ၢ်အိၣ်တၢ်မဲာ်ဆှးတအိၣ်ဝဲ ပှၢ် ဘၣ်န့ၣ်ခဲန့ၣ် ဘၣ်လၢပကတဲမးဝဲထိၣ်တခိၣ်လဲၤလၢတဝီသးပှၢ်ဟံၣ်နၤ တဝီသးပှၢ်နာ်က့သ့ၣ် ဘၣ်လၢတမံၤဒံးဘၣ်နီၤ ဆ့ၣ်နီၤတဲဒၣ်ဒီးအပှၤဖဲန့ၣ် ပှၤဒူဖိတဝီဖိပှၤသးပှၢ်ဖဲန့ၣ် အိၣ်ဖဲန့ၣ်ခံဂၤသၢဂၤက့ၤ ဘၣ်ဃးတၢၣ်ပီၣ်တၢၣ်ပီတၢ်လၢဒ်ဒူသဝီ ဒ်သိးလၢဒူဖိသဝီဖိတၢ်မ့ၢ်လီၤတိၤလီၤကၤန့ၣ် မ့ၢ်ပကဘၣ်မၤစၢၤအီၤကလဲၣ်. အဝဲသ့ၣ်န့ၣ်တၢၣ်ပီၣ်တၢၣ်ပီတၢ်ဖးမုၢ်နၤဧၢ, နပှၢ်နီၢ်နီၢ်ဆဲးကုာ်န့ၣ် ဟဲစံၣ်လၢ ဝဲ ဖါတံၢ်သဝီသးပှၢ်ဧၢ, မၤစၢၤတထံၣ်, မၤစၢၤတထံၣ်နၤ. ပှၢ်ဒီးပှၤဒူဖိသဝီဖိန့ၣ် အိၣ်လၢယံၤန့ၣ် ဟဲစံၣ်ပၠးခံအိၣ်ညါတဘျီဂၤညါညါန့ၣ်ဧၢ, ဒီးသဝီသးပှၢ်ကွၢ်လီၤဒီး ဖီလီၤဖိဒိၣ်မုၣ် ဒ်လဲၣ်နမၤနၤလီၤတၢ်လၢမုၢ်နၤတၢ်ခဲန့ၣ် ကိးပသူကိးပတီၤရၤမးဒၣ်န့ၣ်, နတၢ်ဒုးကဲထီၣ်သးလီၤဒၣ်န့ၣ်, ဒီး ပှၤသဝီဖိစ့ၢ်န့ၣ် ဟဲပၠးနခံဒီဒူၣ်ညါမး, ဟ့ ဖါတံၢ်ဧၢ, ကးက့ၣ်ကးကိၣ်တဂ့ၤ, ဒ်ယသူၣ်တအိၣ်သးလိၣ်လိၤဘၣ်, ဒ်လဲၣ်မၤစၢၤယဖိခွါတဂၤန့ၣ်ထံၣ်မး, ဒီးနဖိခွါန့ၣ်ဘၣ်လီၤကဲမံၤမံၤဟဲထီၣ်လံပူၤသ့, ပှၤလဲၤထီၣ်တချုးလၢၤဘၣ်, လဲၤထီၣ်တချုးတယဲၢ်လၢ ဟဲထီၣ်ဟဲထီၣ်တၢ်တီဖိဒိၣ်မုၣ်, ပှၤဖိဒိၣ်မုၣ်န့ၣ် မၤတဘၣ်နီၢ်နီၢ်အဝဲဒၣ် နီၢ်နီၢ်ဆဲးကုာ်န့ၣ်နီၤ, နီၢ်နီၢ်ဆဲးကုာ်န့ၣ်လဲၤထီၣ်န့ၣ်, ပှၤလဲၤထီၣ်န့ၣ် ပကတဲမးဖဲအကံၢ်ကၢ်ထံးအနံၣ်ကတၢၢ်လၢ်န့ၣ် ပှၤအသွံၣ်လီၤယွၤလံ, လီၤလီၤမးဂီၤဂီၤတၢ်န့ၣ် ဘၣ်ဒီးတဲတၢ်န့ၣ် တၢ်ဟဲလီၤယွၤကတၢၢ်တၢၢ်ကျဲလီၤနၤ, ပှၤဟဲကံၣ်လီၤန့ၣ် ဒီးသဝီသးပှၢ်ဒ်ကွၢ်န့ၣ် ဖုမၤဆၢဖုဒီး အ့ဒီးဖိဒိၣ်မုၣ်တၢ်န့ၣ် သွံၣ်လီၤဒီဒူၣ်ဒီထၢမး, ကစၢ်တကးဝဲအဃူအဃဲလၢၤဘၣ်နၤ တၢ်ပျံၤတၢ်ဖုးအဖီခိၣ်န့ၣ်, သဝီသးပှၢ်န့ၣ်ကိးထီၣ်မးလံဝဲ, ပိာ်မုၣ်ပှၢ် ပိာ်မုၣ်ပှၢ် နဟဲထီၣ်ကၠီၤန့ၢ်ဝဲဒၣ်ထံဖိနိဖိဒ်နၤ, အ့ဒီးဖိဒိၣ်မုၣ်အဘၣ်လၢအဖိအိၣ်ဖျဲၣ်လီၤသီဒီး မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်, ကဲမၤလၢထံချီကျၢၤကျၢၤန့ၣ် မၤန့ၢ်ဒီးအဝဲဒၣ်ချီၣ်ထါတဘ့ၣ်, ဟ့ မ့ၢ်ချ့မ့ၢ်ချ့, လၢမၤဝဲတပ့ၢ်လၢၤဘၣ်ဒီး, ပှၤသဝီသးပှၢ်မၤန့ၢ်ပှၤဂဲၤထီၣ်ညါကျိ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  ကရီကဒါယလီၤနၤဧၢ, တကၠိဖိန့ၣ်ဟံးန့ၢ်ဝဲချီၣ်ထ့န့ၣ်နီၤ ချီၣ်ဒါန့ၣ်ဝံၤလီၤနဒါလီၤဝဲဃဲနီၤ, ထိးန့ၢ်ဝဲ ပတဲမးနီၢ်နီၢ်ဆၢကုာ်အသွံၣ်အထံန့ၣ်ဝံၤလံနီၤ ပမံနီၤဝဲန့ၣ်နၤ, နီၢ်ဆၢကုာ်ဒီးမံနီၤတန့ၣ်နီၤ ပၢလီၤဖုလီၤကစၢ်ဂဲၤထၢၣ်န့ၣ် ဒီးတၢ်တဲအီၤဖိဒိၣ်မုၣ် မံနီၤဆိကၠီအိၣ်ဘှံးအိၣ်သါထံဒဲး, ပှၤဖါတံၢ်ဧၢ မံနီၤအိၣ်ဘှံးအိၣ်သါတချုးလၢၤဘၣ်တံၢ်ဧၢနီၤ, ဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်နီၤ ဒီးပှၤဒူဖိတဝၢတနီၤနီၤ ဟဲထီၣ်ကနၣ်လၢလံဟံၣ်ပူၤယ့ၣ် ပှၤနီၤ တၢ်တဲအီၤဒီး တဲပျးဝဲဒၣ်တၢ်ဂ့ၢ်တၢ်ကျိၤဖဲ အိၣ်ဖျဲၣ်ဝဲအဖိဝံၤဒီး တယံာ်တမီၢ်ဘၣ်ဒီး ဖဲမုၢ်ကဒီး အဝၤန့ၣ်တအိၣ်ကဒီးယ့ၢ်ဘၣ်, အဝၤန့ၣ် တၢ်လဲၤဆှၢဝဲဒၣ်ဖံဂီၤစွဲတဂၤန့ၣ် တဲဝဲဒၣ်သးလဲၤစံၣ်လၢဖံဂီၤစွဲဟံၣ်ဒီးတတုၤလၢၤဘၣ်နီၤ သးဟဲစံၣ်တုၤဖဲန့ၣ်ဟံၣ်လီၤ. အဃိန့ၣ် သးဃ့နၤတၢ်မၤစၢၤ, တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တီဘၣ်တီတီဘၣ်တီလၢ ဝ့ၢ် ဘၣ်ဘၣ်န့ၣ်ညါ ကဲ တၢ်တီဖိဒိၣ် ဖဲနဆၢထၢၣ်ကွၢ်နယီၤထီၣ်ကိးတဂၤန့ၣ် နအိၣ်ဖဲတၢ်ဖီလာ်န့ၣ်ဘၣ်ပိာ်လီၤ. အဃိန့ၣ်လဲၤစံၣ်လၢဖံဂီၤစွဲတဂၤန့ၣ်ဟံၣ်ဒံး လဲၤကိးန့ၢ်ဝဲဒၣ်နကၠီတဂၤန့ၣ်ထံ, ဒီးအမါန့ၣ် တၢ်ကဲထီၣ်သးကဲန့ၣ်ကဲန့ၣ် မ့ၢ်ဟဲက့ၤလၢသးဟံၣ်လၢဘျီဃီနီၤ. ပှၤတၢ်ပိာ်ခွါဖိန့ၣ်လဲၤဝဲလၢဖံဂီၤစွဲတဂၤဟံၣ်န့ၣ်နီၤ, ပှၤလဲၤလဲၤစံၣ်လဲၤစံၣ်လဲၤစံၣ်တုၤဝဲဖံဂီၤစွဲဟံၣ်န့ၣ် ကိးဝဲကၠီ ဝဲကၠီ ဝါ တဲမၤကၠီန့ၣ်သ့ၣ်တၢ်န့ၣ် အလဲၤစံၣ်ဝဲ အလဲၤဆှၢဝဲဒၣ်ဖံဂီၤစွဲန့ၣ် ပီတုၤယံလီၤ တၢ်ဖံသးပှၢ်ဒီးဟးကဘှီယၤနၤဧၢ, ဒီးဘၣ်လီၤပှ့ၤဒ့တဝဲဒၣ်, ပှၤအံၤဒ့ ပှၤတဝီသးပှၢ်မၢလီၤနၤဧၢ, တဝီသးပှၢ်မၢလီၤနၤနၤ, ဒီးဘၣ်လီၤတဝီသးပှၢ်မၢလီၤယၤ, ပှၤတယၤတဘၣ်ဘၣ်တဝဲအံၤဒ့ ဘၣ်တၢ်ကဲထီၣ်သးလၢနီၢ်နီၢ်ဆၢကုာ် တၢ်တဲအီၤ, ဟ့ မနုၤဒုးကဲသးလီၤ တယၤတဘၣ်ဘၣ်တဝဲ နလဲၤစံၣ်ကွၢ်လၢနၤအံၤ, ပှၤဝဲန့ၣ်ခးချ့ဝဲ တၢ်တဲအီၤဖံဧၢ ကဲထီၣ်ဆှၢနၤလၢဟံၣ်ပူၤတချုးလၢၤဘၣ်နီၤ ကလဲၤဆိဝဲတဝီသးပှၢ်ဟံၣ်ဒံး, တၢ်တလိၣ်ဘၣ် တၢ်တဲအီၤဖံလံ လဲၤဆိဝဲယၤန့ၣ် တၢ်ဂ့ၢ်တၢ်ကျိၤန့ၣ် ဖံဟဲက့ၤတုၤလၢဟံၣ်လံ တၢ်ဂ့ၢ်ကီတအိၣ်လၢၤဘၣ်, ပှၤတဘျီန့ၣ် အဝၤန့ၣ်ဟဲက့ၤစံၣ်နၤ, ဟဲက့ၤစံၣ်တူၢ်တူၢ်တူၢ်တုၤဝဲတဝီသးပှၢ်ဟံၣ်ခီၣ်ထံးန့ၣ်ဝ့ၢ်, ကွၢ်ထံပှၤကူပှၤကညီဒီဒူၣ်ဒီထၢ, အ့သးချံၣ်လီၤမးကၢလၢနၤ တၢ်မတၤဒုးကဲထီၣ်သးလၢသးမါလဲၣ်, ဟ့ ပျဲကျဲ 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 ကဲမုၢ်ဖါတံၢ်သ့ၣ် ဝံသးစူၤ, ပှၤပှၤပျဲန့ၢ်ကျဲလီၤဝဲလဲၤထီၣ်လၢပထံၣ်ဝဲအဖိ အမါန့ၣ်တၢ်မံနီၤ တပာ်လၢဖိမုၣ်တဒါပူၤန့ၣ် ဒီးအဖိခွါတပာ်ဘၣ်, ဒီးဖိလီၤဒၣ်အံၤ, ပိာ်မုၣ်ပှၢ်ဒီးနဟဲစံၣ်မးတဝီသးပှၢ်ဟံၣ်ဘၣ်လဲၣ် ဒီးနဖိခွါတဂၤန့ၣ်မး, တဝီသးပှၢ်ဒီးတဲပျီအီၤ ကဲဖိဒိၣ်ခွါဧၢ, ပာ်သူၣ်မၤသးမ့ၢ်သ့နီၤတံၢ်တဲ, မ့ၢ်မၤဒုးတဲတၢ်တပ့ၢ်ဒိၣ်ဒိၣ်လၢၤဘၣ် တၢ်ဘှံးတၢ်တီၤသးယ့ၤ ဒီးအိၣ်ဖျဲၣ်သီဘၣ်ဟဲစံၣ်ပၠး, ကဲ တဘျီန့ၣ် တဝီသးပှၢ်န့ၣ်တဲပၠးတတီၤဘၣ်တတီၤ တီၤဘၣ်တတီၤ ဒဲးဝဲဒၣ်နီၢ်ဆၢကုာ် တဲပၠးဝဲဒၣ်တဝီသးပှၢ်တၢ်ဂ့ၢ်တၢ်ကျိၤအသိးန့ၣ်, ပှၤဖျါဖျဲၣ်ကနၣ်ဒ်န့ၣ်, ကၠီဖုမၤဆၢဖုနၤဧၢ ဖုဒီးဖုယသးပှံဒီးသးပှံဒီး သးဒ့ဒီးသးဒ့ဒီးယဲနၤဧၢ, ဝါ တမံၤတမံၤဒ် မ့ၢ်ဘီၣ်သိၣ်အီၣ်သးဖိခွါလံဟီဧါ, တသးဖိခွါတဂၤအံၤဒီး တၢ်အိၣ်တၢ်လွံၢ်နံၣ်ဘျဲၣ်ဒ်ဒီး တကျၢၤစ့စ့စုထွဲဒီး, အမိၢ်ဒီးဟဲလီၤကၠီၤတန့ၢ်ဒီး ယဝဲနၢ်ပၢၢ်ဝဲဒၣ်လီၤနၤဧၢ, တမံၤမံၤသးကဘၣ်က့ၤမၤစၢၤသးဖိခွါဒ်ဧါ, ကွၢ်ဒီးဖဲတၢ်ခိၣ်တၢ်ဃၢၤကျ့ကျါကျ့ကျါ ပှၤတဝီသးပှၢ်န့ၣ် ဟ့ၣ်ဒူၣ်ကပၤန့ၣ် တၢ်တဲဝဲဒၣ်, ဘၣ်ဃးလၢဒီဖးထီဃဲၤဖးထီအိၣ်ဖဲန့ၣ်တဘ့ၣ်ခံဘ့ၣ်, လၢကျီၢ်နၢၤပနၢ်နၢၤဧါ ဒီးကျိၣ်ဂီၤဖဲန့ၣ် အိၣ်ဖဲန့ၣ်ဖျၢၣ်ခံဖျၢၣ်ယဲနၤဧၢ, ပှၤတဘျီန့ၣ် ဖးပျဲၢ်ဂဲၤဆၢထၢၣ်ညါရီၤ, ဂဲၤဆၢထၢၣ်ရီၤထၢထီၣ်ဝဲဒၣ်တဝီသးပှၢ်ဒီဖးထီဖဲတဘ့ၣ်န့ၣ် ဝံၤ ပှၤဂုၤလီၢ်ခံညါအူဒီး, ဟ့ၣ် ပျဲကျဲ ပျဲကျဲ ပျဲကျဲ, ပျဲကျဲ ပျဲကျဲ ဒီးဖိဒိၣ်နသးလဲၤလီၤဖျီ တဝီသးပှၢ်သံကွၢ်, ကၠီဖီန့ၣ် ညိလၢကီၢ်လၢဒ့ထၢ က့ၤမၤစၢၤဖိခွါဒ် ဘျီက့ၤစံၣ်ဝဲန့ၣ်, ဝဲဒီးတဝီသးပှၢ်ဒ် အ့ဒီးဖိဒိၣ်ခိးသ့ နမုၢ်နၤတၢ်ခံးဒီး, ပခိးချုးဘၣ်တဝဲဒၣ်, ပှၤက့ၤဝဲန့ၣ်နၤ, တဝီသးပှၢ်တဲအီၤ ဒိၣ်ဖု လဲၤကိးခ့ပှၤဒူဖိတဝီဖိလၢအိၣ်လီၤကျိဝၢ်သ့ၣ်တဖၣ်န့ၣ်ဒ်, မ့ၢ်ဟဲလၢသးအိၣ်တဘျီဃီမၤယမၤနီၢ်သးတဂ့ၤလံ, ပပှၤဒူဖိတဝီဖိသ့ၣ်တဖၣ်ဒံၣ်ဖိဖိလံၤဘၣ်ကိၢ်ဘၣ်ဂီၤ, တဲကတၢၢ်ဒီးဖါတံၢ်ဂၤသ့ၣ် ညါပှၢ်နီၣ်သ့ၣ်ညိလီၤညါထၢလဲၤစံၣ်ကိးဝဲဘၣ်ဃးလၢတဝီသးပှၢ်ခီၣ်ထံး, လဲၤအိၣ်ဒီးကျိလၢဝၢ်သ့ၣ်တဖၣ်န့ၣ်, အကၠိဖိန့ၣ်ဟဲတုၤညါ ဟဲတုၤန့ၣ် အိၣ်မးညါဖဲန့ၣ် အဂၤ 10 ဘျဲၣ်နၤဧၢ, ကဲတဝီသးပှၢ်, နဒုးတၢ်ဂ့ၢ်တၢ်ကျိၤကဲသးလီၤ. ကဲ, တမံၤမံၤဒုးတဲပၠးန့ၢ်သုတၢ်ဂ့ၢ်တၢ်ကျိၤဒုးတချုးဒၣ်လၢၤဘၣ် ပၠးထီၣ်ယခံနီၤ. တဝီသးပှၢ်န့ၣ် ကၠီထီၣ်လၢစိခံတခံန့ၣ်ဒီး ကျိဖဲန့ၣ်တခိၣ်န့ၣ် ကဲ ဖိဒိၣ်မုၣ်, မ့ၢ်တ့ၢ်ဖဲဖါတံၢ်ဟ့ၣ်ဖဲနဟူဧါ. ပှၤဒူဖိတဝီနီၤဒီးလဲၤထီၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၢ်ဆၢၣ်ကုာ်န့ၣ်, တဝီသးပှၢ်လၢပှၤန့ၣ် ဟဲက့ၤ ဟဲစံၣ်လံနၤ ဟဲစံၣ်မးတူတူတူဒီး တၢ်လၢလါကပီၤကျါယၤယဲန့ၣ်နၤဧၢ, ကၠီဝဲလၢစိခံနီၢ်ကဒဲလါကပီၤကျါထံၣ်တထံလီၤမး, ကၠီပလီၢ်ဝဲလၢစိခံန့ၣ် ဘၣ်မနုၤတၢ်လၢဘီၣ်သိၣ်န့ၣ် အတၢ်ပျံၤမ့ၢ်အိၣ်န့ၣ်သ့ၣ်ညါဝဲဒၣ် ပှၤလဲၤစံၣ်လၢ ကွၢ်ဝဲဒၣ် ပှၤဖိဒိၣ်ခွါန့ၣ် က့ၤစံၣ်န့ၣ် ဖျါသူသူဝဲဖိဒိၣ်, အိၣ်ခိး အိၣ်ခိး အိၣ်ခိးတံၢ်ဒဲးနၤ သူကိၢ်သးဂီၤယဲနၤ နပှၤ, တၢ်ကၠီနဝီသးပှၢ်န့ၣ် ဟဲစံၣ် ဟဲစံၣ် ဟဲစံၣ်န့ၣ် တၢ်ပိာ်ခွါန့ၣ် က့ၤထီၣ်စံၣ်တုၤဝဲဟံၣ်ပူၤတဖျၢၣ်ဖိဒီး တဝီသးပှၢ်န့ၣ် ပှၤန့ၣ်ဟဲတုၤညါလဲၣ်နၤ, ဝဲတၢ်ပိာ်ခွါန့ၣ် က့ၤထီၣ်စံၣ်ဝဲဟံၣ်ပူၤန့ၣ် တၢ်တဲဒၣ် က့ၤဒွဲၣ်ထီၣ်ကရဝဲမ့ၣ်အူခံဖးဆါခံစိခံန့ၣ် နကိးဝဲဖိခွါ ဖိခွါနီၤ, ကွၢ်ဒ်န့ၣ် တၢ်သွံၣ်လီၤဖဲန့ၣ် ကပြုၢ်ပာ်နၤဖဲမ့ၢ် အဂီၤကၠီလီၤနၤ, ဖါပျဲၢ်ကွၢ်လီၤဒ်န့ၣ် နသူၣ်ဘၣ်ဖှီၣ်သးဘၣ်ဖှီၣ် သူၣ်အ့န့သးအ့န့ နဘီၣ်သိၣ်ပျုၤဘီၣ်သိၣ်စှၤဒီးတဒုဒီး တၢ်ဃုအီၣ်ဃာ် တၢ်ဃုအီၣ်လၢပှၢ်ပူၤ ဃုအီၣ်တၢ်ဖိတၢ်လံၤဒီး ဟဲလီၤမၤဃုအီၣ်မးလၢပှၤဒူဖိတဝီဖိလၢသးဖိခွါတထံၣ်န့ၣ် မ့ၢ်တၢ်သွံၣ်လီၤကၠီၤခါ မ့ၢ်သးမါအသွံၣ်ဟါ မ့ၢ်ဟဲစံၣ်န့ၣ်အသွံၣ်လီၤ, မ့ၢ်သးဖိခွါတၢ်သွံၣ်ဟါ ကိးဖိခွါ, ဖိခွါနၤ, ပှၤဘျီန့ၣ်ဃုစံၣ်လီၤလံဖးလါလံနီၤ, စံၣ်လီၤလံဖးလါကွၢ်ဒီးကွၢ်, တၢ်တအိၣ်နီတမံၤဘၣ်နၤ တၢ်ဟံၣ်ခီၣ်ဒီးဖုၣ်ယဲ, ကဲ ဖါတံၢ်မံၤမံၤနဃုစၢၤဘၣ်န့ၣ် သးဖိခွါဖဲဟံၣ်ခိၣ်ဟံၣ်ဃၢၤဒ်အမ့ၢ် သးဖိခွါန့ၣ် ဘီၣ်သိၣ်ကၠီၤသပှၢ်ကတၢၢ်ဟါ မ့ၢ်စံၣ်ခူသူၣ်ကၠိကၠိတယၤဘၣ်လဲၣ်, ပှၤတဝီသးပှၢ်န့ၣ် မၢလီၤဝဲပှၤသ့ၣ်တဖၣ်န့ၣ် တီၢ်ပြါဖဲန့ၣ် တဒူၣ်န့ၣ်ဖဲန့ၣ်သၢဂၤလွံၢ်ဂၤ တဒူၣ်န့ၣ်ခဲန့ၣ်ခံဂၤသၢဂၤ, ဟးလူၤစၢ်ဝဲဟံၣ်ခိၣ်ဟံၣ်ဃၢၤန့ၣ် နကိးဝဲဖိဒိၣ်, ဝဲဖိခွါ, ဟးလူၤကိးန့ၣ် တၢ်ခိၣ်တၢ်ဃၢၤတဖျၢၣ်ဖိန့ၣ်ပှၤ တထံၣ်တၢ်လီၤတိၢ်လီၤဆီနီတမံၤလၢၤနၤ, နပှၤဘျီန့ၣ် ဖုပှၢ်စံးဒုးသးဘၣ်ဖှီၣ်လံ, နဘၣ်ဆၣ်သနာ်က့န့ၣ် ပှၤတဝီဖိလၢကျါတၢ်နၤ, စိခိၣ်စိနၢ်ဖဲတၢ်ကတီၢ်ထံးန့ၣ် တၢ်တဝီသးပှၢ် ဒိၣ်ဖု, နဟဲကွၢ်လၢဘျး နဟဲကွၢ်လၢဘျးတဝဲ, ပှၤတဘျီန့ၣ် အဝဲသ့ၣ်န့ၣ် လဲၤစံၣ်မးတူတူဘၣ်လီၤတဝဲ, ဒီးနကွၢ်ဘီၣ်သိၣ်တဒုခီလီၤဒ်ဧဲ, လီၤဂာ်ဘီၣ်သိၣ်ခီလီၤတမ့ၢ်အီၤအံၤ, အဝဲသ့ၣ်ကွၢ်လံဖုမၤဆၢဖိဒီး ဒီးဘီၣ်သိၣ်တဒုခီလီၤဒ် နဲၣ်ဃီၤသၣ်ကုန့ၣ် လၢကဒိၣ်န့ၣ်ဃီၤသၣ်ကုန့ၣ် တပြံဘၣ်နဘီၣ်သိၣ်တဒု ပှၤဘျီဒီး တၢ်ပိာ်ခွါဖဲဖိခွါသံတဂၤန့ၣ် နီၢ်ဆၢကိးအဝၤန့ၣ်, အပှၤဘီၣ်သိၣ်တဒုဒ် ဘၣ်ဒီးကၠီၤယဖိခွါသုနၤ, ပှၤတဲတုၤကတၢၢ်ဒီးလဲၤစံၣ်ဝဲလၢတၢ်ခံးကျါနၤဧၢ, နကၠီၤလီၤစိခံတခံန့ၣ်, ဝဲဖိဒိၣ်မၤဘှီဘှီသ့ မုၢ်နၤတၢ်ခံးထံဒဲး, တၢ်န့ၣ်နကလဲၤထီၣ်လၢပှၢ်ပူၤတပ့ၢ်ဘၣ်, ခိးချၢဘၣ်ဖါတံၢ်ဧၢ, အဝဲထီၣ်စံၣ်န့ၣ် တဝီသးပှၢ်မၤတဘၣ်နၤ ကဘၣ်လဲၤလူၤပၠးဝဲအခံန့ၣ်, တဒိၣ်ဖုသ့ၣ်ဖိဒိၣ်သ့ၣ်, မ့မ့ၢ်ပလဲၤပၠးဝဲဒၣ်ဖိဒိၣ်န့ၣ်ခံအီၤ ပပျၢ်လိာ်ယဲန့ၣ်တဂၤတသ့ဘၣ်တၢ်တဲအီၤ, ပကဲထီၣ်ပှၤကညီအံၤ ပမၤမၤစၢၤသးစုထံးခီၣ်ထံး တစဲးဝဲတမှဲးဖိ, ကဲ, ဝဲသ့ၣ်တဖၣ်န့ၣ် လဲၤစံၣ်ပၠးခံ လဲၤစံၣ်လဲၤစံၣ် ဖိဒိၣ်ဖိဒိၣ် မၤဘှီဘှီမၤဘှီဝဲနၤ, ဘျီန့ၣ်ထံၣ်ဝဲတဝီသးပှၢ်ဟဲပၠးခံလၢအဝဲမၤဘှီဝဲကဲနၤ, မၤဘှီကဲလီၤဒီး တဝီသးပှၢ်ဖျဲလီၤဝဲလံနီၤ ကဲ, ပှၤကညီလၢအိၣ်လီၤကျိဝၣ်သ့ၣ်တဖၣ်န့ၣ် အိၣ်လၢတၢ်မဲာ်ညါဖဲန့ၣ် ခံဂၤသၢဂၤ, လၢလီၢ်ခံန့ၣ် လွံၢ်ဂၤယဲၢ်ဂၤ, ပှၤကညီလၢအကျိန့ၣ် ပှၤကညီလၢအကျိဝၣ်တဝၣ်တနီၤ အိၣ်လၢဘီ, အိၣ်လၢဃဲၤ အိၣ်လၢကွၢ် အိၣ်လၢချံၣ် အိၣ်လၢပျၢ် အိၣ်ဝဲတၢ်ခၢၣ်သးန့ၣ် နီၢ်ကၠီၤစိခံန့ၣ် ပှၢ်လဲၤတၢ်မဲာ်ညါန့ၣ် အဝဲ စိလီၤဝဲမ့ၣ်အူခံန့ၣ် ဘၣ်ပလီၢ်သးယဲ, တၢ်မ့ၣ်အူခံန့ၣ် ထီၣ်ဖဲပှၢ်ပူၤလီၤဒီး နစိလီၤမ့ၢ်ဘူးလၢမ့ၢ်ဘၣ်သ့ၣ်လၣ်ဝၣ်လၣ်ဒီး ကအူအီၣ်ဒီးပတၢ်ဖးဒိၣ်ဖးထီနီၤ, ပှၢ်လဲၤစိလီၤ, လဲၤစိလီၤဝဲလွဲၢ်, လွဲၢ်, လွဲၢ်လွဲၢ်လွဲၢ်န့ၣ် ပှၤတဘိဘၣ်နီၤ ဘီၣ်သိၣ်တဒုဘီဒီးသွံၣ်, တၢ်သွံၣ်လီၤကၠီၤန့ၣ် က့ၤကၠီၤလီၤကၠီၤညါကတၢၢ်တၢၢ်ကျဲနီၤ, ပှၤတဝီသးပှၢ်ဒီးကနၣ်လိၤညါလၢၤဘၣ်နီၤ ဖိဒိၣ်ဖိဒိၣ်, အိၣ်ခိးကၠိဘၣ်စၢၤ, အိၣ်ခိးကၠိဘၣ်စၢၤ အိၣ်ဘှံးအိၣ်ဘှံး, ပှၤတဘျီန့ၣ် အဝဲသ့ၣ်အိၣ်ပတုာ်လံနီၤ, ဒီးဘီၣ်လီၤဖါတံၢ်န့ၣ်ဝဲ ပှၤနၤတၢ်တဲအီၤဖိဒိၣ်ဧၢ, မံၤမံၤဒီးဝံသးစူၤလီၤနၤ တံၤဒ်တမ့ၢ်လၢသူၣ်ကညီၤသးကညီၤဘၣ်ဒီး နၤတမ့ၢ်ဘၣ်ဧါ, ဖါတံၢ်ဒ်သူၣ်ကညီၤသးကညီၤနၤ, ဘၣ်ဆၣ်အဲၣ်ဒိးမၤစၢၤနၤ မၤစၢၤတသ့နီၤ ယဲဒၣ်မုၢ်နၤတၢ်ခံးလံဧါ ဖါတံၢ် ဝဲဖိဒိၣ် အဃိန့ၣ် တၢ်လၢပှၤလူၤဘီၣ်သိၣ်န့ၣ် ပှၤတလူၤလၢမုၢ်နၤတၢ်ခံးဘၣ်. အဃိန့ၣ် ခံမံၤတမံၤန့ၣ် ဘီၣ်သိၣ်တဒုအီၤဒ်န့ၣ် တမ့ၢ်လၢဘီၣ်သိၣ်ဖိဒံဖိသၣ် ဘီၣ်သိၣ်ဖးဒိၣ်ဒီဒီဒုညါ. အဃိန့ၣ် ခဲမုၢ်ဆ့ၣ်ကဒီးတဂီၤမး ဖိဒိၣ်, မ့မ့ၢ်ဒီးဖါတံၢ်ဒ်ကဟဲဃုစၢၤကဒါနတဝီဒီး တၢ်တဲအီၤ. ဝါနၤဖါတံၢ်ဧၢ, နသးသူၣ်ကိၢ်သးဂီၤလၢသးဖိခွါဂီၤ, နသးမ့ၢ်ပျၢ်လိာ်ယဲန့ၣ် သးဖိခွါမ့ၢ်သံဒ်သးသးသဲဖးနၤဖါတံၢ်ဧၢနၤ တၢ်နၢ်ပၢၢ်လီၤ တၢ်တဲအီၤဖိဒိၣ်, သးဖါတံၢ်န့ၣ် သူၣ်တမုာ်သးတမုာ်ပျၢ်နခံယံဘၣ်. ဘၣ်ဆၣ်သနာ်က့ နကဘၣ်ကွၢ်တၢ်လၢပှၤအါဂၤဂီၢ်နီၤ, ဘီၣ်သိၣ်ဒီး ဘၣ်မနုၤပှၤဟးလၢဃုလၢမုၢ်နၤတၢ်ခံးယံၤ တမ့ၢ်လၢတၢ်လၢကြၢးဘၣ်ဘၣ်. ခံမံၤတမံၤဒီး နမ့ၢ်ပျၢ်လိာ်နၤတဂၤယဲန့ၣ် တသ့ဘၣ်နၤ. ဒီးဖါတံၢ်မ့မ့ၢ်ဒီး သုလဲၤမ့ၢ်တဘူၣ်အီၤဆိ, ဖုဒံးယါန့ၣ် သုကျိနီတခိၣ် ယကလဲၤလူၤညါတဂၤလီၤ. ပှၤဖါတံၢ်န့ၣ် ဖီၣ်လီၤဖံဘီခိၣ်ဒဲးလီၤဖဲးဖဲးဖိဒိၣ် ဒ်သိးဖါတံၢ်တဲနၤအသိးန့ၣ် ကနၣ်ယံၤနီၤ, ကနၣ်လၢပှၤအါဂၤဂီၢ်. နလဲၤန့ၣ် တၢ်မ့ၢ်ကဲထီၣ်သးနၤတမံၤမံၤန့ၣ် မ့ၢ်နမါအိၣ်လၢခံဒီး အဖိမုၢ်ဆံးတဂၤန့ၣ် ကမၤကဒီးကလဲၣ်. ကကဲထီၣ်မုၣ်ကမဲန့ၣ် ကဖံးအီၣ်မၤထီၣ်ကမၤအီၣ်ဒီးကလဲၣ် တၢ်တဲအီၤဖိဒိၣ်. အဃိန့ၣ် ဆိကမိၣ်တၢ်လၢပှၤအါဂၤဂီၢ် တၢ်တဲအီၤ, ဆိကမိၣ်ဃုာ်ဒီးနကစၢ်ဟံၣ်ဖိဃီဖိဂီၢ်. ပှၤဟ့ၣ်ဂံၢ်ဟ့ၣ်ဘါအၢဒီး တၢ်တဲအီၤဒီပုၢ်, ဒ်တဝီသးပှၢ်တဲဝဲအသိးန့ၣ်ဘၣ်ဒီး, ပှၤနာ်က့သ့ၣ်ဒီး ပအိၣ်တၢ်ဒူဖိတဝီဖျိဖျၢၣ်ဒီး ပပာ်သးဒီပုၢ်ဒီဝဲၢ်ဖိဒိၣ်ကၢ်လံၤလီၤ. တသ့ဖဲသုဒီးပမၤစၢၤလိာ်ပသး, အဃိန့ၣ် ခဲမုၢ်ဆ့ၣ်ကဒီးတဂီၤမးသ့ တၢ်တဲအီၤဒီပုၢ်. အဝဲဆိကမိၣ်တၢ်ဃဲးဃဲးမံဒီး အိၣ်ဒီးသးမါ အိၣ်ဒီးသးဖီဒီး အၢ မ့ၢ်န့ၣ် မံမ့ၢ်အိၣ်ပက့ၤတခီ တၢ်တဲအီၤ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤနၤ ဟဲက့ၤ, ဟဲက့ၤ ဟဲက့ၤတုၤလၢဖဲဝဲဒၣ်အဝဲဟံၣ်လီၤန့ၣ်နီၤ ကဲ, ဖိဒိၣ် ကၠီလၢဘၣ်နတၢ်ဖိတၢ်လံၤလၢအရ့ဒိၣ်ရ့ဒိၣ်လၢတၢ်တနၤညါအဂီၢ် နကဘၣ်သူလၢနမါအဂီၢ်န့ၣ်, အဃိန့ၣ် ခဲမုၢ်ဆ့ၣ်မးဒီး ယကမၢဝဲဒၣ်ပှၤဟဲဃိလီၤက့ၤနဟံၣ်နဃီတထံၣ် အိၣ်လၢတဝီဃၢၤယဲတဒူၣ်ဒီးအိၣ်စ့တပျ့ၢ်ဘၣ်, ဘၣ်မနုၤအဘီသိၣ်လၢဟဲလီၤတုၤလၢတဝီနၢ်ပၤထံးန့ၣ်, လၢခံလၢနၤနကဟဲလီၤတဘျီခံဘျီဒီး ပတဲလီၤတံၢ်တသ့ဘၣ်. ကဲ, ဒူဖိတဝီဖိလၢအဂုၤအဂၤသ့ၣ်တဖၣ်န့ၣ် သုလဲၤထီၣ်ကၠီဝဲဒၣ် သုဒိၣ်ဖုန့ၣ် တၢ်ဖိတၢ်လံၤတထံၣ်, မံၤလၢလီၤဘၣ်လီၤဒီးန့ၣ် ပှၤလဲၤထီၣ်ပဟံၣ်ပူၤနၤ, ပှၤလဲၤထီၣ်ဟံၣ်ပူၤလီၤကၠီဝဲတၢ်ဖိတၢ်လံၤ ဘၣ်ဃးလၢတၢ်လၢအရ့ဒိၣ်ရ့ဒိၣ်လၢကသူလၢအမါဂီၢ်န့ၣ်သ့, တဘျီန့ၣ် အဝဲသ့ၣ်န့ၣ်ဟဲက့ၤနၤ ပှၤဟဲက့ၤ, ဟဲက့ၤ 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 တုၤလီၤဖဲတဝီဟံၣ်ခီၣ် တဝီသးပှၢ်ဟံၣ်ခီၣ်ထံးန့ၣ်နီၤ ပှၤဒူဖိတဝီဖိသီၣ်မၤပလုၢ်ပၢ်လၢ်ပလုၢ်ပၢ်လၢ်နၤ, တဘျီဒီးအဝဲသ့ၣ်တဖၣ်န့ၣ် က့ၤထီၣ်ဖဲဟံၣ်ပူၤနၤ က့ၤထီၣ်တုၤဝဲဟံၣ်ပူၤန့ၣ်နီၤ ပှၤတသံကွၢ်သံဒီး ပှၤတဲတချုးဒီး ပှၤမ့မ့ၢ်လၢ နီၢ်နီၢ်ဆၢၣ်ကုာ်န့ၣ်နီၤ သူၣ်ကိၢ်သးဂီၤတၢ်လၢဖိခွါဂီၢ်ဧၢ, ဒီးတၢ်တဲအီၤကၠီကၠီ နလဲၤနဖိခွါန့ၣ် တၢ်အိၣ်သးမၤသးယလီၤ. ပှၤသံကွၢ်န့ၣ် လၢတၢ်သူၣ်ကိၢ်သးဂီၤတၢ်လၢဖိခွါဖီခိၣ်န့ၣ် ပှၤဘျီန့ၣ် အဝၤန့ၣ်ဂံၤဂုၤမၤခိၣ်နၤ, ဂံၤဂုၤဃီလၢနပှၤန့ၣ် အမါဒုးမဲာ်ထံလီၤပျၢ်မးတဘိ, တဘိဘိဘျီန့ၣ် အဝၤဒုးဃုတဘၣ်ဘၣ်, တဘျီန့ၣ် အဝၤတဲပျီ ပှၤမုၣ်ပှၢ်ဧၢ ဒ့မုၣ်ဧၢ, အဃိန့ၣ် ကၠီနာ်က့သ့ၣ်မၤတသ့မၤတဘၣ်ဘၣ်နီၤ ပလဲၤလူၤပျးဝဲဒၣ်ဘီသိၣ်တဒုန့ၣ် အခီလီၢ်တၢ်သွံၣ်လီၤကၠီန့ၣ် ဖးယံာ်လံပလူၤတချုးခံဘၣ်. အဃိန့ၣ် မုၢ်နၤတၢ်ခံးဒီး ပကွၢ်တၢ်ဖျါတစ့ဒ်သိးဆၣ်ဖိကီၢ်ဖိယံၤဘၣ်, ဘၣ်ဆၣ်သနာ်က့ လၢသူၣ်စိသးစိဘၣ်တၢ်တဲအီၤ, ဘၣ်သ့ၣ်သ့ၣ်ဒီး ပဖိခွါန့ၣ်တသံဒံးဘၣ်, နဟ့ၣ်ဂံၢ်ဟ့ၣ်ဘါဝဲမါန့ၣ်, ပှၤဒီးအမါဒ်တဆိကမိၣ်လၢဖိခွါတသံဘၣ်ဒီးတမ့ၢ်ဘၣ်, ကဘၣ်ဆိကမိၣ်လၢအသံလီၤ, တၢ်က့ၤဃုတထံၣ်လီၤဒီး, ဘီသိၣ်ကက့ၤကၠီခီလီလီၤယဲန့ၣ် တၢ်သွံၣ်တၢ်သွဲတအိၣ်ဒ်တမ့ၢ်ဘၣ်. ပှၤန့ၣ်ဟီၣ်လံနီၤ, ဟီၣ်ဟ့သးဝဲန့ၣ် ဒီးမဲာ်ထံမဲာ်နိဖီဟီၣ်ယံၤလၢတၢ်တဝါကထီၣ်ဝဲကသံ သွဲတိကထီၣ်ဝဲကသံယါဒီး, ပှၤန့ၣ်ပှၤဝံသံဒီးလံနီၤ, ပှၤဝံသံန့ၣ် ပှၤပာ်ဟ့ၣ်ဂံၢ်ဟ့ၣ်ဘါလံနီၤ, တဝီသးပှၢ်တဲအီၤ ဖိဒိၣ်မုၣ်ဧၢ, လၢသူၣ်စိသးစိဘၣ်, တၢ်တဲအီၤသူၣ်ဆံးသးဆံးတဂ့ၤ, ခဲမုၢ်ဆ့ၣ်န့ၣ် ပကလဲၤဃုဒၣ်ဝဲ, ပဃုမ့ၢ်ဘၣ်န့ၣ် ပကမၤသံန့ၣ် ပကဟဲက့ၤကၠီန့ၢ်နဖိခွါလီၤ. ပှၤပှၤဟ့ၣ်ဂံၢ်ဟ့ၣ်ဘါ ပှၤတဲကိၢ်တဲခံတဲလၢကပၤလၢအီထီကျၢၤလီၤ, ပှၤပှၤတဲ နၤတဲကဲးယၤတဲကဲး, ပှၤအသးန့ၣ်ဟဲက့ၤဂၢၢ်တၢ်ခုၣ်လီၤတစဲးဖိ မၤတဘၣ်ဘၣ်တ့ဝဲဒၣ်. အဃိန့ၣ်ဒ်သိးနတဲအသိးန့ၣ် ကပာ်နၢ်ဆိကဆိကမိၣ်တၢ်လၢအဂ့ၤတကပၤ, ပှၤတဘျီန့ၣ် အဝဲသ့ၣ်န့ၣ် ဝဲဒၣ်ပတဲမး နီၢ်နီၢ်ဆၢၣ်ကုာ်န့ၣ် က့ၤမံနီၤဝဲဒၣ်ဖဲအလီၢ်မံခိၣ်န့ၣ်ဃဲလီၤ. ပှၤပှၤဒူဖိတဝီဖိဒီးတဝီသးပှၢ်အပှၤတနီၤန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူ ဘၣ်ဃးလၢဘီသိၣ်တဒုအဂ့ၢ်ကျိၤနၤ. ဘၣ်နၤတဝီသးပှၢ်တဲဒၣ် တၢ်တဒုဒ်မ့ၢ် ကမ့ၢ်ဒီးဘီသိၣ်ဝံၤနၤဟါ, မ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤကဒီးဟါ, ဘၣ်ဆၣ်သနာ်က့ ပတသ့ၣ်ညါလီၤတံၢ်ဘၣ်, နတၢ်ဘၣ်မူဘီသိၣ်မုၢ်ဆ့ၣ်မုၢ်ဂီၤလီၤအသု, မ့မ့ၢ်လၢဘီသိၣ်ဝံၤနၤဒီး မ့ၢ်ပၠးလဲၣ်နၤ. ဘၣ်ဆၣ်သနာ်က့န့ၣ် တၢ်လၢဘီသိၣ်ဝံၤနၤအိၣ်အကလုာ်ကလုာ်, ဘီသိၣ်လၢဟးအီၣ်ပှၤကညီအါထီၣ်အါထီၣ်အဝံၤနၤအိၣ်ယဲ, ဘီသိၣ်လၢပှၤဆဲးဘီသိၣ်ကသံၣ်လၢဝဲထ့သးတန့ၢ်ဘၣ်ဒီး ကဲထီၣ်ဘီသိၣ်ဝံၤနၤသ့ၣ်အိၣ်ယဲ. အဃိန့ၣ် လၢကဲထီၣ်တၢ်ဝံတၢ်ကျးလၢတၢ်ဟဲထိၣ်လီၤကဲထီၣ်သးလၢထံကစၢ်ကီၢ်ကစၢ်ဒီးဘီသိၣ်ဒီးအိၣ်ယဲ, အိၣ်အကလုာ်န့ၣ်အါ, မ့ၢ်ကဘၣ်မၤယလဲၣ်နၤ. ပှၤဝဲတဲသကိးတၢ်နံၤနူနံၤနူနၤ, ပှၤဒူဖိတဝီဖိတနီၤဒ်သူၣ်ပိၢ်သးဝးက့ၤမံမးတန့ၢ်လီၤ, ကနၣ်ဝဲပှၤသူၣ်က့သးပှၢ်တဲတၢ်န့ၣ်နၤ, ကနၣ်မုာ်လီၤယဲနၤ, ပှၤကညီအဂၤအါနၤ နတူၢ်ဘၣ်န့ၣ်ကလၢာ်ယဲနၤ. ပှၤတဘျီန့ၣ် တဝီသးပှၢ်န့ၣ် ဆ့ၣ်နီၤဆိကမိၣ်တၢ်ဃဲ ဃဲဖိလီၤတၢ်ခါဆူၣ်တပြဲးဝဲန့ၣ်, ပှၤဒီးပှၤဒူဖိတဝီဖိလၢအကျါလၢကွၢ်ဒီးတဝီသးပှၢ် တတဲဒီးတၢ်တဲဖျီတဝီသးပှၢ်, နဆိကမိၣ်ဒီးမနုၤလဲၣ်နၤ. တဝဲသးပ့ၤနီၣ်သးချံကၢၢ်ကျါဒီး တၢ်တဲအီၤ, ဒီးဘၣ်ဃးလၢဝဲဒၣ်နီၢ်နီၢ်ဆၢၣ်ကုာ်အဝၤန့ၣ် တဲအီၤဒီးဖီလီၤဖါတံၢ်, နဒုးသးပ့ၤနီၣ်သးချံကၢၢ်လီၤ. ပှၤတမ့ၢ်ဘၣ် ဒီးဖဲမုၢ်ပလဲၤလူၤမုၢ်န့ၣ် ပသးပ့ၤနီၣ်လဲၤကိးလၢ မိၤဆိဖါတီၤပျၢ်နၤဧၢ. နီၤနီၤ မိၤဆိဖါတီၤပျၢ်, ပှၤတၢ်တဲဘၣ်ဃးလၢဖိဒိၣ်မိၤဆိဖါတီၤပျၢ်န့ၣ် နတၢ်ကူၣ်ဘၣ်ကူၣ်သ့လၢကွၢ်ဝဲဒၣ်ဆၣ်ဖိကီၢ်ဖိကီၢ်လီၢ်ဒီး ဘၣ်ဒီးဖဲမုၢ်မ့ၢ်လဲၤပျးပခံဒီး ပဃုကလွဲၤဖးယံာ်ညါ, ဘၣ်ဆၣ်ပသးကဒူကဒီးက့ၤ, ခဲမုၢ်တမံၤမ့ၢ်တၢ်တတီၤညါမ့ၢ်ကအိၣ်လၢဟံၣ်ယၤ, အဃိန့ၣ် ခဲမုၢ်ဆ့ၣ်ပကလဲၤသးကလဲၤအိၣ်သကိးစၢၤဘၣ်ဒ် ကလဲၤဃ့တၢ်မၤစၢၤဒီး ကလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးဒ်, အဃိန့ၣ် မ့ၢ်အိၣ်လၢဟံၣ်ဒီးတၢ်ဘူၣ်ဂ့ၤနၤ, မ့ၢ်တအိၣ်လၢဟံၣ်ဘၣ်ဒီး ပှၤတၢ်ဘူၣ်အၢနၤ, ဘၣ်မနုၤဃိလဲၣ် ဘၣ်ဃးလၢဖိဒိၣ်ဖါတီၤပျၢ်တဂၤဒ်န့ၣ် ဃုအီၣ်ဃးတၢ်တဘျီလီၤန့ၣ် လဲၤလီၤမၢ်ခံသီသၢသီတဝဲဒၣ်, အဃိမံၤမ့ၢ်ဒီး ခဲမုၢ်ဆ့ၣ်ပကလဲၤကွၢ်စၢၤဘၣ်ဒ်, မ့ၢ်ဘၣ်ဃးလၢပှၤတဂၤတၢ်ကူၣ်ဘၣ်ကူၣ်သ့ဒီး ပသ့ၣ်ညါတၢ်လီၤ, လူၤအပၢ်ခီနၢ်ခံဘီကချုးအီၤပှၤတဂၤအံၤန့ၣ်, အပၢ်မ့ၢ်တသံဆိဘၣ်ဒီး ဘၣ်ဒီးတၢ်ကူၣ်ဘၣ်ကူၣ်သ့ဒ်န့ၢ်ဝဲလၢ တဘျီတဝီသးပှၢ်ဒီးကွၢ်ဒီးတၢ်ဘူးထီၣ်လၢမုၢ်ကဝါလၢနၣ်ရံၣ်ခံနၣ်ရံၣ်လံဒီး, ကဲဒၣ်ဖိဒိၣ်သ့ၣ်ကၢ်လံၤသ့ၣ် ဒိၣ်မုၢ်ပှၢ်ဒိၣ်ဖုပှၢ် မံၤဘၣ်ဒီးလၢအံၤဒီးအိၣ်ဒီးက့ၤလၢမုၢ်ကဝါထီၣ်လီၤ. အဃိန့ၣ် တီၢ်ပြးသးန့ၣ် က့ၤတဂၤလၢတဂၤဟံးကစၢ်ဃီ, ကဲမုၢ်ဆ့ၣ်ဒီးတဂီၤမးဒီး ပကတၢၣ်ပီၣ်တၢၣ်ပီလီၤပသး ဒီးလၢဒီးပှၤဖျိဖျဲးသီဒီး ပကဘၣ်မံဘၣ်ဂဲၤဘၣ်ဂ့ၤန့ၢ်ဂံၢ်န့ၢ်ဘါဒဲး, ပှၤစံၣ်လီၤဝဲတဂၤတဂၤတဝီသးပှၢ်တၢ် သုမ့ၢ်စံၣ်လီၤပျီၢ်သူၣ်ပျီၢ်သးနီၤ ဒီးပဒူပူၤတဝီနီၢ်ကသ့ၣ်ဒီး အိၣ်တၢ်ကဲထီၣ်သးယဲနီတဘျီဘျီယဲဘၣ်, တၢ်ကဲထီၣ်သးယဲတဘျီတခီၣ်ဒီး ပတသ့ၣ်ညါလီၤတံၢ်ဘၣ်န့ၣ် ကကဲထီၣ်သးဒ်ဆံးဆံးမီၢ်, ပှၤက့ၤဝဲတဂၤတဖျၢၣ်ဖျၢၣ်ဖျၢၣ်လီၤမးန့ၣ် ပှၤဆ့ၣ်နီၤတဲသကိးက့ၤတၢ်ဒီး ပှၤမိၢ်ဒၢဝဲဒၣ် နီၢ်နီၢ်ဆၢကၢအဝၤန့ၣ် နံၤနူၤ နံၤနူၤပၢၢ်တုၤလၢမုၢ်ဝါထီၣ်န့ၣ် မံတန့ၢ်ဘၣ်နီၤ တဝီသးပှၢ်သ့ၣ်, တဘျီတဝီသးပှၢ်န့ၣ် ကိးထီၣ်လၢပှၤသဝီဖိဖဲန့ၣ်ခံန့ၣ် တၢ်တဲဝဲဒၣ်သၢဂၤလွံၢ်ဂၤန့ၣ် ကဲဒိၣ်ဖု, ပကလဲၤဆှၢဝဲလၢဖိဒိၣ်တဂၤန့ၣ်အိၣ်တဘျီနီၤ ဖိဒိၣ်ဖးဝဲဒၣ် ဖိဒိၣ်ဖးတီၤပျၢ်တဂၤန့ၣ်နီၤ ပဝဲမိၤဆိဖးတီၤပျၢ်တဂၤန့ၣ် ပှၤကိးတီၢ်လိာ်တၢ်ခိၣ်ဒိၣ်ဒိၣ်လဲၣ်, မိၤဆိဖးတီၤပျၢ်တဂၤန့ၣ် တၢ်တဲဝဲဒၣ် အဝဲအိၣ်ဒၣ်န့ၣ်လၢသဝီခံလီၤလၢန့ၣ်တကုာ်န့ၣ်နီၤ လၢတဝီဃၢၤလၢခံလီၤလၢန့ၣ်, အခီမ့ၢ်ဘၣ်လဲၤဒီးအိၣ်တစဲးနီၤ တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤလၢတဝီသးပှၢ်န့ၣ် လဲၤထိးဒီးခိၣ်လၢပှၤဒၣ်ဖးတီၤပျၢ်အဟံၣ်န့ၣ်နီၤ, မ့မ့ၢ်ဖးတီၤပျၢ်ဒ်န့ၣ် တၢ်တဲဝဲဒၣ်ပှၤလၢမုၢ်တဝါလါတဝါန့ၣ်နီၤ ဂဲၤထၢၣ်ဖီတ့ၤအီၣ်တၢ်လံနီၤ ဖီတ့ၤတၢ်ကသူဟီဘီဝံၤတဘျီဒီး တ့အါထီၣ်ဝဲကျိချံပှၤသၣ်လံန့ၣ်နီၤ ပာ်လီၤသးလၢကလဲၤဃုအီၣ်ဃးတၢ်ယလီၤတၢ်တနံၤညါအံၤန့ၣ်, အဃိန့ၣ် တ့ဝဲဒၣ်ပှၤသၣ်န့ၣ် ချီထီၣ်ဝဲနီၤ ချီချီဒီးမၤပာ်ဝဲလၢထံဖဲန့ၣ်နီၤ, မၤပာ်ထံဖဲကတံၤပူၤန့ၣ်ဝံၤလီၤန့ၣ်နီၤ ကအုၣ်လီၤပာ်လၢနမၤဝဲတလိၣ်တလိၣ်လံလီၤတီၢ်တံၢ်ယၤဝဲဒ်သိးပှၤတ့ကျိချံန့ၣ်ဧါ, တၢ်မၤဒ်တ့လီၤဒ်ဝဲပတထံၣ်အီၤနီတဘျီဒီး ပတဲတဘၣ်ယံၤဘၣ်နီၤနီၤ ဒ်သိးလၢပှၤတဲဒ်သိးပတဲပျးပှၤခံယံၤလီၤ. အဃိန့ၣ် တ့ဝဲဒၣ်ဝဲဒၣ်ဘၣ်ဃးလၢကျိချံန့ၣ် တဲတလိထိလၢဖးဒိၣ်ယၤဘၣ်ဃးလၢသရံးဖိန့ၣ် မ့ၢ်ထီၣ်တၢ်န့ၣ်ကအိၣ်တဘျုးန့ၣ်, တ့ဝဲဒၣ်လၢဘၣ်ဒီးတလိထိန့ၣ် ပှၤတဖျၢၣ်ဖျၢၣ်ဒီး ဖးဒိၣ်ညါယံၤန့ၣ် တထံၣ်လၢဆၣ်ဖိကီၢ်ဖိလၢအဒိၣ်န့ၣ် တထံၣ်လၢလွဲၢ်ယံၤလီၤ. ပှၤတ့ တ့ တ့ဝဲန့ၣ် ပှၤဘူးဒီးလၢကဝံၤလီၤန့ၣ် တကၠိၢ်ဖိတဝီသးပှၢ်ဟဲတုၤန့ၣ်, တတဝဲဖိဒိၣ် ဝဲဖိဒိၣ်, ဝဲနၢ်ဟူလၢပှၤကိး ဝဲတီၢ်ဒီးလီၤပတုာ်ဝဲဖုနီၤ, မ့ၢ်ကိးလီၤ, တမ့ၢ်ဘၣ်ယၤတဝီသးပှၢ်တၢ်တဲအီၤဖိဒိၣ် လဲၤထီၣ်အိၣ်သကိးနၤတကဲကသ့ဧါဒ်တဲ, ဟဲလၢဂီၤနီၢ်ကယဲၢ်အါတိၢ်အါနၢ်နၤယဲၢ်နၤ မ့ၢ်နချုးနဒၣ်ယၤ ချုးဒုချုး တဒိၣ်ဒိၣ်ဘၣ်နၤ ဖါတံၢ်ဘၣ်ဆၣ်သနာ်က့ဒီး ဟဲထီၣ်သ့မ့ၢ်ဒ် ကဲကဲ ဟဲထီၣ်ဟဲထီၣ်ဟဲထီၣ်, ပှၤတဘျီန့ၣ် အဝဲသ့ၣ်န့ၣ်လဲၤထီၣ်ဝဲလၢဟံၣ်ပူၤနၤ ပှၤတဘျီလၢပာ်လီၤထံချီနိချီဝံၤလီၤန့ၣ် ဒီးလီၤဖါတံၢ်, အိၣ်လၢဂ့ၤဒၣ်တဲအီၤ, အိၣ်လၢဂ့ၤဒၣ် သုအီၣ်မ့ၤအီထံဝံၤလံဧါ, ဖီအီၣ်ဘၣ်မ့ၤအီထံတဘၣ်ဒီး ဖိဒိၣ်ဧၢ တဝဲ ဟဲအိၣ်သကိးနၤတစဲးဖိဝဲနၤ ပှၤတၢ်တဲအီၤဒီး ဖါတံၢ်သ့ၣ်ဧၢ အါတိၢ်အါနၢ်ဘၣ်ကဒီးနသုဒီးယဲ, နသုဟဲဒီးဘၣ်လၢသးတချုးဘၣ်ဒီး သးဘၣ်တ့ဘၣ်လၢကျိချံပှၤသၣ်လၢ သးဆိကမိၣ်သးသးကလဲၤအီၣ်ပှၢ်နီတပဲနၤ, သးတ့ထီၣ်ကျိချံမ့ၢ်ဝံၤ အီၣ်မ့ၤအီထံမ့ၢ်ဝံၤ သးကဖျီလီၤဒီး, ဒီးနဟဲလၢသးအိၣ်ဒီးတၢ်ဂ့ၢ်တၢ်ကျိၤမ့ၢ်ဒိၣ်ဒိၣ်မုၢ်မုၢ်အိၣ်ယၤ, ဒီးတထံၣ်လၢ ဟဲကကြီယံၤဘၣ် တၢ်ဂ့ၢ်တၢ်ကျိၤမ့ၢ်ဒိၣ်သုတဟဲယံၤဘၣ် တၢ်တဲအီၤဖါတံၢ် မ့ၢ်မတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်လီၤ. တဝီသးပှၢ်ဒီးကွၢ်ဒီးအါတိၢ်အါနၢ်ယဲနၤ အဝဲတ့ကျိချံတဝံၤတဘၣ်နၤ တဲပၠးခီခီ တ့ပၠးခီခီနၤ ဒီးတၢ်တဲအီၤဖိဒိၣ်, နတ့ဆိဝဲကမ့ၢ်ဝံၤဘၣ်ထံတဲ, အိၣ်ဒၣ်လၢကဝံၤလံဒီး မ့ၢ်ဝံၤဒီးပထံၣ်နီၤတဲကဒါအ့အ့စ့စ့ဒီးတၢ်တဲအီၤ, န့ၣ် ပှၤဝဲတ့ကြီလံနၤ တ့ကြီတ့ကြီဝံၤညါယလီၤနၤ ပူၤလီၤပာ်ဝဲဒၣ်ဖဲဝၣ်ပာ်ပူၤန့ၣ်ဃဲနၤ ဝၣ်ပာ်ပူၤန့ၣ် ပှၤ ဝၣ်ပာ်ဖီန့ၣ် အ့ကွဲးဖးန့ၣ်လီၤ, အိၣ်လၢအဝဲဒၣ် ကၠးခိၣ်လၢအ့ကွဲးဖဲန့ၣ် ပာ်လီၤနီၤဃဲနၤ ဟဲက့ၤဆ့ၣ်နီၤဃဲနၤ ကဲဖါတံၢ်မံၤမၠီဒီး အီၣ်သကိးမ့ၤအီၣ်သကိးထံလံယၤ, အီၣ်မ့ၤအီထံတလီၢ်လၢန့ၣ် တၢ်တဲအီၤဖိဒိၣ်, နဘၣ်လီၤဖါတံၢ် နဒုးတၢ်ဂ့ၢ်တၢ်ကျိၤကဲသးလီၤ. တၢ်တဲအီၤဖိဒိၣ် နပဒူပတဝီဒီးလၢညါခီၣ်ထံးခီၣ်ဘိခါဒီး ပတထံၣ်လၢတၢ်အၢတၢ်သီဒီးဟဲကဲထီၣ်သးနီတဘျီဘျီယဲၢ်ဘၣ်. ဘၣ်ဆၣ်သနာ်က့ဒီး တၢ်ကီတၢ်ခဲမ့ၢ်ကဲထီၣ်သးဒီး ပဒိးသန့ၤသးလၢနပၢ်လီၤ. ဘၣ်ဆၣ်သနာ်က့သးဒိၣ်ဖုဒီးအခိၣ်လီၤဘၢလံ, တအိၣ်လၢၤဘၣ် အိၣ်ဒၣ်က့ၤလၢနၤလီၤ. အဃိန့ၣ် တၢ်ကီလၢခဲက့ဒီး ပပာ်ဝဲဒၣ်ပတၢ်မုၢ်လၢ်သ့ၣ်တဖၣ်န့ၣ် ပာ်အါလီၤလၢနစုပူၤလီၤ. အဃိန့ၣ် သးလိၣ်နတၢ်မၤစၢၤနၤ တၢ်တဲအီၤဖိဒိၣ် လိၣ်ဘၣ်တၢ်မၤစၢၤန့ၣ်မ့ၢ်ဖါတံၢ်န သုကဘၣ်တဲပၠးသုတၢ်ဂ့ၢ်ကီဒီး သုမ့ၢ်တတဲပၠးန့ၣ် မၤစၢၤန့ၣ် သုတသ့တဘၣ်ဒီးယဲၢ်ဘၣ်. ဘျီတဲပၠးတၢ်ဂ့ၢ်တၢ်ကျိၤန့ၣ် ဖဲမနၤကီးဒီး ဘၣ်ဃးလၢဖိဒိၣ်မုၣ် နနီၢ်နီၢ်ဆၢကုာ်တဂၤန့ၣ် တဲပၠးဝဲဒၣ်တတီၤဘၣ်တတီၤ တီၤဘၣ်တတီၤန့ၣ် ပှၤ တဲပၠးတုၤလၢကတၢၢ်လီၤန့ၣ် ပှၤဖးတီၤပျၢ်န့ၣ် ဂံၢ်ဂံၢ်မးခိၣ်ညါ ပှၤနၤ တၢ်ဝဲတကဘၢမးနၤ သးဒူသးတဝီအံၤဒီး သးကဲဒၣ်မိၤဆိ တုၤလၢသးယီၢ်လီၤပှၢ်ဒီး တၢ်ဒူတၢ်ကိးမ့ၢ်ဟဲ စးဂံၢ်စးဘါတုၤလၢယနါဒ့ခံခိၣ်ထီၣ်ဒီး ယကဘၣ်စ့ဒၣ်ဟီ တၢ်တဲအီၤဖါတံၢ် သုတဘၣ်လိၣ်သူၣ်ကိၢ်သးဂီၤတဂ့ၤ. အဃိဒီးနီၢ်နီၢ်ဆၢကုာ်ဟံၣ်အဃီန့ၣ် သးလဲၤဃုအီၣ်ဃးတဘျီလၢ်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 န့ၣ်ဟီဒ်န့ၣ် သးလဲၤပၠးဝဲဟံၣ်အဃီမးမးယတထံၣ်လၢတၢ်အိၣ်သးကဲသးနီၤကဲန့ၣ်ဘျီဘျီဘၣ်. ဘၣ်ဆၣ်သနာ်က့န့ၣ် တလိၣ်သူၣ်ဆံးသးဆံးတဂ့ၤ. ပှၤဂုၤပှၤဂၤတၢ်ဂ့ၢ်ကီန့ၣ် ဒ်သိးသးတၢ်ဂ့ၢ်ကီအံၤလီၤ. ပအိၣ်ဒၣ်ပဒူပတဝီန့ၣ် လၢပှၤအ့ၣ်လိာ်ဆိးက့လိာ်တအိၣ်နီတဘျီဘျီဘၣ်. အဃိန့ၣ်ဒီး ပပာ်ဒီးဒီပုၢ်ဒီဝဲၢ် မုၢ်အပၢ်တံၢ် မိၢ်ပၢ်ပုၢ်ဝဲၢ်တံၢ်တံၢ်နီၢ်နီၢ်ကိးဂၤဒဲးလီၤ. တမ့ၢ်လၢသုထံမူၤနီၢ်မး ဘၣ်ဆၣ်သနာ်က့န့ၣ်တလိၣ်ဘၣ်. အဃိန့ၣ် သးကမၤစၢၤနသုထီၣ်ဝဲ ဘၣ်ဃးလၢဘီသိၣ်တဒုဒီး သးမ့ၢ်တမၤဘၣ်ဒီး ခါဆူမဲာ်ညါန့ၣ် အဝဲန့ၣ် ကကွၢ်ထီၣ်ကွၢ်ထီၣ်ကွ့ၢ်ကွ့ၢ်ဒီး ကဟဲလီၤအီၣ်ဒၣ်လၢသုဒူပူၤသဝီပူၤဒီး ပှၤကညီကသံအါထီၣ်ကွ့ၢ်ကွ့ၢ်လီၤ. အဃိန့ၣ် ဖဲတၢ်ခွဲးတၢ်ယာ်အိၣ်ခါ ကိၢ်ကိၢ်လၢၤလၢၤခါဒီး ပကဘၣ်လူၤဆိ, မ့တမ့ၢ်အမ့ၢ်ကဲထီၣ်ပှဲၤအီၣ်ပှၤကညီမ့ၢ်အါဒီး ကကဲထီၣ်ပှဲၤဒီးဘီသိၣ်ဝံနၤဒီး မၤန့ၢ်ဒ်န့ၣ်နၤ မ့မ့ၢ်လၢကၢ်ဂီၢ်တဂၤ ယနာ်အီၣ်ဘူးလီၤ. ဘၣ်ဆၣ်ကကီတစဲးဖိ အဃိန့ၣ်ဒီး ကဲ နသးမုၢ်သးလဲၤစ့လၢဖါတံၢ် လဲၤတၢ်တနံၤညါယၤ ခဲမုၢ်ဆ့ၣ်ဧါ ကဲ ခဲမဟါ ကဲတဲပၠးထံၣ် ပှၢ်နၤတၢ်တဲအီၤဖိဒိၣ် ဘၣ်ဆၣ်သနာ်က့န့ၣ် မ့မ့ၢ်ဖါတံၢ်တဂၤတၢ်ထံၣ်ဒ် မ့ၢ်လဲၤလၢချ့လၢဆိကဂ့ၤဒိနၤ ဘၣ်ဆၣ်သနာ်က့ဂ့ၤန့ၣ် မ့ၢ်နအဲၣ်ဒိးလိၣ်ဘၣ်နပှၤတဂၤခံဂၤယဲၢ်လၢကလဲၤမၤစၢၤနၤ စုကတဲာ်ခီၣ်ထံးလၢကလဲၤပၠးနခံန့ၣ် နီၢ်ကီၢ်ကီၢ်ဒုး သးလဲၤတဂၤသးလဲၤသ့လဲၣ် တၢ်တဲဖါတံၢ် ဘၣ်ဆၣ်သနာ်က့ဒီး ပအိၣ်ဒၣ်ပဒူပတဝီပှ့ၤ ပှၤကညီလၢသူၣ်ကိၢ်သးဂီၤလိာ်သးဂီၤ မ့ၢ်အဲၣ်ကွံလိာ်သးသ့ၣ်တဖၣ် အဃိန့ၣ် မ့ၢ်လဲၤပၠးယခံ ပှၤကညီလၢအသူၣ်နၢၤသးနၢၤမးလီၤ တၢ်တဲအီၤဖါတံၢ်လဲၤပၠးသးခံ သူၣ်မ့ၢ်တနၢၤသးမ့ၢ်တနၢၤဒီး သးတကွဲန့ၢ်ဆူၣ်ဘၣ် တၢ်တဲအီၤ ဒီးတၢ်တဲအီၤဖိဒိၣ်ထံဆးနၤ ပှၢ်နၤ ဖါတံၢ်ဒ်တၢ်ဆိကမိၣ်တကမၣ်ဘၣ် နၤလဲၤနပၢ်နသူၣ်ဖးဂ့ၤသးဖးဂ့ၤဒ်တဲ ကဲမံၤမ့ၢ်နီၤ နကတဲာ်ကတီၤဘၣ်တၢ်ဖိတၢ်လံၤဒ် မ့ၢ်ဝံၤဒီးပက့ၤဆိဝဲတဝီလၢပဟံၣ်အီၤ တၢ်တဲအီၤ ဒီးပခိးကၠီဖိနီၤ တၢ်တဲအီၤဖါတံၢ် ဝံသးစူၤ မ့ၢ်ဝဲအီၣ်မ့ၤအီထံက့ၤတချုးလၢၤဒီး လီၤကီအီၣ်မ့ၤအီထံလၢၤဘၣ် အီၣ်က့ၤမ့ၤတလီၤလီၤဒီး ပှၤတကၠီဖိန့ၣ်က့ၤကတဲာ်ကတီၤဝဲဒၣ် ပှၤအကျိပဲပျိၢ်ဖးထီအဃိန့ၣ်ဒ် တပြံဘၣ်တကျိန့ၣ် တၢ်မၤတမ့ၢ်တပြံဒီးဝဲဒၣ်သးစဲးကါဒ်တမ့ၢ်ဘၣ်နီၤ ကျိဒီးပဲပျိၢ်ဖးထီတစၢၤဒ်ဧါ ပှၤကွံာ်နုာ်ဝဲတရံးဖိန့ၣ် မၤပာ်မူးမူးနီၢ်နီၢ်လီၤ ဒီးထၢမ့ၢ်န့ၣ်တဖျၢၣ်ထၢကညီလီၢ်လံၤဖိန့ၣ် ကတဲာ်ကတီၤတၢ်ဖိတၢ်လံၤလၢ အဝဲလိၣ်ဘၣ်ဝဲလီၤဒီးသ့ၣ်တဖၣ်န့ၣ်နီၤ ညီနုၢ်လၢအဝဲလဲၤပာ်ပူၤကၠီဝဲသ့ၣ်တဖၣ်န့ၣ် ကဲ ဝံၤလံတဝီသးပှၢ် ဖျိးတခီ ပှၤဘျီန့ၣ် အဝဲသ့ၣ်န့ၣ် ဟဲက့ၤပၠးဝဲတဝီသးပှၢ်အခံန့ၣ်နီၤ ဟဲက့ၤ ဟဲက့ၤ ဟဲက့ၤတုၤဘ့ၣ်တဝီသးပှၢ်ဟံၣ်ဃီထဲန့ၣ်နီၤ ပှၢ်ပှၤဒူဖိတဝီဖိအိၣ်ဒီးကျိဝဲအိၣ်ဒီးချံအပျၢ်အိၣ်ဒီးဘီအနါအိၣ်ဒီး ဒီးသ့ၣ်တဖၣ်န့ၣ် အိၣ်ဆ့ၣ်နီၤခိးဒီးလၢဟံၣ်ဃီထဲန့ၣ်တဂၤ တဂၤဆၢထၢၣ်တနီၤဆံၣ်ဘၣ်တနီၤ ကဲ တဝီသးပှၢ်တၢ်ကဲဒိၣ်ဖုသ့ၣ်နီၤ အဝဲဒၣ်ဖိဒိၣ်သ့ၣ်ကၢ်လံၤသ့ၣ် တမံၤတမံၤန့ၣ်နီၤ ဘၣ်ဃးလၢပဖိဒိၣ်ခွါဖးတီၤပျၢ်တဂၤန့ၣ် ဟဲတုၤလံကမၤစၢၤဝဲ ဘၣ်ဆၣ်သနာ်က့န့ၣ်နီၤ ပှၤကညီလၢမ့ၢ်အဲၣ်ဒိးလဲၤပၠးအခံန့ၣ်လဲၤပၠးသ့ ပှၤကညီလၢသူၣ်ဒူသးဒူန့ၣ် ပှၤနၤတဲယၤကလဲၤ နၤကလဲၤ နၤကလဲၤယၤကလဲၤနၤဧၢ ပှၤတဘျီန့ၣ် မိၤဆိဝဲဒၣ်ဖးတီၤပျၢ်န့ၣ် ကွၢ်တၢ် ကဲကဲဖါတံၢ်ဧၢ နသးကဃုယွဲထီၣ်တထံၣ် ဘၣ်မနုၤအဃိန့ၣ် တၢ်န့ၣ်နလဲၤလူၤပၠးဘီသိၣ်န့ၣ် တမ့ၢ်ဒ်သိးပလူၤပၠးဝဲဒၣ် တၢ်ဟိတၢ်ဃီဘၣ်. အဃိန့ၣ် လီၤဘၣ်ယိၣ်တၢ်မး ပှၤကညီလၢအကျိမ့ၢ်တအိၣ်ဘၣ်သ့ၣ်မတၤဒီးတလိၣ်လၢၤဘၣ်. အဃိန့ၣ်ဝံသးစူၤ တမံၤတမံၤဒီး သးကဃုယွဲထီၣ်ဝဲဒၣ်ပှၤကညီတထံၣ် ဃုယွဲထီၣ်ဖါတံၢ်ဖဲန့ၣ်ယဲၢ်ဂၤ လၢအကျါလၢပကတဲမး ဖါတံၢ်ဝဲဒၣ် ဖးတီၤပျၢ်န့ၣ် အဝဲညါဘီၣ်လီၤကတၢၢ်လီၤမးနီၤ လိၤလၢဖါတံၢ်မးအဝဲသ့ၣ်န့ၣ် ယွဲထီၣ်ဖဲန့ၣ် ပှၤကညီယဲၢ်ဂၤလၢခးလံာ်ခးလီၤကျိ ဃုအီၣ်ဃု အဝဲဒၣ်ဃုအီၣ်ညီနုၢ်နီၤယံလီၤ ပှၤတဆၢမးန့ၣ် ပှၤတဆၢန့ၣ် တဝီသးပှၢ်တဲအီၤ ပှဲၤလၢတၢ်တဲအီၤဖိဒိၣ်ယဲၢ်ဂၤ ယဲၢ်ဂၤဘၣ်လံတၢ်တဲအီၤ နလဲၤယၤဖါတံၢ် ပှၢ်နၤဖိဒိၣ်ဧၢ ဖါတံၢ်ဒုးဘၣ်သးလဲၤနၤ ဖါတံၢ်ဒုးလဲၤတချုးဘၣ်နၤ ဘၣ်အံးထွဲကွၢ်ထွဲလီၢ်ခံဒီး ဘၣ်လဲၤဃိလီၤဒီးပှၤဟံၣ်ပှၤဃီ ကဘၣ်ဟဲက့ၤတဲန့ၢ်တဝီပူၤဒံး အဃိန့ၣ် သးဘၣ်မၤတၢ်အဂုၤအဂၤအိၣ်ဒံး အဃိန့ၣ် ဝံသးစူၤလီၤ သးကအိၣ်ခိးကနၣ်က့ၤတၢ်ကစီၣ်ဝံၤလီၤ တၢ်တဲအီၤ သ့ဝဲလဲၣ် သ့ဝဲမ့ၢ် တၢ်တဲအီၤဖါတံၢ် ဘၣ်နီတမံၤဝဲလဲၣ်နၤ တဘျီန့ၣ် ဖါတံၢ်ယဲၢ်န့ၣ် ပျၢ်ထီၣ်ဝဲဒၣ် ပကတဲမးဖးတီၤပျၢ်အခံနီၤ တဘျီန့ၣ် အဝဲသ့ၣ်န့ၣ်လဲၤထီၣ်ဝဲန့ၣ်နီၤ လဲၤ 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 တုၤဝဲဒၣ်ဖဲနီၢ်နီၢ်ဆၢၣ်ကုာ်အံၤန့ၣ်နီၤ ကွၢ်ဒီးဘီသိၣ်တဒုန့ၣ် နဲၣ်ပၠးဝဲဒၣ် ဖးတီၤပျၢ်န့ၣ်နီၤ ဖးတီၤပျၢ်န့ၣ် ကွၢ်လီၤဝဲဃဲ ဃဲ ပှၢ်နီၤ ဘီသိၣ်တဒုဖးဒိၣ်ညါဧၢ ပှၤထိလီၤခိၣ်လီၤလဲၤထီၣ်ဖဲပှၢ်ပူၤနၤ လဲၤပၠးဝဲတၢ်သွံၣ်လီၤကၠီန့ၣ် လဲၤ လဲၤကွၢ်ဒၣ်နီၣ်တီၢ်မနၤတီၢ် နီၣ်ထီမနၤထီ တပူၤတပှီၤဒီဒူၣ်ယဲန့ၣ် နကွၢ်ဘီသိၣ်ခီၣ်လီၢ်ဒီးကွၢ်တဖျါနၤ ဘၣ်ဆၣ်သနာ်က့ဒီးလၢနီၣ်ဘျ့ၣ်မနၤဘျ့ၣ် သ့ၣ်လၢ်လီၤစုဝၣ်လၢ်လီၤစုဒီးကွၢ်ဒီး တယာ်ဘၣ်လီၤမး ပှၢ်နၤတဘျီန့ၣ် အဝဲသ့ၣ်န့ၣ်လဲၤတၢ်လံ နလဲၤတလဲၤ လဲၤတလဲၤ လဲၤတလဲၤဒီဒီနံၤနၤ ပှၢ်နၤ ဘီသိၣ်တဒုန့ၣ် မ့ၢ်အလီၢ်အကျဲအကသွံအလီၢ်အကျဲအိၣ်ဒီးက့ဖဲလဲၣ်နၤ မ့မ့ၢ်လၢတၢ်သွံၣ်လီၤဒီး ပှၢ်နၤ တၢ်သွံၣ်တလီၤလၢၤဘၣ် ဘၣ်ဆၣ်သနာ်က့လဲၤတိဝဲဖဲတၢ်လီၢ်လီၤပျီဖဲန့ၣ်တကုာ်န့ၣ် ဘီသိၣ်ခီၣ်လီၢ်လီၤမၢ်တကုာ်နၤ လီၤမၢ်တတီၤလီၤ အဝဲသ့ၣ်န့ၣ် ဟးလူၤဃုဒီးဖဲန့ၣ် တၢ်လီၢ်ဖဲန့ၣ် တခွ့တခွါ တခွ့တခွါထံၣ်အဘီသိၣ်ခီၣ်လီၢ်နၤဧၢ မ့ၢ်တၢ်လီၢ်ဖဲန့ၣ် မၤသးကံၣ်ကၠီ ကံၣ်ကၠီ ဘီသိၣ်ခီၣ်လီၢ်န့ၣ် ဖျါလီၤ တၢ်သွံၣ်ဒုးတအိၣ်လၢၤဘၣ် ဟ့ ဖါတံၢ်ဝဲဒၣ်မ့ၢ်ဘၣ်ဖးတီၤပျီတၢ်တဲ ဖါတံၢ်ဧၢ လ့လ့လ့ ပလဲၤကျဲလၢတဘိ ကွၢ်ဘျီန့ၣ် အဝဲလဲၤပၠးဝဲဘီသိၣ်တဒုန့ၣ်ခီၣ်လီၢ်န့ၣ် နဝဲလဲၤတလဲၤ လဲၤတလဲၤ လဲၤမုၢ်ဘၣ်လီၤဝဲ 2 နၣ်ရံၣ်န့ၣ် တကၠိဖိန့ၣ် တၢ်သီၣ်လၢအံၤန့ၣ် ပြီပြၢ် ပြီပြၢ်သီၣ်ဒ်သိးဒီးဘီသိၣ်ကလုၢ်နၤဧၢ နကဲ ဖါတံၢ် တမံၤတမံၤန့ၣ် မၤဘှဲဘှဲ မၤဘှဲဘှဲ မၤသီၣ်မၤသဲတဂ့ၤအီၤ ပှၤတၢ်လၢဘီသိၣ်အနၢ်ဒ့ အနၢ်နၢရၤမး န့ၣ် ပှၤပလဲၤပကၠီဝဲကိညီ ကိညီကိညီ ပှၤနကွၢ်ကၠိဝဲလၢ ယဝ့ၢ်တဖးယံၤညါဒီး တၢ်သီၣ်ဂၤလီၤဃးလၢသီၣ်ဘိးဘိးဒီး ကွၢ်ဒ်တဘိးနၤ ကွၢ်ဒီးဘီသိၣ်န့ၣ် အတၢ်တမ့ၢ်အတၢ်အီၣ်တဒုဘၣ်နၤ တၢ်အီၣ်ယဲၢ်ဒုနၤဧၢ ယဲၢ်တဒုန့ၣ် တၢ်တဲလၢအကျါတဒုန့ၣ် တပြံဘၣ်တဒုန့ၣ် ဒိၣ်လီၤကတၢၢ်လီၤ မၤမၤသးလၢအဝဲလွံၢ်ဒုန့ၣ်ဒု မၤသးဆံးန့ၢ်လၢဝဲတဒုန့ၣ် ဖးဒိၣ်ဖိညါယဲၢ် မ့ၢ်ဘၣ်ဒီးဒီဖိမုၣ်ဧါ တၢ်လွံၢ်ဒုယဲၢ်ဒုန့ၣ် လၢအဖိ ပတဲမးလၢဝဲလွံၢ်ဒုန့ၣ်န့ၣ် အဝဲလူၤဂဲၤလိာ်ကွဲဒီးပှၤဖိသၣ်တဂၤန့ၣ် အခိၣ်သၣ်ဃံန့ၣ် တၢ်ဆ့ကူဆ့ကၤဒ်ညါ မ့ၢ်ညီညါဒ်အီၣ်လၢာ်လံ အိၣ်ဒၣ်ဆ့ကူဆ့ကၤဒီးခိၣ်သၣ်ဃံလၢန့ၣ် ဂဲၤလိာ်ကွဲလီၤဆီ သၣ်မံညီၤဂဲၤလိာ်ကွဲလူၢ်ခူၣ်အံၤဘၣ်န့ၣ် ဝဲပှၤဒူဖိတဝီဖိကွၢ်ကၠီၣ်ထံမး ဒီးဖိဒိၣ် တၢ်န့ၣ်တဘျုးဒုညါမးဒ်တဲ တဘျုးဒု တၢ်တဲအီၤဖါတံၢ်ဧၢ, ကဲ တမံၤတမံၤအံၤန့ၣ် ပကမၤလၢတလိၣ်ထိလီၤ ပမၤလၢတရံးဖိဒံးဘၣ်ဒီး ပမၤတန့ၢ်ဒံးဘၣ်မး, အံၤ သုတလိၣ်ထိအိၣ်ဧါ တၢ်တဲအီၤ, တလိၣ်ထိအိၣ်မး တဲဝဲ, ကဲတလိၣ်ထိမ့ၢ်အိၣ်န့ၣ် ဝံၤလီၤတ့ၢ်လၢၤဘၣ်သုကျိချံပှၤသၣ်န့ၣ်, ပှၤတဘျီန့ၣ် အဝဲသ့ၣ်န့ၣ် တ့ၢ်လၢၤဘၣ်ကျိချံပှၤသၣ်လံနီၤ, မ့မ့ၢ်လၢပကတဲမးဖးတီၤပျၢ်န့ၣ် တ့ၢ်လၢၤဘၣ်တလိၣ်ထိလၢ ပှၤဟုးမၤသးကလုၢ်ဖျၢၣ်ယံလီၤ, ပနုၤပှၤဝဲပျီနီၤ တ့ၢ်လၢၤဘၣ်ဝံၤလီၤ လဲၤကစီၤလံ, လဲၤကစီၤ လဲၤကစီၤ ကစီၤနၤဧၢ ဘၣ်လဲၤကစုကစုလီၤ, နတၢ်န့ၣ်အတၢ်ဘူၣ်ဂ့ၤကဒီးတမံၤက့နၤဧၢ, နတၢ်တဲဝဲဒၣ်တၢ်အိၣ်တၢ်န့ၣ်လၢကလံၤလီၤတကပၤ, မ့ၢ်အိၣ်လၢကလံၤထီၣ်တကပၤဒီး ပှၤကလံၤမ့ၢ်တဲာ်လီၤဒီး ဘီသိၣ်နၢမးကၠိဒီးဟီ, တၢ်န့ၣ်အိၣ်လၢကလံၤလီၤတကပၤန့ၣ် ဘီသိၣ်တနၢမးကၠိဘၣ်, ပှၤ တၢ်တဲအီၤဖါတံၢ်သုဧၢ, ယမ့ၢ်တဲသုလၢအဟ့ၣ်သုဆဲးမး ယမ့ၢ်တဲသုလၢခးမးခးနီၤ, ပှၤဘီသိၣ်န့ၣ်အိၣ်ဒီးလၢတၢ်ပၢလၢ်န့ၣ်တကုာ်နီၤ တၢ်တဲဝဲ, ကွၢ်လီၤကၠိဒၣ်န့ၣ်, တဘျီန့ၣ် အဝဲသ့ၣ်လဲၤန့ၣ် တီၢ်ပြးသးဖဲန့ၣ်တစဲးဖိန့ၣ် လဲၤကစီၤကူညီ ကူညီ ကူညီဖဲလၢဖးဒိၣ်ချၢန့ၣ်ဃဲနီၤ သ့ၣ်ဖးဒိၣ်အိၣ်ဖဲန့ၣ် ခိၣ်တခိၣ်တခိၣ်တခိၣ်န့ၣ်, တဘျီန့ၣ် အဝဲသ့ၣ်သ့ၣ်ယဲၢ်အီၤန့ၣ်နီၤ, ဝဲပညိၣ်ဘီသိၣ်လံန့ၣ်, ဖဲန့ၣ်ဖးတဘိတယံၤဝဲန့ၣ်, တဘျီဝဲကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤဒီး အဝဲတထံၣ်ဝဲဒၣ်ဖးတီၤပျၢ်လီၤ ဝံၤဒီးဆိကမိၣ်လိာ်သးဝဲဒီးဖးတီၤပျၢ်ဖိဒိၣ်ခွါလဲၤဖဲလဲၣ် ခဲခးဘီသိၣ်ဒီးလဲၤက့ၤဒီးဖျီနၤ, ဟးကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤလၢဝဲတကပၤန့ၣ်နၤဧၢနၤ, ဘိးတၢ်လၢစုထွဲတကပၤန့ၣ်, ပှၤတၢ်ဝံၢ်ဝါစုနၤဧၢ, ကိးပသူဒီးကိးပသူတဘၣ်နၤ ဝံၢ်ဝါစုန့ၣ် ကယီကယီနၤ လၢဝဲထွဲန့ၣ် ထံၣ်ဝဲခွဲးထံၣ်သးခဲခဲလံန့ၣ်လံန့ၣ်လံတဲဝဲ, ကွၢ်ကၠိခီလံနၤဧၢ, ဘျီဒ်န့ၣ်, ဘျီမ့မ့ၢ်လၢဖးတီၤပျၢ်န့ၣ်နီၤ နဲဒၣ်စုန့ၣ် တၢ်တဲအီၤ တၢ်မ့ၢ်တတဲတၢ်ဘၣ် ဟ့ၣ်ဝဲဆဲးတၢ်လီၤ, ကဲတၢ်တဲအီၤဖါတံၢ်ဧၢ, အဃိန့ၣ် သုယဲၢ်ဂီၤန့ၣ် ပကဘၣ်ထီၣ်လၢသ့ၣ်ခံလီၤ, တၢ်လၢပခးတဘီသိၣ်ဘၣ်ထီၣ်သ့ၣ်ခံလီၤ, နဲပၠးဝဲဒိၣ်န့ၣ် ကဘၣ်ထီၣ်သ့ၣ်ခံ ယဲန့ၣ်ယဲန့ၣ်ယဲန့ၣ်, ကွၢ်လၢအပူၤဖျဲးတခိၣ်, ဘၣ်မနုၤခးဘီသိၣ်ကပျၢ်ကယၤမ့ၢ်တသံဘၣ်ဒ်န့ၣ် ဒ်သိးလၢအဝဲဟဲလူၤပှၤကပျၢ်ကယၤတချုးဘၣ်အဂီၢ်န့ၣ်, ဒီးပကဘၣ်ထီၣ်ကၠိယၤသ့ၣ်ခံ, ပှၢ်တဘျီန့ၣ် အဝဲသ့ၣ်န့ၣ် ထီၣ်လၢသ့ၣ်ခံန့ၣ်, ထီၣ်ညါကးကၢ ကးကၢ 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 ဝံၤထီၣ်တုၤလၢသ့ၣ်ခံန့ၣ်, ထီၣ်တုၤလၢသ့ၣ်ခံဒ်ကွၢ်လီၤဘီသိၣ်ဖျါကြၢးန့ၣ် ခးအါယၤဒိးထီၣ်တစဲးဖိနၤဧၢ, ပှၤဘၣ်ပိာ်နၤဖိဒိၣ်တဲ ခိၣ်နူာ်ဖးဂ့ၤညါနၤဧၢ, ဃုနၤတၢ်လီၢ်တၢ်ကျဲတပဲာ် ပှၤ တဘျီန့ၣ် အဝဲသ့ၣ်န့ၣ် ပညိၣ်ပာ်လံ, ပညိၣ်လိၤလံဧါလိၤလံ, တဘျီန့ၣ် မိၤဆိဖးတီၤပျၢ်န့ၣ် နဲဒၣ်စုသၢဘိ, ကၢ်ချံးဝဲတဘိ, ခံဘိ, သၢဘိန့ၣ် ကိးပသူအီၤခါန့ၣ် ပှၤတကၠိဖိန့ၣ် ကျိပီၤလီၤလံ အိၣ် လၢကျိပီၤဒီးန့ၣ် တၢ်တဲဝဲဖဲတချုးလၢအဝဲသ့ၣ်သ့ၣ်ခးတဘၣ်ဃးန့ၣ် အဝဲသ့ၣ်သ့ၣ်ဟ့ၣ်ပာ်ဆဲးပာ်န့ၣ် တဲပာ်လီၤသးလံ မ့ၢ်အဒိၣ်ကတၢၢ်ဒုန့ၣ် ဖးတီၤပျၢ်န့ၣ် ကခးဝဲဒၣ် လၢဝဲလွံၢ်ဒုဒီး အဝဲသ့ၣ်သ့ၣ်ယဲၢ်န့ၣ် ခးဝဲဒၣ် ပှၤမ့မ့ၢ်အဒိၣ်ကတၢၢ်မိၢ်ပှၢ်ဟုးတဒုန့ၣ်ဒ်န့ၣ် ပှၤ ဖးတီၤပျၢ်ခးဒ်န့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် တထံၣ်ဃီန့ၣ် ပှၤကိးပသူန့ၣ် ခံထံၣ်သၢထံၣ်န့ၣ် အရ့အပြူၤ ကံၣ်မးတချုးဘၣ်. မ့မ့ၢ်လၢအဝဲဖိလွံၢ်ဒုအီၤဒ်န့ၣ် အိၣ်တ့ၢ်က့ၤလွံၢ်ဒုန့ၣ် အသံဖဲန့ၣ်ခံဒုနၤ ကွၢ်လၢဝဲခံဒုန့ၣ် လီၤခါမးလၢ ပှၤခးန့ၣ် အဝဲတဘၣ်ဖးခၢၣ်ဒၢၣ်ဘၣ်. ပှၤခးတဘၣ်ဖးခၢၣ်ဒၢၣ် ဘၣ်ဒိဝဲဖဲခီၣ်ဧါမ့ၢ် အပျိၢ်ဃံဧါမ့ၢ်န့ၣ် ပှၤကိးပသူထီၣ်လံနၤ က့ၤစံၣ်ဝဲလၢဝၢ်ဘးခီတပၤနၤ က့ၤကညီမးကတၢၢ်တၢၢ်ကျဲနၤဧၢ. ပှၤက့ၤလၢကျဲန့ၣ် ဝ့ၢ်တိၢ်ဖိလံၣ်ဖိယူၤမးယနၤဧၢ. ဘျီဒီး ပတဲမၤဖးတီၤပျၢ်ကွၢ်လီၤန့ၣ် ဟဲက့ၤစံၣ်လီၤခီၣ်ထံးန့ၣ် ဟဲက့ၤစံၣ်လီၤသ့ၣ်ခီၣ်ထံးဒီးဖီလီၤဖီထံး ဒီးနသုခးတၢ်ဒီးတဂၤကလဲၣ် သုအိၣ်ယဲၢ်ညါ နသုခးဘီသိၣ်သံခံဒုလၢ်. ဖိဒိၣ်တယၤဘၣ်နၤဒီး ပဆ့ၣ်ဒုးပဆ့ၣ်လၢသံခဲလၢာ်နၤ ဘၣ်န့ၣ် ဘၣ်ဒီးတဘၣ်ဖးခၢၣ်ဒၢၣ်ဘၣ်ဒီးအဃိအဂ့ၤဘၣ်န့ၣ် တၢ်ဒ်ဘၣ်လူၤလီၤနီၤ ခုခုလီၤဒ်န့ၣ် အဃိန့ၣ် ဘီသိၣ်ဘၣ်က့ၤ ဘီသိၣ်ဘၣ်က့ၤတမံၤမံၤဒီး ပကဘၣ်လူၤမၤသံတုၤလၢန့ၣ်လီၤ. ဘၣ်မနုၤတၢ်လၢဘီသိၣ်ဘၣ်က့ၤန့ၣ် အဝဲဒူထီၣ်န့ၣ်အလီၢ်န့ၣ် တဘျုးစးညါ ခီဖျိလၢဘီသိၣ်ဘၣ်က့ၤန့ၣ် အဝဲမ့ၢ်ဘၣ်က့ၤဒီးန့ၣ် အဝဲစုတဂ့ၤခီၣ်တဂ့ၤဘၣ် ကဲထီၣ်ဟဲဒံးခဲန့ၣ် ပကတဲမး တၢ်လၢဘီသိၣ်မ့ၢ်ဘၣ်က့ၤကဲထီၣ်ဟဲဒံးခဲန့ၣ် အဝဲစံၣ်အီၤဒီးတသးလၢၤဘၣ် စံၣ်အီၤဒီးတဖျဲၣ်လၢၤဘၣ် ကလူၤအီၣ်ဝဲတၢ်ဆၣ်ဖိကီၢ်ဖိနီၣ်ဂံၢ်သ့ၣ်ဂ့ၤ လူၤအီၣ်ဝဲတချုးဘၣ်ဒီး တၢ်ဟိတၢ်ဃီန့ၣ် အဃိန့ၣ် မ့ၢ်ညီန့ၣ် ကညီလၢ ကအီၣ်ဝဲဒၣ်ပှၤကညီအဂီၢ်လီၤ. လူၤအီၣ်က့ၤပှၤကညီန့ၣ် တၢ်လၢပှၤကညီမ့ၢ်စံၣ် အဝဲဒၣ်ကဘှဲန့ၢ်ဝဲဒၣ်ဆၣ်ဖိကီၢ်ဖိဂၤဂၤဖးဒိၣ်ဒံးဧါ. အဃိန့ၣ် လၢမ့မ့ၢ်လၢ ဘီသိၣ်အဂီၢ်န့ၣ်ဒ်ညီလၢညီလၢပှၤကညီအဂီၢ်လီၤ. တမ့ၢ်လၢဆၣ်ဖိကီၢ်ဖိအဂီၢ်ဘၣ်. ကဲ တမံၤမံၤန့ၣ် ကွၢ်လီၤဝဲဒၣ်တၢ်သၢဒ်န့ၣ် သံဒ်မဲာ်လဲၤတက့ၢ်. ကဲ အဃိန့ၣ် တမံၤမံၤဒီး ပကဘျိးလီၤဝဲဒၣ်တၢ် ပကကုၢ်ဝဲဒၣ်သ့ၣ်တဖၣ်ဘ့ၣ်ဒ်နၤ ပှၤ တဘျီန့ၣ် အဝဲမ့မ့ၢ်အဝဲသ့ၣ်ဖိန့ၣ် လီၢ်ကီဝဲဒၣ်မ့ၢ်အနီၢ်ဆူၣ်အမဲာ်အဃံအကွဲအမ့ၢ်အဘ့ၣ်အမၤပာ်ဃဲ ဃဲဃဲဝံၤလီၤန့ၣ် ကဲ ဖါတံၢ်ဧၢ အံၤဒ်ပကအီၣ်တၢ်အီၣ်တၢ်အီတစဲးဖိတမှဲးဖိ ပအီၣ်မ့ၢ်ဝံၤဒီး ပကလူၤဝဲဒၣ်ဘီသိၣ်ဘၣ်က့ၤခံဒ်န့ၣ်လီၤ. အဃိတမံၤမံၤဒီး တၢ်ဖိတၢ်လံၤဖဲပကုၢ်ဘီသိၣ်ဘ့ၣ်ဃီ ပပာ်တီၢ်ဆိဝဲဖဲ တုၤလၢပမ့ၢ်ဟဲက့ၤဘၣ်ကျဲမး ပကဟဲက့ၤက့ၤနဟါ လိၣ်လီၤပာ်မၤဘၣ်ဝဲဃဲနၤနီၤ. ဘၣ်ဘျီန့ၣ် အဝဲသ့ၣ်အီၣ်မ့ၤအီထံဝံၤလံနီၤ, အီၣ်မ့ၤအီထံလီၤဒီး အဝဲသ့ၣ်န့ၣ်ဖျီကဒီးဆူညါနၤ, ပှၤလဲၤဒီးလံနၤ, လူၤဒီးဘီသိၣ်ခံဒံန့ၣ် ခီလီန့ၣ်နၤ, ပှၤသုးလီၤကၠီကတၢၢ်တၢၢ်ကျဲနၤ, ပှၤလဲၤလူၤဒီးလဲၤလူၤ, လဲၤလူၤဒီးလဲၤလူၤ, လဲၤလူၤဒီးလဲၤလူၤနၤ, ပှၤဝဲလဲၤလဲၤမုၢ်ဘၣ်လီၤ, ဘၣ်လီၤဘၣ်လီၤ ပှၤလၢ 4 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 5 နၣ်ရံၣ်လံနၤ, မုၢ်ဒီး အိၣ်ထီၣ်က့ၤလၢကလီၤနုာ်လီၤနီၤ, ကဲဖါတံၢ်ဧၢ, ဘီသိၣ်ခံဒုဒီးဘၣ်ဒီးလၢတၢ်ပျံၤတၢ်ဖုးအပူၤဒီး ပှၤနၤ ဘၣ်ဒီးကစံၣ်န့ၢ်ဝဲဖးယံၤညါနီၤ, ပဟဲလူၤခံဖးယံၤလၢမး ပလူၤတပၢၢ်ထီၣ်ဒံးဘၣ်, ဘၣ်ဆၣ်သနာ်က့ဒီး တမံၤတမံၤ ပကမံတီၢ်နီတနၤ, မုၢ်မ့ၢ်ဝါထီၣ်ကဒီးမးဒီး ပကလူၤဆဲးလူၤဒီးဆူညါဒီး, အဃိန့ၣ် တၢ်တနၤညါဒီး ဘၣ်ဒီးသ့ၣ်ဒိၣ်ကျိၤသွါလၢပှၢ်မုၢ်သီထိပူၤကဲဒီး တၢ်ပလၤဖဲတကုးပတမံဘၣ်, ပကလဲၤထီၣ်မံလၢတၢ်လူၢ်ခိၣ်ဒီး ပကဒ့ၣ်ပာ်ထံဖိနိဖိ အၢန့ၣ် တဘျီန့ၣ် အဝဲသ့ၣ်န့ၣ်ဒ့ၣ်ပာ်ဝဲထံဖိနိဖိဝံၤန့ၣ် လဲၤထီၣ်ဖဲတၢ်လူၢ်ခိၣ်န့ၣ် လဲၤထီၣ် လဲၤထီၣ် လဲၤထီၣ်ကတုၤဝဲတၢ်လူၢ်ဒီခိၣ်န့ၣ်နီၤ, တုၤဒီးဖဲတၢ်လူၢ်ဒီခိၣ်လီၤန့ၣ်နီၤ, ကွၢ်ဒီးမုၢ်ဒီး ပှၤအိၣ်ဒံးဖးထီဖိညါဒံးနီၤ, မ့ၢ်ထီၣ်တၢ်လူၢ်ခိၣ်န့ၣ် ကွၢ်တၢ်န့ၣ် ပှၤကွၢ်ညါတလဲၤမဲာ်ကွၢ်န့ၣ်နီၤ, တၢ်လူၢ်န့ၣ်အိၣ်မးညါညါတလူၢ် တလူၢ် တလူၢ်န့ၣ် ပှၤစူၢ်ခ့စ့တံၢ်နီၤ, စူၢ်ခ့ဂ့ၤမးနီၤ, ပှၤကွၢ်ဂ့ၤတပှၢ်နီၤ ပှၢ်တဘျီန့ၣ် အဝဲသ့ၣ်န့ၣ် ပာ်လီၤဝဲတၢ်ဘိၣ်တၢ်စၢၤ ဃုဝဲဒၣ်သ့ၣ်မုၢ်ဝၣ်ဘိလံနီၤ, ဃုဝဲသ့ၣ်မုၢ်ဝၣ်ဘိန့ၣ် ဖီတ့ၢ်အီၤဒၣ်န့ၣ်နီၤ, တဖၠၣ်ပူၤန့ၣ် မုၢ်လီၤန့ၣ် ကစၢၢ်ချၢဘီယဲၢ် ဘီယဲၢ်ဘီယဲၢ် ပှၢ်တဘျီန့ၣ် အဝဲသ့ၣ်န့ၣ် အီၣ်မ့ၤအီထံလံနီၤ, ပှၤအီၣ်မ့ၤအီထံဝံၤဒီး တဖၠၣ်ပူၤန့ၣ် မုၢ်ဟါတုၤ မုၢ်ဟါတုၤလီၤသီဝဲဖဲတကံၤ တၢ်ဖိလံၤဖိဃၣ် ကြ့ ကြ့ ကြ့န့ၣ်နီၤ, ပှၤဆ့ၣ်နီၤတဲသကိးတၢ်နံၣ်နူ နံၣ်နူန့ၣ် ဘၣ်ဃးလၢဖျဲလီၤဝဲတၢ်ဂ့ၢ်တၢ်ကျိၤန့ၣ် ခဲမုၢ်ဆ့ၣ်ဒီး အဝဲသ့ၣ်သ့ၣ်ကလူၤဝဲဘီသိၣ်ခံဒုန့ၣ် တုၤလၢအချုးလီၤ, မ့ၢ်တချုးဘၣ်တမံၤမံၤဒီး တပတုာ်ဘၣ်နီၤ, ပှၤတဲသကိးတၢ်ဖဲ 6 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 8 နၣ်ရံၣ်လံနီၤ, ဟးဘျီဒီဒီနံၤဒီးလီၤဘှံးလီၤတီၤန့ၣ် ပှၤဘၣ်သးမံဆိဒီးယဲန့ၣ် ပှၤနၤတဘျီလၢမ့မ့ၢ်ဖးတီၤပျီန့ၣ် တၢ်တီကဲဖါတံၢ်ဧၢ, ဝဲဒၣ်ပဟဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဃုဂၤ, ပကမံညီကိးဂၤဒဲးဒီး ပမံတသ့ဘၣ် တၢ်လၢပှၢ်ပူၤန့ၣ်, အဃိန့ၣ် ပကမံသၢဂၤ ပကခိးဆိဝဲက့ၤသၢဂၤ, ခိးက့ၤသ့ၣ်တဖၣ်န့ၣ် နၣ်ရံၣ်ဆၢကတီၢ်မ့ၢ်တုၤဒီး ကိးထီၣ်က့ၤပှၤလၢမံသၢဂၤန့ၣ်, အဃိန့ၣ် မတၤတဂၤကမံဆိတဂၤလဲၣ် နကဲတဲပၠးတထံၣ် ဖါတံၢ်လၢတၢ်သ့ၣ်ညါ လၢသးဒ်သးတအဲၣ်ဒိးမံဒိၣ်ဒိၣ်ဒံးဘၣ် ဖိဒိၣ်, ပှၤကညီလၢမ့ၢ်အဲၣ်ဒိးမံန့ၣ် သုက့ၤမံသ့လံ, ပှၤဖါတံၢ်လၢအဲၣ်ဒိးမံသၢန့ၣ် က့ၤမံတၢ်တၢ်ဖိဒိၣ် မ့ၢ်ဝံသးစူၤနီၤ ဒ်တံၢ်ကမံဆိဝဲကနီၤ မံထီၣ်နဂံၢ်တၢ်တၢ်ဖါတံၢ်, ပှၤဖါတံၢ်သၢန့ၣ် က့ၤတီၢ်လီၤဖဲန့ၣ်မံဝဲန့ၣ်နၤ, ပှၤအိၣ်တ့ၢ်က့ၤဖါတံၢ်ခံဂၤန့ၣ်ဒီး ဝဲဒၣ်ဖးတီၤပျၢ်နၤသၢနီၤ ဆ့ၣ်နီၤဝဲလီၤဝဲမ့ၣ်အူပူၤန့ၣ်ဃဲနီၤ, ဆ့ၣ်နီၤတဲသကိးတၢ်နံၤနူ နံၤနူခိးဝဲဒၣ်နီၤ, ခိး ခိး အိၣ် အိၣ်အိၣ်ဒီးတၢ်န့ၣ်နၤ ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်နီၤ, ဘၣ်လၢနနၣ်ရံၣ် 10 ဘျဲၣ်ဘျဲၣ်နၤဧၢ, နတကၠိဖိန့ၣ်လူၢ်တၢ်လူၢ်ဖဲန့ၣ် ခံလူၢ်သၢလူၢ်ချၢန့ၣ်နီၤ, နၢ်ဟူတၢ်တၢ်ကိးသးနၤဧၢ ပှၤကိးပသူညါန့ၣ် လီၤကအုလီၤကညီနၤ ပှၤဝဲ တဘျီဒီးဖါတံၢ်ခံဂၤန့ၣ် အဝဲကၠီၣ်ထံမၤသးနၤဧၢနၤ, အ့ၣ်ဖိဒိၣ်, နဒုးသီၣ်ဃာ်လၢ်, တၢ်သီၣ်ဃာ်န့ၣ်ဒုး ပိာ်တဃာ်အံၤဖါတံၢ်တၢ်တဲအီၤ, ပိာ်တဃာ်, ဒီးပိာ်တဃာ်န့ၣ်ကိးယဲၢ်ဟီတၢ်တဲအီၤ, တဲတဘၣ်ယံၤဘၣ်တၢ်တဲအီၤဖါတံၢ် တၢ်လၢပိာ်တဃာ်နၤဒ်န့ၣ် အိၣ်ဒၣ်ကလုာ်ကလုာ်ယဲနၤ, အိၣ်အကလုာ်မျိုးအါထီၣ်ယဲ, အကလုာ်အါဒီးကိးသီၣ်အမျိုးယဲလီၤ, ကနၣ်ဝဲန့ၣ် တၢ်က့ၤကိးလံနၤ, အတၢ်က့ၤ က့ၤယံာ်ထီၣ်လၢပီၢ်ယိာ်ပူၤန့ၣ် က့ၤထီၣ်ကဒၢ ကဒၢ ကဒၢလီၤမးနၤ, က့ၤကိးပသူယၤလၢအယံၤန့ၣ်နၤ, ပှၤဖါတံၢ်ခံဂၤန့ၣ် ပှၤသူၣ်ပိၢ်သးဝးယဲနၤဧၢ, တၢ်တဲအီၤဖါတံၢ်ဧၢ နသုတလိၣ်ပျံၤလၢၤဘၣ် အိၣ်ဒီးယၤဒီတဂၤညါ, ဘၣ်ဆၣ်သနာ်က့န့ၣ် တၢ်လၢပကဲထီၣ်ပိာ်တၢၢ်ပိာ်ခွါ တုၤမ့ၢ်ပယီၢ်လီၤပှၢ်ပူၤန့ၣ် ဘၣ်ဃးလၢတၢ်ဒူတၢ်ကိၢ် တၢ်ပျံၤတၢ်ဖုးသ့ၣ်တဖၣ်ဒီး ပကဘၣ်ညိကွံာ်အီၤလီၤ. အဃိန့ၣ် တၢ်လၢနဟးလၢပှၢ်ပူၤန့ၣ် နတၢ်ခံးကျါသ့ၣ်မ့ၢ်ဂ့ၤ တၢ်ပှၢ်ပူၤသ့ၣ်မ့ၢ်ဂ့ၤ ပဘၣ်ပာ်ပသးမ့ၢ်ဒူ, ပသးမ့ၢ်ဒူမးဒီး ပကဆၢတဲာ်လိာ်သး ပကမၤမတၤဒ်လဲၣ် မတၤဒ်လဲၣ်န့ၣ် ပဆၢတဲာ်လိာ်သးသ့. ဘၣ်ဆၣ်သနာ်က့ ပသးမ့ၢ်တဒူဘၣ် မ့ၢ်ပတၢ်ပျံၤတၢ်ဖုးအိၣ်မ့ၢ်အါထီၣ်ဒ်န့ၣ် ပကဘၣ်မၤက့ၤကဲလၢ ပကဘၣ်မၤခိၣ်မၤခံ ပမၤတသ့ဘၣ်. အဃိန့ၣ် ဘၣ်ပာ်သးမ့ၢ်ဂၢၢ် ဘၣ်ပာ်သးမ့ၢ်ဒူ, အဃိန့ၣ် ဘၣ်ပာ်သးယဲန့ၣ်လီၤ. ပာ်သးလၢဂၤဂၤဒ်ဆိကမိၣ်ဆိကမးတဂ့ၤ တၢ်တဲအီၤ နဆ့ၣ်နီၤခိးတဲသကိးကတၢ်နံၤနူ နံၤနူနီၤခိး ခိးခိးတုၤလၢ ဖးဖီမုၢ်တကွၢ်မူလီၤန့ၣ် နၣ်ရံၣ်ဆၢကတီၢ်ဘၣ်လံနၤ ကဲ ဖါတံၢ်ခံဂၤန့ၣ်ဒ်န့ၣ် လဲၤကိးကတၢၢ်ပှၤသၢဂၤလံ, ကဲဒီပုၢ်ဒီပုၢ်ဒီပုၢ်, မံပှ့ၤန့ၣ်မးလံတဝဲဒၣ်, ဒ်ဖးဖီမုၢ်တကွၢ်မူလံနီၤ အိၣ်ဒၣ်က့ၤပကမံလီၤ, ပမံဒီးဖဲန့ၣ် 4 နၣ်ရံၣ် 5 နၣ်ရံၣ်ဒီးယလီၤ. ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် ဂဲၤထၢၣ်ဝဲနၤ တုၤလၢဂဲၤထၢၣ်တဘျီန့ၣ်န့ၣ်နီၤ ဖါတံၢ်လၢခံဂၤန့ၣ်ဒီး အဝဲဒၣ်ပကတဲမးဖးတီပျၢ်န့ၣ် အဝဲသ့ၣ်သ့ၣ်သၢန့ၣ် က့ၤမံဝဲန့ၣ်နီၤ, က့ၤမံလီၤန့ၣ် အဝဲသ့ၣ်သ့ၣ်သၢန့ၣ် ခိးနီၤကွၢ်ကၠိဒီးလၢအံၤန့ၣ် ပှၤလၢကပီၤလီၤခွ့ကၠီ ကျါနၤ ပှၤခုၣ်ယုၢ်နၤ မုာ်ပျီၣ်တပှၢ်လီၤနၤ နတဲသကိးပျးတၢ်နံၤနူ နံၤနူနံၤနူ ဝဲလၢဝဲသ့ၣ်သၢန့ၣ် မံလီၤနၤ, မံ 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 မံဒီးတၢ်န့ၣ် ပှၤဘူးထီၣ်လၢ 1 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 2 နၣ်ရံၣ်နၤဧၢ, ပှၤတတိၢ်ဖိန့ၣ်နီၤ ထိးတၢ်ဟဲသီၣ်ယိာ်လၢသ့ၣ်ဒီခိၣ်န့ၣ် သီၣ်ဖီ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  ပှၤ ဒ်သိးဒီးတၢ်တပျုာ်ဝဲဒ်သိးတၢ်ကၠီၣ်လီၤလၢသ့ၣ်ခံနၤဧၢ, ပှၤနၤတဘျီဒ်န့ၣ် တစိၢ်ဖိလၢတၢ်တဲ ဖါတံၢ်လၢဝဲတဂၤန့ၣ်နီၤ အဝဲတနီၢ်သူၣ်နီၢ်သးလၢဒီး လၢဝဲတဂၤဒ်န့ၣ် ပှၤ တစိၢ်ဖိန့ၣ် ပကတဲမး မ့မ့ၢ်လၢဝဲဒၣ်ဖါတီၤပျၢ်န့ၣ် ဝဲဂဲၤထၢၣ်လံနၤဧၢ, ကိးဝဲထၢၣ်ဖါတံၢ်ခံဂၤန့ၣ် ကနၣ်ဝဲထိၣ်ဘ့ၣ်န့ၣ် သီၣ်ညါကွၢ် ကွၢ် တမ့ၢ်ပနၢ်လၢသ့ၣ်ခံဘၣ်နီၤ, တၢ်မၤကဲဒီပယီၤဝဲခံတဘၣ်ယံၣ်ဘၣ်နီၤ, ထိၣ်တၢ်ယိာ်တၢ်ပျဲၤ ထိၣ်ဝံၤထိၣ်နါသ့ၣ်တဖၣ်န့ၣ်, ပှၤမ့ၢ်ဖါတီၤပျၢ်နၢ်ဟူဘျီန့ၣ် သ့ၣ်ညါဘျီဃီဒီး ထိၣ်တဘ့ၣ်ဒ်တမ့ၢ်လၢထိၣ်မုၢ်ဆ့ၣ်မုၢ်ဂီၤဘၣ်, ထိၣ်တၢ်ယိာ်တၢ်ပျဲၤလီၤနၤ, ပှၤနၤခွဲးကတံၢ်ဂ့ၤ ဖါတံၢ်ယဲန့ၣ် ဂဲၤထၢၣ် ဂဲၤထၢၣ် ဖါတံၢ်န့ၣ်ဂဲၤထၢၣ်တဂၤ လၢဝဲကိးဝဲလဲၤလူၤကိးဝဲထၢၣ်တန့ၢ်ဒီး, ပှၤလၢဝဲသ့ၣ်န့ၣ် ခိးက့န့ၣ်ပျံၤယဲနၤဧၢ, ကကိးပသူဝဲဒၣ် ကကိးဂဲၤထၢၣ်တၢ်ဖါတီၤပျၢ်ယဲ ဖါတီၤပျၢ်တဲ စးတဂ့ၤ စးတဂ့ၤ, ပှၤဝဲသ့ၣ်သ့ၣ်သၢန့ၣ် အိၣ်ဘှ့ၣ်ပြးနၤ ဟဲသုးတဖှိၣ်ဃီသးလၢဖါတီၤပျၢ်နၤဧၢ, ဘျီကိးဝဲထၢၣ် ဒိၣ်ဖု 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 ဒိၣ်ဖု, ပှၤကိးဝဲဒိၣ်ဖုန့ၣ်လီၤ နၤကိးဝဲဒၣ်တဂဲၤထၢၣ်လၢၤဘၣ်နၤဧၢ, ဘၣ်ဒီးလၢန့ၣ်ဒ် ထိၣ်တဘ့ၣ်န့ၣ်ဘၣ်ဒီး ထိၣ်တၢ်ယိာ်တၢ်ပျဲၤဒ် ကၠီဝဲဒၣ်ပရၤန့ၣ် ဝံကလးလံအသးနၤနၤ, ပှၤတစိၢ်ဖိန့ၣ်ဒ်န့ၣ် တအံၤလၢၤဘၣ်ကျိချံလံ, တအံၤလၢၤဘၣ်ကျိချံ ပှၤသးမူးမူးနီၢ်နီၢ်ဝံၤလီၤန့ၣ်နၤ ပညိၣ်ထီၣ်ဝဲဃဲနၤ ပှၤထိၣ်တဘ့ၣ်န့ၣ် မဲာ်ချံမၤဂီၤဟူနၤနၤ မဲာ်ချံအိၣ်မၤဂီၤဟူန့ၣ် ထိၣ်တဘ့ၣ်န့ၣ်ဒ်န့ၣ် ပှၤတကွၢ်လၢတၢ်လၢအဝဲသ့ၣ်သ့ၣ်တဖၣ်န့ၣ်အိၣ်ယံၤဘၣ်န့ၣ် အဝဲယီၤထီၣ်က့ၤဒီးအတၢ်အီၣ်ဒၣ်တစိၢ်ယံၤနၤ, မ့ၢ်အီၣ်မနုၤလဲၣ် အီၣ်မနုၤလီၤသ့ၣ်ညါ မ့ၢ်အီၣ်ဝဲဖါတံၢ်ဂၤန့ၣ် အဝံအကျါတယၤဘၣ်ဘၣ်, ပှၤနၤ တဘျီဒီး မ့မ့ၢ်လၢဖါတီၤပျၢ်န့ၣ် ကွၢ်ဒၣ် ထိၣ်တၢ်ယိာ်တၢ်ပျဲၤ ထိၣ်တၢ်ဝံတၢ်နါသ့ၣ်တဖၣ်ဒီး ဘၣ်ခးသံအီၤတဘျီဃီလီၤ. မ့ၢ်တခးသံအီၤဒီး မ့ၢ်က့ၤယူၤလၢပှၢ်ပူၤဒီး ဖါတံၢ်ဂၤဝံအကျါ မ့ၢ်တဟဲက့ၤဝဲနုာ်ဝဲဒီး ဖါတံၢ်ဂၤသံယလီၤနၤ. တစိၢ်ဖိန့ၣ် ကိးကသါထီၣ်ဝဲဘၣ်ဘၣ်န့ၣ် ကျိပအိၣ်ထီၣ်လံ လၢကျိပအိၣ်န့ၣ် ပှၤထိၣ်တဘ့ၣ်န့ၣ် နဘၣ်တီတီဖးကဒၢန့ၣ်လီၤ တညါအူဖီ, ပှၤသ့လၢအူဒ့မးန့ၣ်, ပှၤတစိၢ်ဖိန့ၣ် တပျိမးဒ့ညါ ဖီဖး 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 ဖီဖးနၤ, ပှၤတစိၢ်ဖိန့ၣ် မ့ၢ်ဘၣ်ဃးလၢဖါတီၤပျၢ်န့ၣ် မၤယံာ်မၤနီၢ်သးလဲၤက့ၤဘၣ်တူၢ် တူၢ်တူၢ်ထဲးလီၤခံညါ ထါ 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 ကိးသၣ်ဃံန့ၣ် ပှၤခီၣ်ထူတတဲာ်သး ထဲထဲထဲ ထဲထဲထဲ ထဲထဲထဲနၤ, ပှၤတစိၢ်ဖိလီၤဒီး ပှၤနကွၢ်ဒၣ်ဖါတံၢ်န့ၣ် ပှၤတၢ်နီၢ်သးကယီ ကယီ ကဲကီးဒိၣ်ဖု ဒိၣ်ဖု, ပှၤတဲတူၢ်ဝဲဒီးလိာ်ဃ့ယီၢ်ဃ့, ပှၤတစိၢ်ဖိန့ၣ် မ့မ့ၢ်လၢဖါတီၤပျၢ်န့ၣ် မၤယံာ်မၤနီၢ်သး နပုၢ်နဝဲထိၣ်တၢ်ဝံတၢ်နါလၢမ့ၢ်ဝံၤန့ၣ် ဘျါအိၣ် ကဲကပျၢၤဒ်န့ၣ် နလီၤဃးဒ်သိးပှၤကညီကလုာ်သီၣ်န့ၣ် ဝ့ၢ်ဖါတံၢ်ဖဲန့ၣ် လူၤအယဲၢ်န့ၣ် ဝဲဂဲၤထၢၣ်မးရီၤနၤ, လၢတနီၣ်သးဘၣ်တဂၤန့ၣ် သ့ၣ်တုၤလၢနီၣ်သးလီၤ ဝဲဂဲၤထၢၣ်တြီၤနၤ, ဝ့ၢ်ဖိဒိၣ်, နဒုးကိးပသူသီၣ်ဃာ်လီၤ, တမ့ၢ်တၢ်လၢအဂၤဘၣ် တၢ်တဲအီၤဖါတံၢ်, ထိၣ်တၢ်ယိာ်တၢ်ပျဲၤတဘ့ၣ်လီၤ တၢ်တဲအီၤ အတၢ်သီၣ်န့ၣ် ဝ့ၢ် ပှၤအိၣ်လၢမ့ၣ်အူပူၤလဲၣ်န့ၣ် တပျုာ်ဒ့ဒ့နၤ တပျုာ်ဒ့ဖီဖး ဖီဖးနၤ, မ့ၢ်အီၣ်လဲၣ် အီၣ်လဲၣ် အီၣ်လဲၣ် အီၣ်လဲၣ်တုၤလၢလီၤဘှ့ၣ်လီၤန့ၣ် ပှၤတၢ်အိၣ်က့ၤမးဘှ့ၣ်ယုၢ်လီၤနၤ, ဝံၤလံနၤဧၢ, ဂ့ၤလီၤခးသံဆိနၤ တၢ်တဲအီၤဖါတံၢ်, မ့ၢ်တခးသံဆိဘၣ်ဒီး ဖါတံၢ်လံနၤဒီး ထီၣ်ညၣ်ကျိတဲာ်ညါယံၤလီၤ တၢ်တဲအီၤ, ကဲ မ့ၢ်ဖါတံၢ်လံန့ၣ် သၢဂၤလွံၢ်ဂၤန့ၣ် တၢ်တဲအီၤဖျိးဒိၣ်ဖု, ကိးနၤလဲၤလိၤနၤ ကိးနၤ တနီၣ်သးဒီး နတူၢ်ဘၣ်ယံၤလီၤ ဖဲနတနီၣ်သးဘၣ်န့ၣ် တၢ်တဲအီၤ ပှၤနၤ တတူၢ်ဘၣ်ကဲလဲၣ် တယၤတဘၣ်နီၢ်ကထီလၢမ့ၢ်ဧါတမ့ၢ်ဧါ တယၤတဘၣ်လီၤဃးဒ်သိး ပှၤကုၢ်အံၤဘ့ၣ်တကၠိၢ်လီၤယံၤ ဒ်တၢ်ကအီၣ်ယၤယံၤ ဒ်သိးကလီၤတဲာ်လၢ တၢ်ခံးသူကျါန့ၣ် တကၠိၢ်ယတဲမးတဘၣ်လၢၤဘၣ် တၢ်တဲအီၤ, အဃိန့ၣ် သးနီၣ်ထီၣ်သးလၢဖဲကျိပိၢ်ထီၣ်န့ၣ်ဒီး သးနီၣ်က့ၤသးဖဲန့ၣ် ကဒၢကဒၢလီၤ, ကဘၣ်မ့ၢ်ဖဲဖိဒိၣ်န့ၣ်ခးလီၤ, ကဲ ဖါတံၢ်ဧၢ တမံၤတမံၤဝဲဒီး နတၢ်န့ၣ်သုကမံဒံးဧါ, သုမ့ၢ်တမံန့ၣ် ကဘၣ်သးမံရၤမး တၢ်တဲအီၤဝဲဒၣ်ဖါတီၤပျၢ်တဲအီၤ, ပှၤလၢခံန့ၣ် ခံဂၤသၢဂၤမံက့ၤတနံၣ်လီၤဒီး တၢ်ဖိဒိၣ်နမံဘၣ်သးမံဒီးမံ, ပှၤတဘျီန့ၣ် ဖါတီၤပျၢ်တီၢ်ဒီးနမံ, မံ, မံ မံ မုၢ်ဝါထီၣ်ဖဲန့ၣ် ပံလ့, ပံလ့ ပံလ့ဒီးဂီၤထၢၣ်ဖီတ့ၢ်အီၤတၢ်လံနီၤ, အဝဲဂဲၤထၢၣ်ဖီအီၣ်တ့ၢ်အီၣ်တၢ်ဝံၤလီၤန့ၣ်နီၤ တုၤလၢအီၣ်အီဝံၤလီၤ ယလူၤတၢ်ဘီသိၣ်ခံဒ်န့ၣ်လံနီၤ, ပှၤ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤဃုဂၤလၢ အဝဲဒၣ်ဖါတီၤပျၢ်န့ၣ်နီၤ လဲၤလူၤပျၢ်တၢ်ဘီသိၣ်န့ၣ် လီၤဒီးကစၢၢ်လံနီၤ, လီၤလဲၤလူၤပျၢ်ဘီသိၣ်ခံဒ်န့ၣ်နီၤ, လဲၤလူၤဒီးလဲၤလူၤ လဲၤလူၤဒီးလဲၤလူၤနီၤ ပှၤဘီသိၣ်ခံဒ်န့ၣ် လွဲၤလွဲၤကတၢၢ်နီတဘျီနီၤ ပှၤ တဘျီဒီး မ့မ့ၢ်လၢဖါတီၤပျၢ်တဲကဲဖါတံၢ် ဘီသိၣ်ဒီး တၢ်လၢဘီသိၣ်န့ၣ် ဟးအိၣ်မုာ်လၢပတဲမးလၢကဆိးလ့ကဆိးဧါ, အဃိန့ၣ်လၢတပှီၤဖးဒိၣ်ဧါ တပှီၤတီၢ်ဧါ တၢ်သ့ၣ်တဖၣ်လီၤ. အဃိန့ၣ် ဘၣ်ဟးပလီၢ်သး, ကွၢ်တဘျီန့ၣ် အဝဲသ့ၣ်န့ၣ်လွဲနၤ လွဲဒီးလွဲ လွဲတ့ၢ်တၢ်ဝဲဒၣ်နၣ်ရံၣ်ခံနၣ်ရံၣ် ဘူးဒီးလၢမုၢ်ကထူယံၤနၤဧၢ, တဘျီန့ၣ်န့ၣ် ပှၤအဝဲလဲၤတုၤလၢလ့ဖးသူတကဒီးတဖျၢၣ်ဒီး လ့ဖးသူတဖျၢၣ်န့ၣ် မၤသးတၢ်လီၢ်တတီၤန့ၣ် ခုၣ်ယုၢ်လၢအကိာ်ပူၤန့ၣ် ဖဲခီၣ်ထံးန့ၣ် အိၣ်လၢလ့ကြီလီၤဖဲန့ၣ်တကုာ်ဖိ တယီတယီဘၣ် ဖုၣ်တဖုယံၤဘၣ်နၤဧၢ, တဘျီန့ၣ် အဝဲသ့ၣ်န့ၣ်လဲၤကစီၤကူညီ ကူညီ ကူညီကွၢ်ကၠိဝဲလၢ ထံၣ်ဝဲဘီသိၣ်ခံဒံနၤ ပှၤတၢ်မၤအတၢ်အိၣ်နီၤလၢၢ်ဖးဒိၣ်ညါ မ့ၢ်ခးဒ်ခးတအါယၤဘၣ် ဖးယံာ်ဒ်ဖးယံာ်ညါယဲ ကွၢ်ဒီးဘီသိၣ်ခံဒံန့ၣ် အတၢ်မံနီၤစဲးသးဃဲ ဃဲဃဲနၤ ခံဒံန့ၣ် အတၢ်ဘၣ်ဒိန့ၣ် လၢဝဲတဒုန့ၣ်လ့ၣ်န့ၢ်အီၤ မၤသးလၢဝဲတဒုန့ၣ် အဝဲက့ၤလ့ၣ်ဒီးန့ၢ်အီၤတၢ်တဒုန့ၣ်ဒီး ဘၣ်ဒီးတၢ်န့ၣ်လ့ၣ်နၤလ့ၣ်န့ၢ်ယတၢ်ပူၤလီၤ ယၤလ့ၣ်န့ၢ်တၢ်ပူၤလီၤလီၤ အဃိန့ၣ် တၢ်တဲဆၣ်ဖိကီၢ်ဖိဘၣ်တနီၤနီၤန့ၣ်နီၤ ဘၣ်ဒိဘၣ်ထံးန့ၣ် တၢ်ဃုကသံၣ်ဟီၣ်ဘီၣ် ကသံၣ်ဒ်သိးပှၤကူပှၤကညီဃုတသ့ဒီး ကဘၣ်လ့ၣ်လီၤအပျ့ၤန့ၣ် အပျ့ၤနာ်က့သ့ၣ် ပတဲမးကဲကသံၣ်ဖီၣ်လၢအဝဲသ့ၣ်ဂီၢ်တခါအံၤလီၤ လ့ၣ်လီၤအပျ့ၤကၠွဲ ကၠွဲကၠွဲန့ၣ် နီၢ်ချုးထၢၣ်သးဘၣ် လၢန့ၣ်ဒ် အကျိဂီၤလီၤဝဲသးလံဒီး ပှၤတဘျီန့ၣ် အဝဲသ့ၣ်န့ၣ် လဲၤကစီၤလီၤလံနၤ လဲၤကစီၤဘူးထီၣ် ဘူးထီၣ် ဘူးထီၣ်န့ၣ် ပှၤကျိဃုခိၣ်န့ၣ် တကၠိဖိန့ၣ် ဖးတီၤပျၢ်တဲအီၤ ဖါတံၢ်ခါန့ၣ် ကၠိဖိန့ၣ် ကျိပအိၣ်လီၤလံ လၢကျိပအိၣ်န့ၣ် အဝဲသ့ၣ်ခံဒုန့ၣ် တုၤချုးပလီၢ်သးဒီး ကၠိဖိန့ၣ် လဲၤလီၤတလ့ၣ်ဖဲန့ၣ် ကျိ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 ဖဲ ဖဲတၢ်ခီၣ်ထံးန့ၣ် သံဝဲခံဒုဒဲးနၤ ကဲဖါတံၢ် မံၤမ့ၢ်ဒီး ပကကုၣ်ဒီးဘ့ၣ်ဒီးဟီ မ့ၢ်ဘီသိၣ်လွံၢ်ဒုယဲၢ်ဒုဒီး တၢ်မၤဒုဝံၤလံစ့လံနၤနီၤ တဘၣ်ဆၣ်သနာ်က့လၢဒိၣ်ဖုဒီးန့ၣ် အဖိခွါဒီး ဘၣ်က့ၤတဲညီလိၤလိၤလီၤ မၤတဘၣ်ဘၣ် တၢ်ဖိခွါတအိၣ်လီၤဒီး လဲၤပူၤကွံာ်လံဒီး ဘၣ်တဲလဲၤပူၤကွံာ်လီၤ တဘျီန့ၣ် ကုၣ်ဒီးဘီသိၣ်ဘ့ၣ်လံနီၤ ဟံးဝဲနီၤဆူၣ်ဝဲ ဟံးဝဲအစုမဲာ်လၢအရ့ဒိၣ်ရ့ဒိၣ်လၢပှၤသ့ၣ်သ့ၣ်သူဝဲသ့ၣ်တဖၣ်န့ၣ်နီၤ ဟံးပာ်ဝဲဃဲနၤ တဘျီန့ၣ် အဝဲသ့ၣ်န့ၣ် ဟဲက့ၤလံနၤ ဟဲက့ၤတကုတကုတကု ဟ့ ခီခီခီဖါတံၢ် ဘၣ်လီၤဖိဒိၣ်တဝဲ လီၤဒုးလီၤတိၢ်လီၤဆီလီၤ တၢ်လီၤတိၢ်လီၤဆီဒ်တအိၣ်နီတမံၤဘၣ် တၢ်ဒီးဖါတံၢ်ဘၣ်ဆၣ်သနာ်က့ဒီး ပှၤသးထံၣ်နီၣ်ပာ်ဝဲဒၣ်မီပူၤတပူၤန့ၣ် မ့ၢ်တၢ်တဟါညါပကလဲၤခးဒံးဧါ ဘၣ်မနုၤန့ၣ် ပဟဲဃုခးဘီသိၣ်ဒ်ဝံၤသံလၢာ်လံဒီး ပဟဲဘၣ်လၢ ပဟဲခးညါတၢ်ဖိတၢ်လံၤနီၢ်ဒုခံဒံးဧါ တၢ်တဲအီၤ အဝဲသ့ၣ်ယဲၢ်န့ၣ်ကွၢ်သးမဲာ်သၣ်ကျဲကျါ အၢဒီးဖိဒိၣ် နမ့ၢ်လဲၤကဲတမံၤယဲၢ်တၢ်တတဲ ဘၣ်မနုၤဃိလဲၣ်ဝဲဒၣ်ပဒိၣ်ဖုယဲၢ်ဂၤအံၤန့ၣ် ပဃုခးဒီးပဃုခး ဘၣ်ဆၣ်သနာ်လၢပှၢ်ဖးယိၤပူၤယဲၢ်ဒီး ပတဟဲဘၣ်နီတဘျီဘျီယဲၢ်ဘၣ် အၢဒီး ကွၢ်လၢနၤယၤဖိဒိၣ် မ့ၢ်တဲမီပူၤန့ၣ်အိၣ်ဖျီတီၤ အိၣ်လၢတၢ်က့ၣ်ကျီၤလၢန့ၣ်တကပၤတၢ်တၢ် ပက့ၤတရံးဆိဝဲကလၢန့ၣ် အၢန့ၣ် တဘျီန့ၣ် အဝဲသ့ၣ်န့ၣ် ပျၢ်ထီၣ်ဒီးဖးတီၤပျၢ်ခံနီၤ အဝဲသ့ၣ်န့ၣ်လွဲတလွဲ လွဲတလွဲ လွဲတမုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျီန့ၣ် လဲၤတုၤအီၤဖဲမီပူၤတတီၤယဲၢ်နီၤ ပှၢ်တၢ်လီၢ်န့ၣ် ကၠူကၠီ ကၠူကၠီ ကၠူကၠီနၤ ပှၢ်ဖဲမီပူၤန့ၣ်နၤ တၢ်တဲဝဲဒၣ်အၢအၢဒီးတၢ်ဖိတၢ်လံၤဒုးခီလီၤဒီဒူၣ်နၤဧၢ နမ့ၢ်တၢ်ဃိဧါ မ့ၢ်တၢ်ဃီဧါ မ့ၢ်ထီမံဧါ မ့ၢ် ပကတဲမးလၢဘီနၤ ဝ့ၢ်တၢ်ဖိတၢ်လံၤဒုးမျိုးမျိုးနၤ တၢ်တဲဝဲဒၣ် အၢ ဒီပုၢ်လွံၢ်အံၤန့ၣ် ကွၢ်သး ဘၣ်ပိာ်ဝဲဒၣ်တဲဝဲဒၣ် ကဲ တမံၤမံၤန့ၣ် သုဘီသိၣ်ဘ့ၣ်န့ၣ် အဝဲဘိၣ်ထီၣ်ပှၤမ့ၢ်မူနီၤနီၤ ဖါတံၢ် ဒီးဘၣ်လီၤဖိဒိၣ် ဒီးနဘီသိၣ်ကၠိမ့ၢ်နၢဒီး ဆၣ်ဖိကီၢ်ဖိဟဲအီၣ်တၢ်ဘူၣ်လၢၤဝဲလဲၣ်ဒ် အီယနဟါ ပှၤဘိၣ်ပှၤမၤတကွံလၢ်မၤမူမူနီၤနီၤယံလီၤ ပှဲၤဃဲဃဲနၤ ကဲ ကျီန့ၢ်အီၤ ပကမၤအိၣ်ဝဲဒၣ်သ့ၣ်တခိၣ်အံၤတၢ်တဲအီၤ ပှၤတဘျီန့ၣ် အဝဲသ့ၣ်န့ၣ် လဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝဲလံနီၤ ကျီန့ၢ်သ့ၣ်ဝဲလၢအယံၤန့ၣ် ဟဲက့ၤတ့ဝဲဒၣ် ဘၣ်မနုၤမ့ၢ်ကျီဖဲတၢ်ခိၣ်တၢ်ဃၢၤန့ၣ် တၢ်လီၢ်မ့ၢ်ပျီတစဲးဝဲန့ၣ် ဆၣ်ဖိကီၢ်ဖိန့ၣ် အဝဲသ့ၣ်ညါလၢတၢ်လီၢ်တတီၤန့ၣ် ပျီလံဘျီန့ၣ် အဝဲသ့ၣ်န့ၣ် ပလီၢ်သးဒ်ဧါ အဃိန့ၣ် အဝဲသ့ၣ်န့ၣ် ကျီလၢအယံၤန့ၣ် ဟဲက့ၤထီၣ်တ့ဝဲဒၣ်ဖဲသ့ၣ်တခိၣ်အံၤခံန့ၣ် နၤတ့ယၤတ့ယၤ နၤတ့ယၤတ့လၢဝံၤလီၤနၤ တုၤလၢဝံၤလီၤန့ၣ် ပကတဲမးအဝဲသ့ၣ်န့ၣ် အီၣ်အီဒီးလံ အီၣ်အီဝံၤဒီးလံ တဘျီန့ၣ် အဝဲတချုးလၢအဝဲသ့ၣ်န့ၣ် ထီၣ်သ့ၣ်ခံန့ၣ် ပှၤ ပတဲမးမ့မ့ၢ်လၢအဝဲဒၣ်ဖးတီၤပျၢ်န့ၣ် တူၢ်ဘၣ်တၢ်လီၤတိၢ်လီၤဆီတစိၤနၤ တဘျီဖီၣ်လီၤဝဲဟီၣ်ခိၣ်န့ၣ် ကၠီထီၣ်ဖဲန့ၣ်တကၠီလီၤ နၢထီၣ်ဝဲ နၢထီၣ်ဝဲဃဲဃဲဘံၣ်လီၤမဲာ်သၣ်ပလၢအပှၤ မီပူၤတတီၤအိၣ်လၢကစၢ်မၢနၤ တၢ်လီၢ်ဝဲတၢ်လီၢ်ဆူၣ်နၤဧၢ ကဲ ဖါတံၢ်လွံၢ်အယံၤန့ၣ် ကွၢ်လီၤအၢဒီးဖိဒိၣ်ဒီးမၤမနုၤလဲၣ်ဖိဒိၣ် နအီၣ်ဟီၣ်ခိၣ်ဧါ အီၣ်ဟီၣ်ခိၣ်လဲၣ် တၢ်တဲအီၤဖါတံၢ်မံၤမ့ၢ်န့ၣ်က့ၤ က့ၤထီၣ်ကၠီဝဲဒၣ်သ့ၣ်ခံန့ၣ် ဒီးမုၢ်တဟါဒံးဒီး တၢ်တဲအီၤတံၢ် ဖိဒိၣ် မုၢ်တဟါဘၣ်ကၠီတံၢ် ယမ့ၢ်တဲနၤန့ၣ် ကနၣ်ဘၣ်က့ၤဧါ ယသ့ၣ်ညါမး ယညါဘီၣ်န့ၣ် အဃိန့ၣ် ဘၣ်ဆၣ်သနာ်က့ဒီး နမ့ၢ် ယဟးဃုအီၣ်ညါညုထီၣ်ဒီး နသုမ့ၢ်ကနၣ်ယကလုၢ်ဒီးကဂ့ၤဒိၣ်ဝဲကဲး အၢဒီး ဖါတံၢ်န့ၣ် တဲအါတဲကါဘၣ် အၢဒီး အဝဲသ့ၣ်သ့ၣ်တဖၣ်န့ၣ် က့ၤထီၣ်ဖဲသ့ၣ်ခံနၤ က့ၤထီၣ်တုၤဝဲသ့ၣ်ခံဒၢဖိကၠီပူၤန့ၣ် တုၤလၢဖးတီၤပျၢ်က့ၤထီၣ်တုၤလီၤဖိဒိၣ် က့ၤတဲပၠးမ့ၢ်တၢ်ဒုးတၢ်ဂ့ၢ်တၢ်ကျိၤလီၤ တၢ်တဲအီၤတၢ်လီၢ်တတီၤအံၤန့ၣ် တၢ်လီၢ်ဆူၣ်တမး တၢ်တဲအီၤ တၢ်လီၢ်ဆူၣ်ကလီၤဖိဒိၣ် မီပူၤလီၤဒီး တၢ်လီၢ်မီပူၤနာ်က့သ့ၣ် မီန့ၣ်အိၣ်အကလုာ်ကလုာ် မီဃ့ ဝဲဒၣ်မီသံသိဒီးမီဃ့ တၢ်လၢမီသံသိန့ၣ် မၤသးကၠူကၠီကၠူကၠီ ပကတဲမး မ့ၢ်လၢမီဃ့ ပတဲမးတကၠူကၠီဘၣ် အိၣ်တၢ်လီၢ်န့ၣ် အဃ့လံ ထံတအိၣ်နိတအိၣ်ဘၣ် ဘၣ်ဆၣ်သနာ်က့န့ၣ် ဆၣ်ဖိကီၢ်ဖိဟဲလီၤအီၣ်ဝဲဒၣ်လီၤ မီနာ်က့သ့ၣ်အိၣ်အကလုာ်ကလုာ်ယံလီၤ မီဝံမီနါဒီးအိၣ်ယံၤ မီမုၢ်ဆ့ၣ်မုၢ်ဂီၤဒီးအိၣ်ယံၤ ဝ့ၢ်ဒီးမီဝံမီနါဒီးမီမုၢ်ဆ့ၣ်မုၢ်ဂီၤဒီးယလဲၣ် ဖါတံၢ်ဖိဒိၣ် တၢ်လၢမီမုၢ်ဆ့ၣ်မုၢ်ဂီၤန့ၣ် နလဲၤခးဆၣ်ဖိကီၢ်ဖိအိၣ် ဆၣ်ဖိကီၢ်ဖိမ့ၢ်ဟဲန့ၣ် နခးမ့ၢ်ဘၣ်န့ၣ်သံတဘျီဃီလီၤ လၢတၢ်လီၤတိၢ်လီၤလးတကဲထီၣ်ဘၣ် မ့မ့ၢ်လၢမီဝံမီနါ တၢ်လီၢ်လၢအဆူၣ်န့ၣ် ဆၣ်ဖိကီၢ်ဖိဟဲနာ်က့သ့ၣ်န့ၣ် ဘၣ်သ့ၣ်သ့ၣ်န့ၣ် ပတသ့ၣ်ညါလီၤတံၢ်ဘၣ် မ့ၢ်ဆၣ်ဖိကီၢ်ဖိတတံၢ်နီၢ်နီၢ်ဧါ မ့ၢ်တၢ်ဟဲလိၣ်ဖျါထီၣ်သး တဘျီတခီၣ်န့ၣ် တၢ်ဟဲလိၣ်ကဲသးဆၣ်ဖိကီၢ်ဖိနခးနာ်က့သ့ၣ် တကၠိဖိန့ၣ် အသံဖဲန့ၣ်ဝံၤဒီး ကၠီၣ်ဖိလီၤမါသ့ၣ်အိၣ်လီၤ တၢ်သ့ၣ်တဖၣ်န့ၣ်. အဃိန့ၣ် မံၤမျိၤဒီး သုဟးဆိၣ်ကြီတၢ်ဟးတဲကြီတၢ်ခိၣ်တၢ်ခံတဂ့ၤ, ခံမံၤတမံၤအီၤဒ်န့ၣ် သုမ့ၢ်ထံၣ်တၢ်လီၤတိၢ်လီၤလး ပှၤမ့ၢ်ဟဲကိးသုတဂၤလၢ်လၢ်သ့ၣ်မတၤန့ၣ် ဝံသးစူၤ စံၣ်လီၤလၢကီၢ်လီၤထံတဂ့ၤ, ယတၢ်ကလုၢ်မ့ၢ်တလီၤဘၣ် စံၣ်လီၤတဂ့ၤ, သုမ့ၢ်စံၣ်လီၤဘၣ်ဖုးန့ၣ် ယၤဒုး ယမၤစၢၤနသုတသ့ဘၣ် တၢ်တဲအီၤဖါတံၢ်. ဖါတံၢ်ဒီးကျဲကျါခိၣ်ကျဲကျဲကျဲ နာ်အီၣ်စဲးနာ်ဘၣ်စဲးနၤ တၢ်န့ၣ် လဲၤသးယဲန့ၣ် တဘျီန့ၣ် အဝဲသ့ၣ်န့ၣ် ခီလံ နအိၣ်လၢသ့ၣ်ဂ့ၤ ကဘၣ်အိၣ်ဝဲပၢၢ်တုၤလၢမုၢ်ဟါမးန့ၣ် တၢ်န့ၣ်ဘျီ အိၣ်ခိး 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 အိၣ်ခိးနၤ, မုၢ်န့ၣ် လီၤယီၤထီၣ် ယီၤထီၣ် ယီၤထီၣ် မုၢ်န့ၣ်တၢ်ကပီၤဒံးဖးဒိၣ်ညါဒံးနၤဧၢ, တၢ်မၤတမ့ၢ်လီၤလၢကစၢၢ်ချၢဒံးဘၣ် ကဘၣ်ဖဲန့ၣ် 5 နၣ်ရံၣ်ဖဲန့ၣ်နၤ, 5 နၣ်ရံၣ်န့ၣ် နကျံဟဲအူမးနၤ ဖူန့ၣ် ဒီးလီၤဆီလီၤလၢ ကလံၤမုၢ်လီၤက့ဘၣ်နၤဧၢ, ပှၢ်ကျံမးအူန့ၣ် တကၠိဖိန့ၣ်လၢမုၢ်ဒီန့ၣ်နၤ တၢ်အၢမးခံယုၢ် လီၤဃးဒီးမူခိၣ်ကစူၤနၤဧၢ, ပှၢ်နၤတဲတုၤကတၢၢ်ဒီးမူခိၣ်ကစူၤလီၤညါလၢ အယံၤန့ၣ် ပှၢ်တၢ်ဟဲဘူးဒီးဘူးဒီးလၢအဝဲသ့ၣ်သ့ၣ်အိၣ်လံနၤ ပှၢ် မၤတဘၣ်လၢၤနၤဧၢ တၢ်ဖိဒိၣ်ဧၢ လူၤဘၣ်ကၠီၣ်လၢာ်ကၠီအသးနၤတၢ်အံၤ, ဟဲ ကိၢ်ရ့ၣ်ကိၢ်ရ့ၣ်, ဘၣ်မနုၤဃိလဲၣ် နံၣ်လါဝဲန့ၣ် ဒီးတမ့ၢ်လၢတၢ်စူၤခါဘၣ်, လၢသူၣ်စိးသးစိးဘၣ်ဖါတံၢ်, ဝဲတလၢသူၣ်စိးသးစိးဒီး တၢ်မ့ၢ်ဘၣ်ကၠီၣ်နမၤဒီးကဲလဲၣ်နၤ တမ့ၢ်တၢ်စူၤခါန့ၣ်သ့ၣ် မူခိၣ်မ့ၢ်စူၤဒုးဘၣ်ကၠီၣ်လီၤအသး ပှၢ် တဘျီန့ၣ် ဖးတီၤပျၢ်န့ၣ် တဲအါတ့ၢ်ကဲလၢၤဘၣ်နၤ ဘၢးလီၤတၢ်လၢအထၢၣ်ပူၤနၤ, ဘၢးလီၤတၢ်လၢထၢၣ်ပူၤန့ၣ် တၢ်တက့ၢ်န့ၣ် တၢ်ကအိၣ်ဝဲဒၣ်န့ၢ်သီစုညါသး မ့ၢ်လံၤက့ဧါ မ့ၢ်တၢ်ဘ့ၣ်ဘၣ် တၢ်ဖံး ဝဲဒၣ်တၢ်ဖံးတၢ်ညၣ်ဘ့ၣ်အီၤတယၤတဘၣ်နၤ ဆၣ်ဖိကီၢ်ဖိဘ့ၣ်ဧါ, ဘၣ်ဆၣ်သနာ်က့န့ၣ် အိၣ်လီၤအ့ကွဲးမုၢ်မုၢ်နီၢ်နီၢ်လီၤ. ကဲဖါတံၢ် ထုးလဲၢ်ထီၣ်, အိၣ်ဒီးဖိဒိၣ်ထုးလဲၢ်ထီၣ်ယဲလဲၣ် နတၢ်တက့ၢ်အိၣ်အံၤဒီး, ထုးလဲၢ်ထီၣ်ယတဲနၤ, ပှၢ်န့ၣ် ဖီၣ်ဝဲနၤနၢၣ်ထံကဲယၤယၤယဲန့ၣ် ပှ့ၢ်နၤယိယၤယိ နတၢ်လဲၢ်ထီၣ်မးယိယိနၤ လၢဝဲနရိးပၠးတၢ်အူတၢ်ပီနံၤဒူၣ် နတၢ်လဲၢ်ထီၣ်မးယိယိယိတအံၤဘၣ်နၤနၤ, တကၠိဖိန့ၣ် မူခိၣ်ဟဲကၠူလီၤညါ လဲၤတလၢာ်ဝဲသ့ၣ်သ့ၣ်နၤ, မူခိၣ်ကၠူဒီးကၠူ ကၠူဒီးကၠူန့ၣ် နကွၢ်ဖဲတၢ်ခိၣ်တၢ်ဃၢၤန့ၣ် နကွၢ်ကၠိဒီးလၢအယံၤမးတဖျါလၢ မူခိၣ်ကၠူလၢသပှၢ်ကတၢၢ်န့ၣ် တၢ်ခံးလီၤမးညါဒီး မ့ၢ်ဝဲသ့ၣ်သ့ၣ်န့ၣ် ကွၢ်လီၤကမၢကမၣ်နၤဧၢ ဒီးကွၢ်တၢ်တၢ်က့တက့ၢ်ဒီး မ့မ့ၢ်ဒ်ဒီးတၢ်က့မုၢ်ဆ့ၣ်မုၢ်ဂီၤ တၢ်က့ညါသ့ၣ်မတၤဒီး မူခိၣ်မ့ၢ်စူၤဒ်ဘၣ်ကၠီၣ်ပှၤသု, ဘၣ်ဆၣ်သနာ်က့န့ၣ် အဝဲမူခိၣ်စူၤတဘၣ်ဝဲဆ့နၤ, ဖါတံၢ်ယဲၢ်န့ၣ် ကွၢ်သးမဲာ်သၣ်ကလံၤကျါကလံၤကျါ ဆိကမိၣ်နသးဝဲ ဘၣ်ဒီးဖိဒိၣ်ထီၣ်ဒီး တမ့ၢ်ကလီကလီမးနၤဧၢ, တၢ်သ့တၢ်ဘၣ်လၢအပၢ်ဟ့ၣ်အီၤဒံးဘၣ်ဒီး ကအိၣ်ဖးအါ, တၢ်မၤမီတမံၤလၢတတဲကျၢၤတအူဂ့ၤဝဲညါဘၣ်တၢ်နၤ ဘျီအိၣ်နအိၣ်မူခိၣ်စူၤလီၤဟီနၤ, မူခိၣ်စူၤလီၤန့ၣ်ဖးယံၤန့ၣ် တပျၢ်ဖိလီၤန့ၣ် တၢ်က့ၤယီၤထီၣ်ကဒီးနၤ, တုၤလၢတၢ်က့ၤယီၤထီၣ်ကဒီးဘျီန့ၣ်န့ၣ် နလီၤကမၢကမၣ်ကဒီးယံၤနၤ, တၢ်ယီၤထီၣ်ဝံၤန့ၣ်ဒ် ပကတဲမးမူခိၣ်ဒီး ဖဲသ့ၣ်ခီၣ်ထံးဝၣ်ခီၣ်ထံးဒ်တၢ်စူၤသ့ၣ်မတၤ တၢ်ဘၣ်ကၠီၣ်ဘၣ်သ့ကအိၣ်ဒီးယံၤ အတၢ်န့ၣ် တၢ်အိၣ်မးဃ့ထးဒ်န့ၣ်သိးဒီး မူခိၣ်တစူၤဝဲန့ၣ် တၢ်လီၤဂာ်ယဲန့ၣ်နၤဧၢ, လၢတၢ်ဘ့ၣ်တက့ၢ်န့ၣ် တၢ်က့ၤအ့ၣ်လိာ်ဒၣ်နၤ, ပဒိၣ်ခွါဖးတီၤပျၢ်န့ၣ် ပုၢ်နုာ်ထၢၣ်ပူၤဃဲနၤ, ဝ့ၢ်ဖိတံၢ်န့ၣ် ကွၢ်သးမဲာ်သၣ်ကျ့ၤလၢအအၢဒိၣ်ဖု, ဝ့ၢ်တၢ်က့တထံၣ်ဘၣ်နီတဘျီ စးထီၣ်မ့ၢ်လၢအိၣ်ဖျဲၣ်ထီၣ်န့ၣ် ဘီသိၣ်အီၣ်ပှၤကညီန့ၣ် နၢ်ဟူဘၣ်လံဒ်နၢ်ဟူဘၣ်လံနၤ, ဒီးမူခိၣ်စူၤလီၤမုၢ်ဂၢၢ်အုဒီး တၢ်တဘၣ်ကၠီၣ်ဘၣ်သ့နီတမံၤထံၣ်တၢ်အံၤ လီၤတိၢ်လီၤလးတၢ်လဲၣ်နၤ, ကးဒီးဖိဒိၣ်ဒီးဖိဒိၣ်တတဲ ဖိဒိၣ်န့ၣ်ကွၢ်မဲာ်သၣ်နံၤထီၣ် ကမူၣ်မူၣ်နၤတပျၢ်ဖိန့ၣ် ပှၤဟဲသီၣ်လၢအအံၤန့ၣ် ပြး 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 ပှၤ တဘျီန့ၣ် အဝဲသ့ၣ်သ့ၣ်ဃၢၤန့ၣ် ကွၢ်ဃီလံနၤ, ကွၢ်ဃီဃဲ ဃဲဃဲ ပှၤဟဲဖျါတၢ်လၢအယံၤခံဂၤနၤ ပှၤဒီဖိပၢ်ခံဂၤ ပှၤမ့ၢ်အပၢ်န့ၣ်ဒ် ပှၤပကတဲမးဘိၣ်သၣ်ဃံခိၣ်ဘိၣ်နၤ ဆ့ကၤပျိၢ်ဖးထီနၤ, အဖိခွါန့ၣ်ဆ့ကၤပျိၢ်ဖးထီအံၤလီၤ. အဖိခွါန့ၣ် ကွၢ်တၢ်တၢ်ကအိၣ်ဖဲန့ၣ် 7 နံၣ် 8 နံၣ်ဧါ ဖဲနံၣ် 20 န့ၣ် ဆူကဆူကတၢၢ်န့ၣ်နီၤ, ပှၤဖုသးပှၢ်န့ၣ်ဟဲလံနၤ ဖါတံၢ်ဧဲ, ဖါတံၢ်န့ၣ်ဟဲလံ, ပှၤဘျီန့ၣ် ဖးတီၤပျၢ်ကွၢ်ယတၢ်တဲအီၤ ဖါတံၢ်ဧၢ, မ့မ့ၢ်တၢ်မ့ၢ်ကွဲးန့ၣ်လွဲန့ၣ်သုသဲရ့နီၤ, ယမ့ၢ်ဘၣ်တဲသကိး ယကတဲတသကိးတဂၤလီၤ တၢ်တဲအီၤ. ပှၤဖါတံၢ်န့ၣ်ဟဲဘူးဒီး ဘူးဒီးကိးဝဲ ဖိဒိၣ်, ဝဲဖိဒိၣ်, အန့ၣ်မးန့ၣ်မုၢ်ဒံး မုၢ်လီၤပီလီၤနုာ်လၢကစၢၢ်ချၢဘီယဲၢ်ဘီယဲၢ်ဒံးလီၤ မုၢ်တဟါဒံးဘၣ်. ဖီလီၤတၢ်တဲအီၤဖါတံၢ်, ဒီးဖီလီၤဖိဒိၣ်ဒၣ် နသုဟဲဃုအီၣ်ဃာ်ဒၣ်တၢ်လီၢ်ဝဲအံၤဒီး ဘူးထီၣ်လၢဖါတံၢ်အဒူအတဝီလံဒီး မ့မ့ၢ်ဒီးစံၣ်လီၤဒီး ဖါတံၢ်န့ၣ်ဒဲအိၣ်ဖဲအံၤလဲၣ်, သုလၢမ့ၢ်အိၣ်ဘှံးအိၣ်သါလံန့ၣ်ဝံၤလီၤ တၢ်တဲအီၤ. တၢ်တဲအီၤဖါတံၢ်ဧၢ နဝံသးစူၤလီၤနၤ, ဘၣ်ဆၣ်သနာ်က့ဒီး တုၤလၢထီၣ်သ့ၣ်ခံလီၤဒီး မိၤဆိမညီဒီး တၢ်သိၣ်တၢ်သီအိၣ်လၢ တုၤမ့မ့ၢ်ထီၣ်သ့ၣ်ခံန့ၣ် လၢတက့ၤတဘၣ်ကၠိလၢစံၣ်လီၤကီၢ်လီၤဒ့ဘၣ်ဒီး မ့ၢ်ဒ်မ့ၢ် တၢ်တဲအီၤဖိဒိၣ်, ဒီးနသုဟဲအိၣ်ဖဲတၢ်လီၢ်တတီၤ သုကဟဲမၤမနုၤလီၤ. ဒီးတုၤလၢပဟဲတၢ်လီၢ်တတီၤ ပဟဲဃုအီၣ်ဃာ်လီၤ တၢ်တဲအီၤဖါတံၢ်. အဃိန့ၣ် လၢပဒူပတဝီနာ်က့သ့ၣ်ဂ့ၤဒီး လၢန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဃးလၢတၢ်အီၣ်ကးနီၣ်ကး, အဃိမံၤမ့ၢ်ပခးဆၣ်ဖိကီၢ်ဖိမ့ၢ်န့ၢ်တဒုခံဒုဒီး ပက့ၤလၢန့ၣ် ပက့ၤနီၣ်အီၣ်ဘၣ်သးတဂၤဒီး ကပၢၤခံကပၢၤသ့ၣ်ဘၣ်လီၤ, တမ့ၢ်ပဃုအီၣ်ဃာ်အီၣ်အါအါဂီၢ်ဂီၢ်ဘၣ် တၢ်တဲအီၤဖါတံၢ်. ဖါတံၢ်န့ၣ်ကျဲၤကျဲၤ ကျဲၤကျဲၤကွၢ်အီၤ ပှၤတပှဲၤဒ်သူၣ်ဂ့ၤသးဝါလီၤမး ပှၤယိၤပှၤတီလီၤ. တၢ်တဲအီၤဖိဒိၣ် ဒိၣ်ဖုသ့ၣ်, နသုတရၢၣ်န့ၣ် သုကဲဒၣ်ပှၤကညီလၢပှၤဂ့ၤပှၤဝါလီၤ, ဖါတံၢ်ဒ်ပလၢၢ်ဘၣ်လီၤ, သးသ့ၣ်ညါလီၤ. ဘၣ်ဆၣ်သနာ်က့န့ၣ်နီၤ သုကခးအီၣ်ဆၣ်ဖိကီၢ်ဖိန့ၣ် သးတတဲအါနသုဘၣ်, အကဲတၢ်သ့ၣ်တဖၣ်န့ၣ် ကဲဝဲသးတၢ်လီၢ်တၢ်ကျဲလဲၤလဲၤလီၤ. သုမ့ၢ်ခးအီၣ်ဆၣ်ဖိကီၢ်ဖိန့ၣ်နီၤ ခးလၢအမိၢ်ကနီဖါကနီ လၢဒိၣ်ထီၣ်သီသ့ၣ်တဖၣ်န့ၣ်, မ့ၢ်ဘၣ်ဃးဒီးအိၣ်ဒီးအဒံၣ်ဆံးဖိဆံး အိၣ်လၢအဒၢမိၢ်ဒၢသ့ၣ်တဖၣ်န့ၣ် ဝံသးစူၤခးအီၤတဂ့ၤဧါ. သုမ့ၢ်ခးဒီးသုဒွးသုသးဘၣ် တၢ်တဲအီၤဖါတံၢ် ဖိဒိၣ် ဒိၣ်ဖုသ့ၣ်, တမံၤတမံၤဒီးခးနာ်က့သ့ၣ် ခးဖဲအီၣ်လၢအီၣ်လၢဝံန့ၢ်ကၠီၤန့ၣ်, ခးအီၣ်လီၤလုၢ်လီၤဘျၢၣ်တဂ့ၤ, တနီၤနီၤန့ၣ်ခးသံဝံၤန့ၣ် တအီၣ်ဝဲလၢၤဘၣ်. ကဲန့ၣ်အိၣ် ပှၤဒ်န့ၣ်တကလုာ်န့ၣ် တပျဲက့ၤဘၣ်ဒီးဘျုးဂၤလံ. အဃိန့ၣ်ဒီး သးတဲနသုဒီးသုအီၣ်ကဘၣ်လီၤ. သးသ့ၣ်ညါသးနၢ်ပၢၢ်မးနီၤ သုကမ့ၢ်ဒၣ်ပှၤကညီလၢအဂ့ၤကဲထီဘိလီၤ. အဃိန့ၣ် တၢ်ဂ့ၤအိၣ်လီၤနသုန့ၣ် ပၢၤဃာ် ပာ်ယုၢ်ဃာ်မ့ၢ်မူနီၢ်နီၢ် တၢ်ဂ့ၤဝဲန့ၣ်ကမၤစၢၤနသု. တကၠိဖိန့ၣ် ဒီဖိပၢ်ခံဂၤန့ၣ် ဃၣ်လီၤလၢခံဒီး ဟဲက့ၤန့ၣ် ဟဲက့ၤ ဟဲက့ၤ ဟဲက့ၤတကၢၢ်ခံလီၤမၢ်လၢတၢ်ဘၢၣ်စၢၤန့ၣ် ဝံၤ ဖါတံၢ်ခံန့ၣ် ကွၢ်လီၤသးမ့ၢ်သၣ်ကလံၤကျါ ကၠီထံမၤသးယဲနၤ. ကွၢ်နၤတဘျီန့ၣ် အဝဲသ့ၣ်န့ၣ် အိၣ်ကၠိဖိန့ၣ် မုၢ်လီၤနုာ်ဒီးကစၢၢ်ချၢဒီး မုၢ်ဟါတုၤ မုၢ်ဟါတုၤလၢလါကပီၤလီၤလံနၤ. ပှၤအိၣ်ခိး အိၣ်ခိးအိၣ်ခိးန့ၣ် 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်လံနၤ. ပှၤတကၠိဖိန့ၣ် ဖဲတၢ်ဖးလၢ်န့ၣ် ဆၣ်ဖိကီၢ်ဖိဒီဒူၣ်နၤဧၢ, ဟဲညါထီၣ်မံၤအီၤဒီးအိၣ် တၢ်ဃိတၢ်ဃီဒီးအိၣ်နၤဧၢ. ပှၤကဲဖါတံၢ် သုကမၤဖဲလဲၣ်တဒုဒုလဲၣ်, ကွၢ်ဖဲသုစ့ကဲးန့ၣ် ပဟဲတၢ်ဃုအီၤဒီး ပကမၤညါထီၣ်မံၤနီတဒု, တၢ်ဃိတဒု, တၢ်ဃီတဒု, သၢဒုဘၣ်လီၤ. ဒီးဖါတံၢ်တၢ်သၢဒုညါသုအီၣ်ကလၢာ်ဧါ. ဒီးပကမၤညါသၢဒုသ့ၣ် ဒီးပအီၣ်နာ်က့သ့ၣ် တမ့ၢ်လၢပအီၣ်ပဃုအါဘၣ်, ဘၣ်က့ၤလၢဒူပူၤတဝီပူၤန့ၣ် ပှၤဒူဖိတဝီဖိအိၣ်ဒီဒူၣ်ဒံးဒီး လၢဝံန့ၢ်ကၠီၤန့ၣ်ဧါ, ဝံန့ၢ်ဧါသ့နၤ, ဝံမ့ၢ်န့ၢ်န့ၣ်ခးအီၤ. အဃိန့ၣ်ဒီး နသုအိၣ်ဝဲဒၣ်ဃုအီၤန့ၣ်နီၤ နသုခးအီၤ, မ့မ့ၢ်လၢယၤယၤယတခးဘၣ် တၢ်တဲအီၤဖါတံၢ်, အဃိန့ၣ် သုတဘၣ်လိၣ်ပျံၤတဂ့ၤ, အမိၢ်ဒၢတမိၢ်ဒၢန့ၣ် သးကွၢ်လီၤသးတယာ်ဘၣ်လီၤ. အဃိန့ၣ် နခးန့ၣ်န့ၣ်တၢ်ဃိ တၢ်တဒုန့ၣ် လၢတၢ်ဒုန့ၣ်တၢ်ဃီ, လၢထီၣ်မံၤဒ်န့ၣ်ဒုန့ၣ် ဟဲလီၤယတဘျုးဒုညါ မ့ၢ်ခးခးတၢ်တဒုန့ၣ်, ခးတၢ်သၢဒုန့ၣ်ဘၣ်လီၤ. နသုဃု နသုယဲၢ်န့ၣ် နသုခးလၢန့ၣ် တဂၤန့ၣ် တၢ်တဒုန့ၣ် ခးခံဂၤ လၢနဒုခးခံဂၤ လၢနဒုခးတဂၤ, အဃိန့ၣ်ခးအီၤ တဘၣ်နီတမံၤဘၣ်, နသုခးသုယဲၢ်န့ၣ်ဘၣ်လီၤ. တကၠိဖိန့ၣ် အဝဲသ့ၣ်သ့ၣ်ယဲၢ်န့ၣ် ပညိၣ်ထီၣ်ကျိလံနၤ, ပညိၣ်ထီၣ်ကျိဝံၤန့ၣ် တၢ်တဲတကၠိဖိန့ၣ် ကျိပအိၣ်လီၤလံနၤ. လၢကျိပအိၣ်န့ၣ် ပှၤထီၣ်မံၤဃီညါ ကွံ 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 လူၤဘျၢဒၣ်ဝဲန့ၣ် ထံၣ်ခံထံၣ်လီၤဒီး ပှၤခီၣ်ထူၣ်တတဲာ်ထဲ ထဲထဲ တၢ်ဟိတၢ်ဃီခံန့ၣ် အဝဲရ့လီၤဖဲန့ၣ် ဘြီနၤ သၢဒုန့ၣ်, ပှၤတုၤမ့ၢ်ကျိပအိၣ်လီၤန့ၣ် တၢ်ဖိတၢ်လံၤသ့ၣ်ဝဲန့ၣ် စံၣ်တခိညါ ကၠိကူကၠိကူလီၤမၢ်ကၠီနၤ, ပှၤဖါတံၢ် ပှၤသုသၢဂၤ သုလွံၢ်ဂၤယဲၢ် သုခးတၢ်ဘျၢယမၢနၤနီၤ, ဒီးဘျၢဝဲန့ၣ် တဖိဒိၣ်တၢ်တၢ်ဘိးဘိးထီၣ်တံၢ်လီၤဒီး တၢ်သ့ၣ်တရၢၣ်အဘှါဒီးယဲနၤ ပှၤဖးလီၤကမၢကမၣ်ယဲနၤ, ပှၤန့ၣ်ဘၣ်လံ, မၤအါဂီၢ်လီၤတဂ့ၤနၤ, ပှၤတကၠိဖိဒီးန့ၣ် အဝဲသ့ၣ်အိၣ် အိၣ်အိၣ်လီၤန့ၣ် ပှၤတၢ်ဖိတၢ်လံၤဒုးဟဲကဒီးဒီဒူၣ်ဒီထၢနၤ ဟဲကဒီးဒီဒူၣ်ဒီထၢ ဟဲတုၤလၢတမီၢ်ညါန့ၣ်, တမီၢ်ညါ ပှၤတဒုဒုန့ၣ်ကွၢ်ဂ့ၤမးနၤနၤ, ဖါတံၢ်သ့ၣ်န့ၣ်ကွၢ်လီၤကီယဲ ဘၣ်ဆၣ်သနာ်က့န့ၣ် အဝဲသ့ၣ်တခးဝဲဒၣ်လၢၤဘၣ်, ခးဖဲအီၣ်သ့ၣ်တဖၣ်န့ၣ်လီၤ. တဘျီန့ၣ် အဝဲသ့ၣ်လွံၢ်ဂၤယဲၢ်ဂၤဃုဂၤန့ၣ် တီၢ်လီၤဒီးမံဝဲနီၤ, မံ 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 ပၢၢ်တုၤလၢမုၢ်ဝါထီၣ်န့ၣ် တၢ်တြီမၤတ့ၢ်တၢ်တၢ်အၢတၢ်သီတမံၤမးတကဲထီၣ်သးလၢၤယဲဘၣ်. ဖဲမဟါကီးန့ၣ် တၢ်ပှၤထံအဝဲဒၣ်ကီၢ်ကစၢ်ထံကစၢ်န့ၣ် ဝဲပကတဲမး တၢ်ဟဲစးပၠးသ့ၣ်သ့ၣ်ဝံၤလံဒီး ပှၤတုၤလၢမုၢ်ဝါထီၣ် တိၢ်ဖိလံၣ်ဖိကိးလီၤဂၢၢ်ထၢၣ်လံနၤ, ဂၢၢ်ထၢၣ်လီၤဒ်ဖါတံၢ်လၢဟဲကြၢးနၤ တၢ်တဲအီၤဖိဒိၣ်. ပှၤဖဲမဟါကီးန့ၣ် ဖါတံၢ်အဲၣ်ဒိးသံကွၢ်နၤယဲနၤ သံကွၢ်နၤတဘူၣ်နၤ, ဒီးသံကွၢ်မနုၤလဲၣ်. အတမ့ၢ်ဘၣ် ဒီးပှၤဒီဖိပၢ်ခံဂၤန့ၣ် အကဲမတၤဂၤလဲၣ်. တၢ်ဖိတၢ်လံၤဖဲသ့ၣ်တဖၣ်အံၤ အဘုၣ်ပာ်ဝဲဒၣ်ဧါ. ဘုၣ်ပာ်ဒီးတဘုၣ်ပာ် မ့ၢ်တဲလၢဘုၣ်ပာ်သ့ၣ်သ့ၣ် မ့ၢ်တဲလၢတဘုၣ်ပာ်ပာ်သ့ၣ်သ့ၣ်လီၤ. တၢ်န့ၣ်နပာ်ယဲၢ်ခီပညီယဲလီၤ ဖိဒိၣ် ဘုၣ်ပာ်သ့ၣ်သ့ၣ် တဘုၣ်ပာ်ပာ်သ့ၣ်သ့ၣ်နၤ. ဖဲပှၤထံၣ်နသုထံၣ်ဝဲဒၣ်တၢ်မဟါဝဲဒီဖိပၢ်ခံဂၤန့ၣ် တမ့ၢ်ဒၣ်ပှၤကူပှၤကညီဘၣ်. ကဲဝဲဒၣ်တၢ်ထံတၢ်တီကစၢ်ဖဲ ဖဲဒၣ်ထံကစၢ်ကီၢ်ကစၢ်ပှၢ်ကစၢ်ဖဲလီၤ. ဖဲအိၣ်ခိးဝဲတၢ်လီၢ်ဖဲတခွ့တခွါအံၤ မီပူၤတီၤကဲဝဲအမီပူၤလီၤ. တဲဝဲဒၣ်ဖဲမဟါန့ၣ် သုအီၣ်တဘၣ်ဒံးယၤ. ပှၤကညီလၢတမၤလၢပှဲၤတၢ်ကတိၤလၢလီပာ်ခးဝံၤတအီၣ်ဘၣ်သ့ၣ်တဖၣ်န့ၣ် ပှၤကညီလၢဟဲဃုခးတၢ်တၢ်လီၢ်တၢ်ကျဲဖဲန့ၣ် တဘျုးဂၤလံ. ဘၣ်ဆၣ်သနာ်က့န့ၣ် တက့ၤဘၣ်နီတဂၤဘၣ်. အဃိန့ၣ် ခီဖျိလၢမဟါကီး နသုသၢဂၤလွံၢ်ဂၤယဲၢ်ဂၤန့ၣ်ဒီး နသုအိၣ်ဒီးသ့ၣ်စၤ, သ့ၣ်စၤတီအဃိန့ၣ် တၢ်ပျဲအီၣ်နသုလီၤ တၢ်တဲအီၤ. အီ ကန့ၣ်ဟါ ကဲမ့ၢ်န့ၣ်ပစံၣ်လီၤဃီ. ပှၤတဘျီန့ၣ် အဝဲသ့ၣ်စံၣ်လီၤလံ, စံၣ်လီၤန့ၣ် ပှၤဃုန့ၢ်ဝဲသ့ၣ်မုၢ်ဝၣ်ဘိနၤ ဖဲတၢ်ကိၢ်တၢ်ဃၢၤန့ၣ် ပှၤနၤဃိယၤဃိ နၤကွၢ်ယၤကွၢ် ပှၤတဘျီန့ၣ် ဒီလီၤပၠးလိၣ်လိၣ်တက့တက့ဂိၤဃ့န့ၣ်နီၤ, တလိၣ်ဘၣ်တထါနၤ တက့ဘၣ်တထါနၤနၤ တဘျီန့ၣ်န့ၣ် အဝဲဘျးလီၤကဲဝဲဝံထီၣ်ဝဲဃဲနၤ, ပှၤဝံထီၣ်ဖဲနီၢ်ယီၤတဂၤတဘိနၤ ဖဲန့ၣ် ပှၤဟဲက့ၤလံ, ဃဲန့ၣ်ဟဲက့ၤ ဟဲက့ၤ ဟဲက့ၤန့ၣ် ဟဲက့ၤတုၤဒၣ်ဖဲအဝဲမၤတၢ်သံတၢ်ဘီသိၣ် ခံဒုသၢဒုအလီၢ်တတီၤန့ၣ်နၤ ပှၤကၠီၤတၢ်ဘီသိၣ်ဘ့ၣ်ကုန့ၣ် ဟဲက့ၤကဒီးလံနၤ ဟဲက့ၤ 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 ပှၤပမ့ၢ်တဲလၢဖုန့ၣ် မုၢ်ဘၣ်လီၤဖဲန့ၣ် 4 နၣ်ရံၣ်န့ၣ် ဟဲက့ၤတုၤလီၤမးဖဲ အဝဲဒၣ်နီၢ်ဆၢၣ်ကုာ်အဒဲလီၢ်တတီၤန့ၣ်နီၤ, နီၢ်ဆၢၣ်ကုာ်ဒဲလီၢ်ဒီး ပှၤဃိလီၤဝဲဒၣ်လၢကၠီလံနီၤ. တဘျီန့ၣ် အဝဲသ့ၣ်န့ၣ်က့ၤလီၤဖဲသဝီပူၤနီၤ, က့ၤလီၤ က့ၤလီၤ က့ၤလီၤတုၤဖဲသဝီပူၤန့ၣ်နီၤ, ပှၤဒူဖိသဝီဖိထံၣ်ဒီးအဝဲသ့ၣ်န့ၣ် ဟဲက့ၤန့ၣ် တမ့ၢ်ဟဲက့ၤခီလီၤဘၣ်နီၤ, ဟဲက့ၤကၠီဝဲဒၣ်ဒီး တၢ်ဖံးတၢ်ညၣ်ဒီဒူၣ်ဒီထၢနၤဧၢနီၤ, သူၣ်ခုသးခုနၤ. ပှၤတဘျီန့ၣ် အဝဲသ့ၣ်န့ၣ် လဲၤလူၤပျးလံ ဒီးဖိဒံဖိသၣ်နံၤဃိနံၤဃဲၤ အီၣ်ဘၣ်ကသူဟီၣ်ဘီၣ်တၢ်ဖံးတၢ်ညၣ်ဒၣ်လံနၤဧၢ. ဘၣ်မနုၤဟဲပှၤကလၢညါတနီၤနီၤန့ၣ် ဃုခးန့ၣ် ခးဒ့သ့ၣ်အီၣ်ဒီတဝီနီၤ, အဝဲသ့ၣ်န့ၣ် ပှၤက့ၤက့ၤက့ၤတုၤဝဲသဝီသးပှၢ်ဟံၣ်လီၤန့ၣ်နီၤ, ပှၤဒူဖိသဝီဟဲဝဲဒီဒူၣ်ဒီထၢဒီး ပှၤသဝီသးပှၢ်ဒီး ပှၤဒီပုၢ်ဝဲၢ်ခံန့ၣ် ဟဲလီၤက့ၤလၢ လီၤဖိဒိၣ် မၤသလီၤတၢ်အိၣ်သးန့ၣ် တၢ်အိၣ်သးဒီး စ့ပျ့ၤနၤ တၢ်တဲအီၤဖါတံၢ်. ပှၤလၢနီၢ်ဆၢၣ်ကုာ်န့ၣ် ပှၤတထံၣ်အဖိခွါဒီး တၢ်တဲအီၤဖိလီၤ, အဝဲဒၣ်ပုၢ်ဒ့ မံၤမ့ၢ်နလဲၤဃုနထံၣ်ဝဲဒၣ်သးဖိခွါတဂၤန့ၣ်က့ဧါ. အၢ အဝဲတဲအီၤပုၢ်ဒ့ မ့ၢ်နထံၣ်ဘၣ်စၢၤဝဲဒၣ်သးဖိခွါတဂၤန့ၣ်က့ဧါ. ပှၤနဝဲသ့ၣ်သ့ၣ်ဃုန့ၣ် မဲာ်သၣ်လီၤမှဲနီၤ, တၢ်တဲအီၤအဝဲကၠီဧၢ နီၢ်ဧၢ, ဝံသးစူၤလီၤနီၤ, ဝဲဒုးပဂုာ်ကျဲးစၢးလၢအဂ့ၤကတၢၢ်တဘိလီၤ. ဘၣ်ဆၣ်သနာ်က့ဒီး ပလဲၤဒုးပထံၣ်မးဘီသိၣ်န့ၣ်, ဘၣ်ဆၣ်သနာ်အီၣ်နဖိခွါဒုးလၢာ်လံနီၤ, မ့မ့ၢ်လၢအဃံအကွဲသ့ၣ်တဖၣ်န့ၣ် ပခိၣ်လီၤဘၢနၤမၤလီၤဘၢနၤဝံၤလၢကၠီလံ. အဃိန့ၣ်ဒုး ဘီဝဲနဖိခွါဒုးလဲၤပူၤကွံာ်နီၤလံ, ဘၣ်ဆၣ်သနာ်က့လၢဘီသိၣ်သ့ၣ်တဖၣ်ဒီး ပမၤဒ်အမျိုးလီၤတိၢ်လၢကၠီလံ, အိၣ်တၢ်တဒုတကးဒီး အဝဲယဲၢ်ဒုညါဒီး အံၤမးနကွၢ်ဘ့ၣ်မးတၢ်တဲအီၤ, ပှၤကွၢ်ဘ့ၣ်န့ၣ် နပျၢ်ဒ်အိၣ်ဒီဒီချံမးတကးန့ၣ် တၢ်န့ၣ် လၢအဂုၤအဂၤသ့ၣ်ဝဲဆၣ်ဖိကီၢ်ဖိတၢ်ဖံးတၢ်ညၣ်ဒီဒူၣ်ဒီထၢဒီး အဃိန့ၣ် ပဒွးလၢပလဲၤလူၤခးဘီသိၣ်ဒုးသံလၢာ်လံ. အိၣ်တ့ၢ်က့ၤလၢပကဘၣ်ဃုခးဒီး ပဟဲဘၣ်လံဒီး ပဟဲခးလီၤထီမံၤ တၢ်ဟိတၢ်ဃီ, ပှၤကညီလၢအီၣ်မ့ၢ်ဝံသ့ၣ်တဖၣ်န့ၣ် ပှၤတဝီသးပှၢ်ဒီးအဖိမါန့ၣ်နီၤလီၤလံ, တဂၤတကပၢခံကပၢ, တဂၤတကပၢခံကပၢနၤဧၢ, တၢ်ဟိညၣ်တကပၢ တၢ်ဃီညၣ်တကပၢ အဝဲဒၣ်တၢ်ဃီညၣ်တကပၢ, ပှၤနီၤလီၤဝဲသ့သ့ဘၣ်ဘၣ်န့ၣ်နီၤ. အဃိမ့ၢ်တဝီသးပှၢ်ဒီးတ့ထီၣ်နဝဲဒၣ်ပှၤဒီမါဝၤခံဖဲန့ၣ် ခံဂၤန့ၣ် ဖဲတဘိတယံၤဒီးအဟံၣ်ဃၢၤန့ၣ်နီၤ. အဃိန့ၣ် စးထီၣ်ဖဲမုၢ်တနံၤဒီးခါဆူညါန့ၣ် တၢ်တဲဘၣ်ဃးလၢတၢ်အၢတၢ်သီသ့ၣ်မနုၤတထံၣ်လၢကဲထီၣ်သးလၢၤဘၣ်. အဃိန့ၣ် အဒူအတဝီန့ၣ် တၢ်မုာ်တၢ်ခုၣ် တၢ်အဲၣ်တၢ်ကွံန့ၣ် ဟဲက့ၤအိၣ်ကဒီးအီၤသ့သ့တဘျီဒီးလီၤနီၤ. မ့မ့ၢ်ဘၣ်ဃးလၢ ဖးတီၢ်ပျၢ်န့ၣ် ဖးတီၢ်ပျၢ်န့ၣ် အိၣ်မူဒ်သိးလၢညါပူၤကွံာ်န့ၣ်လီၤ. အဃိန့ၣ် တၢ်တဲဖိတဖျၢၣ်ကတၢၢ်ဝဲဒၣ်ဖဲအံၤလီၤ. ကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢ မိၤဆိဖးတီၢ်ပျၢ်န့ၣ် အအိၣ်ဝဲဒၣ်တကူလီၤ, ခံကူသၢကူတအိၣ်လၢၤဘၣ်. အဝဲဒၣ်ပဒီပုၢ်ဝဲၢ်ခွါလၢစၢပၠးဝဲတဂၤန့ၣ် တဲဝဲဒၣ်ဘၣ်တတုၤလီၤ. အဃိန့ၣ်ဒီး တမံၤတမံၤန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်မ့ၢ်ဒီးဝံသးစူၤ တၢ်တဲဖိသ့ၣ်တဖၣ်န့ၣ် ကဲဝဲဒၣ်တၢ်တဲမုာ်နၢ်ယိယိလီၤ. သုနၤဂ့ၤ တနၤဂ့ၤ အဝဲဒၣ်တဘၣ်ဆဲးဃါလၢၤဝဲဘၣ်. အဃိန့ၣ် သုမ့ၢ်ဆိကမိၣ်လၢနီၢ်ကီၢ်ဒီး မ့ၢ်တၢ်နီၢ်ကီၢ်လီၤ. သုမ့ၢ်ဆိကမိၣ်လၢတနီၢ်ကီၢ်ဘၣ်ဒီး တၢ်တနီၢ်ကီၢ်ဘၣ်လီၤ. အဃိန့ၣ် တၢ်တဲဖိသ့ၣ်တဖၣ်အါလၢက့လၢပတဲမံပှၤညီလီၤနီၤနီၤ. သုမ့ၢ်ကနၣ်ဒီးကနၣ်, ကနၣ်မ့ၢ်တမုာ်ဒီး ပတြီလိာ်သးတသ့ဘၣ်. အဃိန့ၣ် တမံၤတမံၤန့ၣ် ပတၢ်ဆၢကတီၢ်ဒုးလဲၤလံ ပကတိၤသးလၢခံကဒီးတနံၤဒီး အဃိန့ၣ် မ်သုကမၤန့ၢ်အီၤကဲ ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.